လၢအဂ့ၤကိးဂၤဒဲးနီၤ, လၢအဂ့ၤကိးဂၤဒဲးနီၤ, ပကတဲဘၣ်ဃးဒီးတၢ်ဖှူ, တၢ်ဖှူန့ၣ် အကသိၣ်လိပှၤ, တၢ်ဖှူန့ၣ်ကသိၣ်လိ နၤယၤပဝဲသ့ၣ်တဖၣ်တၢ်ဖှူန့ၣ်ကသိၣ်လိ, နမ့ၢ်ဒိးန့ၢ်တၢ်ဖှူန့ၣ် တၢ်ဖှူကသိၣ်လိနၤလၢတၢ်ခဲလၢာ်လီၤ. အဝဲတၢ်ဖှူန့ၣ် မ့ၢ်ဒၣ်တၢ်ဖှူဟဲခီဖျိလၢကစၢ်ယွၤန့ၣ် တၢ်ဖှူန့ၣ်ကသိၣ်လိနၤ. အၤမ့ၣ်, ဟါလ့လူယၤ. ဘၣ်မနုၤဃိယဘၣ်တဲဒ် တၢ်ဖှူန့ၣ် ပလိၣ်ဘၣ် ပဝဲဒၣ်ကိးဒံနီၢ်ဂၤဒဲးန့ၣ် ပလိၣ်ဘၣ်တၢ်ဖှူ လၢပကမၤကစၢ်ယွၤအတၢ်မၤ ဒီးတၢ်ဖှူန့ၣ် ပဒိးန့ၢ်အီၤကျဲသ့ဒ်လဲၣ်, ဒီးတၢ်ဖှူန့ၣ် လၢတၢ်ဖှူအဃိန့ၣ် မုၣ်ကီၤလံၢ်အဘီအမုၢ်လီၤပှီၢ်ဒီးဝဲ ပထံၣ်ဘၣ်ဝဲလၢ လူၤကၣ်အဆၢဒိၣ် 4 အဆၢဖိ 18 န့ၣ်, ယွၤအသးအိၣ်လၢယလိၤလီၤ. အဂ့ၢ်ဒ်အံၤ, တဲဝဲ, ဖှူယၤဒ်သိးယကစံၣ်တဲၤတဲလီၤတၢ်သးခုကစီၣ်လၢပှၤဖှီၣ်ဖိယာ်ဖိလီၤ. မၢလီၤယၤ တဲဝဲ, ဒီးမၢလီၤယၤဒ်သိးယကမၤဘျါက့ၤ ပှၤသူၣ်ကၢ်သးလီၤ, ဒ်သိးယကကိးထီၣ်တၢ်ထူၣ်ဖျဲး တဲဝဲ, လၢပှၤဘၣ်တၢ်မၢကဲကုၢ်အဂီၢ်, ဒီးတၢ်ထံၣ်ထီၣ်က့ၤ လၢပှၤမဲာ်ဘျီၣ်အဂီၢ်, ဒ်သိးယကပျၢ်ပှၤလၢအဘၣ်တၢ်မၤအၢမၤနးအီၤလီၤ. အဝဲအံၤန့ၣ် တၢ်ဖှူအပနီၣ်နီၤ. အဃိန့ၣ် ပကမၤကစၢ်ယွၤတၢ်မၤန့ၣ် ပလိၣ်ဘၣ်ဝဲတၢ်ဖှူ, ပကမၤကစၢ်ယွၤတၢ်မၤန့ၣ် ယွၤအသးမ့ၢ်အိၣ်လၢနလိၤမးလီၤ. ယွၤအသးမ့ၢ်အိၣ်ဝဲလၢလိၤမးလီၤ. ယွၤအသး နမ့ၢ်ဒိးန့ၢ်ဘၣ်တၢ်ဖှူမးလီၤ. အဃိန့ၣ် အဝဲမ့ၢ်တၢ်လၢအရ့ဒိၣ်ဒိၣ်မး, ယွၤအသးအိၣ်လၢယလိၤလီၤ. ယွၤအသး အဂ့ၢ်ဒ်အံၤ, ဖှူယၤဒ်သိးယကစံၣ်တဲၤတဲလီၤ အဃိန့ၣ် ယွၤအသးမ့ၢ်အိၣ်လၢပှၤတဂၤအလိၤန့ၣ်, ယွၤအသးအိၣ်လၢယလိၤလီၤ. အဝဲအံၤန့ၣ် ကဲဝဲဒၣ်ဝံယၡါယၤအလံာ်နီၤ. အဝဲဝံယၡါယၤဒ်န့ၣ် ဘၣ်တၢ်ကိးလၢကစၢ်ယွၤအဃိန့ၣ် ယွၤအသးအိၣ်လၢဝံယၡါယၤအလိၤ, ယွၤအသးအိၣ်လၢကစၢ်ယွၤအခ့အပှၤလိၤသ့ၣ်တဖၣ်န့ၣ်, အဃိန့ၣ် ပကမၤကစၢ်ယွၤတၢ်မၤန့ၣ် ယွၤအသးကဘၣ်အိၣ်လၢပလိၤမးလီၤ. ပကနၢ်ပၢၢ်ဝဲဒၣ်ယွၤအသးအဂ့ၢ်အကျိၤ, ပမ့ၢ်တဒိးန့ၢ်ဘၣ်တၢ်ဖှူဘၣ်, ပမ့ၢ်တဒိးန့ၢ်ဘၣ်ယွၤအသးဒံးဘၣ်န့ၣ်, ဒီပုၢ်ဝဲၢ်, အဝဲန့ၣ် ပမၤတၢ်သ့ၣ်တဖၣ်န့ၣ် အကမၤသးဒ်သိး အဝဲ အကမၤသးဒ်လဲၣ်, အကမၤသးဒ်သိး အဝဲမ့ၢ်တၢ်ဘူၣ်တၢ်ဘါ, ပကဲဝဲဒၣ် ပှၤစူၢ်က့ၤနာ်က့ၤတၢ်ဖိတခါ ဒီးကဲထီၣ်ဝဲဒၣ် ဘၣ်သၣ်တခါလီၤ. ယွၤအသးမ့ၢ် ပမ့ၢ်တဒိးန့ၢ်အီၤဘၣ်န့ၣ်, ပကနၢ်ပၢၢ်လံာ်စီဆှံလၢပခိၣ်နူာ်, ပကသ့ၣ်ညါဒ်သိး history, ဒီးယွၤအသးအဂ့ၢ်အကျိၤတခါန့ၣ်, တၢ်လၢယွၤအသးတဟဲနုာ်လၢယပူၤဘၣ်အခါန့ၣ် ယတၢ်အိၣ်မူန့ၣ် ဒ်သိးပှၤအံၤတဃၣ်ဖိလီၤ. ပကဲပှၤခရံာ်ဖိဂ့ၤ, ပလီၤစၢၤလၢပှၤခရံာ်ဖိဂ့ၤ no. ကစၢ်ယွၤအသးမ့ၢ်အိၣ်လၢနလိၤမးလီၤ. ကစၢ်ယွၤအသးဟဲမၤတၢ်လၢယလိၤဝံၤမးလီၤ. ယွၤအသးလီၤဝဲလၢယလိၤ. ကစၢ်ယ့ၣ်ၡူးခရံာ်ဟဲထုးနုာ်န့ၢ်ယၤ, ကစၢ်ယ့ၣ်ၡူးခရံာ်ဟဲဖှူယၤ, ယွၤအသးဟဲလီၤလၢယလိၤဝံၤမးလီၤ. ယတၢ်အိၣ်မူန့ၣ်, ယတဲယအုၣ်ယသးလီၤမး, ယတၢ်အိၣ်မူန့ၣ် အကဲထီၣ်တမျိုးက့ၤ ယွၤအသးမၤတၢ်လၢနပူၤလီၤ. နအဲၣ်က့ၤတၢ်စီတၢ်ဆှံ, နအဲၣ်က့ၤအဃိန့ၣ်, ဒီပုၢ်ဝဲၢ်, ယအဲၣ်ဒိးလၢပှၤကနၢ်ပၢၢ်တၢ်တခါအံၤန့ၣ်, ယွၤအသးကဘၣ်အိၣ်လၢပလိၤ, ယွၤအသးမ့ၢ်အိၣ်လၢပှၤတဂၤလိၤန့ၣ်, ယွၤအသးဝဲန့ၣ်ကသိၣ်လိနၤ. ယွၤအသးမ့ၢ်အိၣ်လၢနလိၤန့ၣ်, ယွၤအသးအိၣ်လၢယလိၤလီၤ တဲဝဲ. အဃိန့ၣ် ယွၤအသးအိၣ်လၢပလိၤဧါ. ပှၤတဂၤန့ၣ် ယွၤအသးမ့ၢ်အိၣ်လၢအလိၤန့ၣ် ဒီပုၢ်ဝဲၢ် evidence ကဘၣ်အိၣ်ဝဲဒၣ်. ယွၤအသးမ့ၢ်အိၣ်လၢပှၤတဂၤအလိၤန့ၣ်, အဝဲကစံၣ်တဲၤတဲလီၤကစၢ်ယွၤကလုၢ်ကထါလီၤ original တဲဝဲ. အဂ့ၢ်ဒ်အံၤ, ဖှူယၤဒ်သိးယကစံၣ်တဲၤတဲ ကစၢ်ယွၤဖှူအီၤ, ကစၢ်ယွၤဖှူအီၤဘျီန့ၣ် ဖှူယၤဒ်သိးယကစံၣ်တဲၤတဲလီၤတၢ်သးခုကစီၣ်တဲဝဲ. ယွၤအသး ယွၤမ့ၢ်မၢနမၤတၢ်မၤန့ၣ် ယွၤအသးအိၣ်လၢနလိၤ, နဒိးန့ၢ်ဘၣ်ယွၤအတၢ်ဟ့ၣ်, နဒိးန့ၢ်ဘၣ်ဝဲယွၤအသးဝဲန့ၣ် ယွၤအသးတအိၣ်လၢပတဲဝဲအဒိ, ယွၤအသးတအိၣ်လၢစီၤပ ပီလူၤအလိၤဘၣ်အခါန့ၣ် အမၤကစၢ်ယွၤတၢ်မၤအခါန့ၣ် အကဲဝဲဒၣ်တၢ်ဘူၣ်တၢ်ဘါ လုၢ်လၢ်တမံၤလီၤ ကဲဝဲဒၣ် ယွၤအသးဟဲလီၤနုာ်မၤတၢ် ယွၤအသးတိၢ်ကီၢ်ဒီးကစၢ်ယ့ၣ်ၡူးခရံာ်မး ယွၤအသးဟဲနုာ်မၤတၢ်လၢအပူၤမး အဝဲတအိၣ်ဒီး အဝဲအတၢ်အိၣ်မူန့ၣ်လီၤဆီတဘျီဃီလီၤ. အဃိန့ၣ် ခီဖျိလၢခိၣ်တိခါန့ၣ် အိၣ်ဝဲလၢတၢ်ဘူၣ်တၢ်ဘါအသး religion အသးအဃိန့ၣ် အဝဲအတၢ်အိၣ်မူန့ၣ်ကဲဝဲဒၣ် သ့ၣ်ညါကစၢ်ယွၤကလုၢ်ကထါကနးပှၤသ့ၣ်တဖၣ်န့ၣ် လၢအခိၣ်လၢခံ အကဲဝဲဒၣ်တၢ်ဘူၣ်တၢ်ဘါတခါလီၤ. လၢယူဒၤဒ်အဟဲထီၣ် ယူဒၤဖိအလုၢ်လၢ်အသိး, ဒ်သိးဖၤရံၤၡဲလုၢ်လၢ်အသိး, အဝဲသ့ၣ်တဖၣ်န့ၣ် အတၢ်အိၣ်မူဒ်န့ၣ်လီၤ. ဘၣ်ဆၣ်တုၤမ့ၢ်အတိၢ်ကီၢ်ဒီးကစၢ်ယ့ၣ်ၡူးခရံာ်ဝံၤအလီၢ်ခံန့ၣ် ယွၤအသးလီၤမၢ်တၢ်တဘျီဃီန့ၣ်, ဒိးန့ၢ်ဘၣ်တၢ်ဖှူဖဲန့ၣ်တဘျီဃီန့ၣ် ယွၤအသးမၤတၢ်တဘျီဃီန့ၣ် အတၢ်အိၣ်မူန့ၣ် ကဲထီၣ်အဝဲထူၣ်ဖျဲးထီၣ်ဝဲလၢ ကစၢ်ယ့ၣ်ၡူးခရံာ်ကဘၣ်မၤသဘျ့ထီၣ်က့ၤနၤလၢသး ပှၤယူဒၤဖိသးကလၤ, ဒ်အမၤ ကစၢ်ယ့ၣ်ၡူးခရံာ်မၤသဘျ့ထီၣ်စီၤယူဒၤအသိး အဝဲမ့ၢ်စီၤပီလူးအသိး deliver အီၤ အဃိန့ၣ် ဝံၤမးလီၤ နီၢ်ကျၢၢ်ဘၢသ့ၣ်တဖၣ်န့ၣ် ဟးထီၣ်ဝံၤလၢအပူၤလီၤ. အဃိန့ၣ် ယွၤအသးမ့ၢ်အိၣ်လၢပှၤတဂၤ အဝဲန့ၣ်မး ယွၤအသးလီၤမၢ်တၢ်မးန့ၣ် အဝဲကစၢ်ယ့ၣ်ၡူးခရံာ်အခရံာ်အသးန့ၣ် မၤတၢ်အံၤလၢအပူၤ အိၣ်လၢအပူၤလီၤန့ၣ် ယွၤအသးဟံးန့ၢ်တၢ်လီၢ်လီၤန့ၣ် ယွၤသိၣ်လိအီၤ ယွၤမၢက့ၤဒ်ယွၤတၢ်ဘၣ်သးအသိးလီၤ. ယွၤအသး ယ့ၣ်ၡူးအသးဖီၣ်ဆိးတံၢ်ဂၤတဘျီဃီ ဃံဃးတံၢ်ဂၤတဘျီဃီလီၤ. လီၤအတၢ်အိၣ်မူန့ၣ်လီၤဆီလီၤ. အဃိန့ၣ် ယွၤအသး ယွၤအသးမ့ၢ်အိၣ်လၢနလိၤန့ၣ် နကစံၣ်တဲၤတဲလီၤကစၢ်ယွၤတၢ်သးခုကစီၣ်လၢပှၤဖှီၣ်ဖိယၤမၢလီၤယၤတဲဝဲ ဒီးမၤဘျါက့ၤပှၤသူၣ်ကၢ်သးလီၤ. အဃိန့ၣ် ယွၤအသးမ့ၢ်အိၣ်လၢပှၤလိၤတဂၤန့ၣ် အဝဲတၢ်ပနီၣ်လၢနကစံၣ်တဲၤတဲလီၤကစၢ်ယွၤကလုၢ်ကထါလီၤ. အဝဲန့ၣ် automatic လီၤ. ဘျီန့ၣ်ခံခါတခါန့ၣ် တၢ်ပနီၣ်ကပျးခံ ဒ်သိးကမၤဘျါက့ၤပှၤသူၣ်ကၢ်သးလီၤ. အမ့ၢ် တၢ်တဒူၣ်အံၤပနာ်ဘၣ်တလၢာ်ဘၣ်နီၤ. ပဘါထုကဖၣ်ပပာ်ထီၣ်စုလၢပှၤလိၤ, ပတပာ်ထီၣ်စုလၢပှၤလိၤ ပှၤသးမုာ်ထီၣ်ဂ့ၤတဘျီဃီ. တၢ်သ့ၣ်တဖၣ်န့ၣ် ယွၤအသးန့ၣ် အမၤတၢ်လၢနပူၤန့ၣ် အအိၣ်လၢနပူၤန့ၣ် နပာ်စုလီၤအကူလီၤဒၣ်ဝဲန့ၣ်. အဃိန့ၣ် ပှၤသးမုာ်ထီၣ်ဂ့ၤ, အဃိန့ၣ် မၤဘျါပှၤသူၣ်ကၢ်သးလီၤ, ပှၤသူၣ်ကၢ်သးလီၤသ့ၣ်တဖၣ် လီၤလီၤ ဒ်သိးကကိးထီၣ်တၢ်ထူၣ်ဖျဲး လၢပှၤဘၣ်တၢ်မၢကဲကုၢ်အဂီၢ်တဲဝဲ, ကိးထီၣ်တၢ်ထူၣ်ဖျဲးစံးဒၣ်န့ၣ်နီၤ, တၢ်လၢယွၤအသးန့ၣ် အမၤထူၣ်ဖျဲးပှၤညီ, တၢ်လၢယွၤအသးန့ၣ် အမၤထူၣ်ဖျဲးပှၤညီ, လၢပှၤဘၣ်တၢ်မၢကဲကုၢ်အီၤ, ယွၤအသးမ့ၢ်လီၤလၢနလိၤ, ယွၤအသးမ့ၢ်လီၤလၢစီၤပီလူးအလိၤန့ၣ် စီၤပီလူးတၢ်အိၣ်မူထူၣ်ဖျဲးလၢဖၤရံၤၡဲစပာ်ကပံာ်အသးကလးအၢသ့ၣ်တဖၣ်လီၤ. အဃိန့ၣ် ယွၤအသးလီၤလၢယလိၤဒၣ်လဲာ်ဂ့ၤန့ၣ် ကစၢ်ယွၤမၤထူၣ်ဖျဲးထီၣ်ယၤလီၤ. အဃိန့ၣ် ပဝဲဒၣ်သ့ၣ်တဖၣ် ပလီၤစၢၤလၢ background ဒ်န့ၣ်ဒ်န့ၣ်ဒ် တၢ်အၢတၢ်သီသ့ၣ်တဖၣ်န့ၣ် မ့ၢ်အိၣ်လၢနပူၤန့ၣ် ယွၤအသးမ့ၢ်လီၤလၢနလိၤနီၢ်ကီၢ်န့ၣ် နကဒိးန့ၢ်ဝဲတၢ်ထူၣ်ဖျဲးလီၤ. ယွၤအသးကဘၣ်လီၤလၢနလိၤ, ယွၤအသးမ့ၢ်လီၤန့ၣ် ယွၤအသးလီၤတဘျီဃီန့ၣ် ပှၤတၢ်အိၣ်မူဆီတလဲအဂၤ 3000 လၢလံာ်မၤတၢ်ပူၤန့ၣ် 3000 ဘျဲၣ် တဘျီဃီလီၤ. Yes, ယွၤအသးမ့ၢ်လီၤလၢပှၤတဂၤလိၤန့ၣ် ဟီၣ်လဲၤလိၤလီၤ. သးဝဲန့ၣ်သိၣ်ဃီၣ်ဘျီန့ၣ် အဝဲထံၣ်မှံကစၢ်ယ့ၣ်ၡူးခရံာ်လီၤ. တူၢ်ဝဲတန့ၢ်ဘၣ်လီၤ တၢ်သ့ၣ်တဖၣ်န့ၣ်. အဃိန့ၣ် ယွၤအသးန့ၣ် ကဘၣ်မၤထူၣ်ဖျဲးဝဲ. အဃိန့ၣ် ဒ်သိးကကိးထီၣ်တၢ်ထူၣ်ဖျဲး ယွၤအသးအိၣ်လၢကစၢ်ယွၤအခ့အပှၤ ဒီး prophet T.B. Joshua, prophet ခါခါသ့ၣ်လိၤန့ၣ် ပှၤလဲၤဒိးတၢ်ထုကဖၣ်ဒီး ယွၤအသးအိၣ်ဒီးအီၤဒီး အဝဲသ့ၣ်ဘါထုကဖၣ် ပှၤတၢ်ဝံတၢ်နါစၢၤအီၤ, ပှၤမဲာ်ဘျီၣ်အီၤ, ပှၤခီကၢ်အီၤ, ပှၤဘၣ် cancer အီၤ, ပှၤဘၣ်မနုၤအီၤ, အဝဲထူၣ်ဖျဲးလီၤ, ဘျါလီၤ. အဃိန့ၣ် တၢ်ယွၤအသးမ့ၢ်အိၣ်လၢသရၣ်တဂၤအလိၤန့ၣ် တၢ်ပနီၣ်သ့ၣ်တဖၣ်မၤသးလီၤ ဒီပုၢ်ဝဲၢ်. ပှၤလၢအမဲာ်ဘျီၣ်သ့ၣ်တဖၣ်လီၤ. ယ့ၣ်ၡူးဟဲခါ ယွၤအသးအိၣ်ဒီးယ့ၣ်ၡူး, ခရံာ် ယွၤအသးအိၣ်လၢယ့ၣ်ၡူးန့ၣ် ယ့ၣ်ၡူးဟဲန့ၣ် ယ့ၣ်ၡူးမၤဘျါပှၤမဲာ်ဘျီၣ်သ့ၣ်တဖၣ် ဒ်သိးအကပျၢ်ပှၤလၢအဘၣ်တၢ်မၤအၢမၤနး. Yes, ယွၤအသးန့ၣ် အ deliverer ပှၤညီ, အမၤထူၣ်ဖျဲးပှၤညီ, ပှၤဘၣ်တၢ်မၤအၢမၤနးလၢတၢ်ဆူးတၢ်ဆါ, ပှၤဘၣ်တၢ်မၤအၢမၤနးလၢတၢ်ဝံတၢ်နါ. Yes, ယွၤအသးမ့ၢ်အိၣ်လၢ ပှၤတဂၤလိၤန့ၣ် အဘါထုကဖၣ်န့ၢ်နၤန့ၣ် တၢ်သ့ၣ်တဖၣ်န့ၣ် အနဒိးန့ၢ်ဘၣ်လီၤ. ကစၢ်ယွၤမ့ၢ်ဘၣ်သးလၢ ကစၢ်ယွၤမ့ၢ်ဘၣ်သး အဝဲဒီးမ့ၢ်တူၢ်လိာ်ဝဲ ကစၢ်ယွၤမ့ၢ်ဘၣ်သးလၢမၤဘျါအီၤန့ၣ် စဲးကးမနံးတီဒွ့န့ၣ် ဖြးလီၤတၢ်ဆါဒိၣ်ဖျဲၣ်ဒိၣ်ဒိၣ် တၢ်သ့ၣ်တဖၣ်ပထံၣ်ဘၣ်လၢပတၢ်အိၣ်မူပူၤနီၤ, ပထံၣ်ဘၣ် ကစၢ်ယွၤမၤဘျါအီၤညီကီးလီၤ တဆူးတဆါဘၣ်. အဃိန့ၣ် ယွၤအသးမ့ၢ်အိၣ်ဒီးပှၤတဂၤန့ၣ် တၢ်လၢယွၤန့ၣ်အမၤတၢ်သ့, တၢ်လၢယွၤန့ၣ်အမၤဘျါအဃိန့ၣ် အဝဲန့ၣ်တၢ်ပနီၣ်သ့ၣ်တဖၣ်န့ၣ် တၢ်ဖှူဝဲန့ၣ် အဃိန့ၣ် တမ့ၢ်တၢ်ဖှူလၢပှၤကညီ တမ့ၢ်လၢတၢ်ဖှူ တမ့ၢ်လၢ certificate ဘၣ်. တၢ်ဖှူအနွဲဒံး တၢ်ဖှူဟဲခီဖျိလၢကစၢ်ယွၤလၢသုကသ့ၣ်ညါတၢ်ဖှူဝဲ, ယွၤအသးအိၣ်လၢယလိၤလီၤ. ယွၤအသးမ့ၢ်အိၣ်လၢသရၣ်တဂၤန့ၣ်အလိၤ, တဂၤဂၤန့ၣ် အဂ့ၢ်ဒ်အံၤ ဖှူယၤဒ်သိးယကစံၣ်တဲၤ ပှၤတဂၤန့ၣ် ကစံၣ်တဲၤလီၤတၢ်သးခုကစီၣ်, ခံထံၣ်တထံၣ်န့ၣ် အဝဲပှၤတမၢအီၤဘၣ်, မုၢ်ဂၤမးတမၢအီၤဘၣ်, no, မုၢ်ဂၤမးတလိၣ်မၢအီၤဘၣ်. ကစၢ်ယွၤအသးမ့ၢ်လီၤလၢအလိၤန့ၣ် direct လီၤ. စီၤပီလူး ကစၢ်ယွၤအသးလီၤလၢအလိၤန့ၣ် direct လၢဒၤမစ့းကျဲလီၤ. Direct စဲးတဲာ်လီၤမၤတၢ်သးခုကစီၣ်နဖးဝဲ, ယွၤအသးလီၤလၢပှၤတဂၤအလိၤန့ၣ်, လီၤလီၤအိၣ်ဒီးတၢ်ယါဘျါ အိၣ်ဒီးတၢ်ထူၣ်ဖျဲး အိၣ်ဒီးတၢ်သဘျ့အဃိန့ၣ် ပဝဲသ့ၣ်တဖၣ် မ်လၢပကနၢ်ပၢၢ်ဝဲဒၣ် တၢ်သ့ၣ်တဖၣ်န့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလီၤ. အဃိန့ၣ် ယွၤအသးမ့ၢ်အိၣ်လၢ ပှၤသရၣ်တဂၤဂၤအလိၤ ကစၢ်ယွၤအခ့အပှၤအလိၤန့ၣ် တၢ်သ့ၣ်တၢ်ပနီၣ်သ့ၣ်တဖၣ်န့ၣ် အမၤသးလီၤ. တၢ်လၢယွၤအသးန့ၣ် အတဟဲတဲနၤလၢပူကလီကလီဘၣ်. ကစၢ်ယွၤကလုၢ်ကထါအုၣ်သး, ဒီးကဲထီၣ်လၢလံာ်စီဆှံပူၤ, ဒီးကဲထီၣ်လၢပမဲာ်သၣ်ချံပူၤ, ဒီးကဲထီၣ်ဝဲလၢ ကစၢ်ယွၤအခ့အပှၤ အဝဲသ့ၣ် ဖံးတၢ်မၤတၢ်န့ၣ် ထံၣ်ဝဲဒၣ်တၢ်ချံသ့ၣ်တဖၣ်လီၤ. အဃိန့ၣ် ယွၤအသးန့ၣ် တမ့ၢ်လၢ အတဲနၤပူကလီကလီဘၣ်. ယွၤအသးန့ၣ် မၤထူၣ်ဖျဲးတၢ်, ယွၤအသးန့ၣ် မၤဘျါတၢ်, ယွၤအသးန့ၣ် မၤသဘျ့တၢ်, ယွၤအသးန့ၣ် မၤဘီၣ်လီၤညီလီၤနၤ, ယွၤအသးန့ၣ် မၤစၢၤနၤလၢနကဖးလံာ်စီဆှံ တၢ်ဖှူဝဲန့ၣ်. အဃိန့ၣ် ယွၤအသးန့ၣ် မၤစၢၤနၤလၢ နကရ့ဒီးကစၢ်ယွၤကိးမုၢ်နံၤဒဲးလီၤ. အဝဲန့ၣ်န့ၣ် ကိးမုၢ်နံၤဒဲးလီၤ. တမ့ၢ်လၢနနီၢ်ကစၢ်လၢၤဘၣ်. အဃိန့ၣ် ယအဲၣ်ဒိးလၢပသုပကသ့ၣ်ညါဝဲတၢ်ဖှူသ့ၣ်တဖၣ်အဂ့ၢ်အကျိၤ, ဘၣ်မနုၤဃိလဲၣ်, မ့ၢ်တၢ်လၢအရ့ဒိၣ်ဒိၣ်မးလီၤ. ဒီးပထံၣ်ဘၣ်လၢ 1 ယိၤဟၣ်အဆၢဒိၣ် 2 အဆၢဖိ 20 န့ၣ် ဒီးတဲဝဲဒ်လဲၣ်, ဒီးသုဝဲသ့ၣ်အံၤ သုအိၣ်ဒီးတၢ်ဖှူစီဆှံတဂၤအစုပူၤ တဲဝဲ, သုအိၣ်ဒီးတၢ်ဖှူစီဆှံတဂၤအစုပူၤ. တၢ်ဖှူန့ၣ် တမ့ၢ်လၢတၢ်ဘၣ်အၢဘၣ်သီဘၣ်. တၢ်ဖှူစီဆှံန့ၣ် ယွၤအသးန့ၣ် အမ့ၢ်ဟဲနုာ်လၢပှၤကညီတဂၤအပူၤန့ၣ်, အမ့ၢ်ဟဲနုာ်လၢဟဲနုာ်မၤတၢ်လၢပှၤကညီတဂၤအပူၤန့ၣ်, အဝဲကမၤစီဆှံထီၣ်နၤဒီပုၢ်ဝဲၢ်, တၢ်ဖှူဝဲန့ၣ် တၢ်ဖှူစီဆှံ တၢ်ဖှူစီဆှံ. အဃိန့ၣ် တၢ်ဖှူစီဆှံစံးဒၣ်ကိးလၢစီဆှံလီၤန့ၣ်နီၤ, အစုပူၤဒီးသုဝဲသုသ့ၣ်ညါတၢ်ခဲလၢာ်လီၤ. တၢ်ဖှူစီဆှံန့ၣ် နသ့ၣ်ညါတၢ်ခဲလၢာ်လီၤ. အဘူးကတၢၢ် တၢ်ဖှူစီဆှံတၢ်ဖှူဝဲန့ၣ် မ့ၢ်ဟဲလီၤလၢနပူၤန့ၣ် နကစီဆှံဒီး ကစၢ်ယွၤအသးန့ၣ် ကမၤစီဆှံနၤ, ကစၢ်ယွၤအသးန့ၣ် အကမၤနၤဒ်ဖိခွါလီၤ. အကဒုးကဲထီၣ်နၤဒ်ယွၤတၢ်ဘၣ်သးအသိး တၢ်စီတၢ်ဆှံလီၤ. ယဲၢ်အကမၤစီဆှံထီၣ်နၤလီၤ. လၢနဂံၢ်နဘါနမၤတန့ၢ်ဘၣ်, လၢပဂံၢ်ပဘါပမ့ၢ်စံးန့ၣ် အကလီၤဂာ်ဒ်သိးဖၤရံၤၡဲသ့ၣ်တၢ်ဖံးတၢ်မၤလီၤ. ပမ့ၢ်မၤစီဆှံလၢပနီၢ်ကစၢ်န့ၣ် အကကဲထီၣ်သးယဲလီၤ. ကစၢ်ယွၤအသးမ့ၢ်မၤစီဆှံနၤန့ၣ် ဒီပုၢ်ဝဲၢ် yes, နစီဆှံခီဖျိလၢ ယွၤအသးန့ၣ်မ့ၢ်မၤလၢနပူၤန့ၣ် ဒီးကိးမုၢ်နံၤကိးမုၢ်နၤလီၤ. တၢ်ဝဲန့ၣ် အအိၣ်တီဝဲဒၣ်လၢနခိၣ်နူာ်ပူၤလီၤ. အဝဲ ယွၤတၢ်ဖှူစီဆှံဝဲန့ၣ် အကမၤစီဆှံနၤကိးမုၢ်နံၤကိးမုၢ်နၤဒဲးလီၤ. အဃိန့ၣ် တၢ်ဖှူလၢပဝဲလၢမုၢ်မဆါတနံၤညါ ပကြၢးသ့ၣ်ညါနီၤ. ဒီးလၢအဆၢဖိ 25 အံၤန့ၣ် တဲဝဲဒ်အံၤ, အဂ့ၢ်ဒ်အံၤ တဲဝဲ, 1 ယိၤဟၣ်ဆၢဒိၣ် 2 ဆၢဖိ 25, 26 န့ၣ် တဲဝဲဒၣ်ဝဲ ဒီးအအံၤမ့ၢ်တၢ်စံးပာ်လၢကစၢ်စံးဝဲဒၣ်, စံးပာ်ပှၤန့ၣ် တၢ်မူအထူအယိာ်လီၤ. တၢ်န့ၣ်တဖၣ်န့ၣ် ယကွဲးန့ၢ်သုလၢပှၤလီန့ၢ်သုအဂ့ၢ်အကျိၤလီၤ. တၢ်န့ၣ်တဖၣ်ယကွဲးန့ၢ်သုလၢပှၤလီန့ၢ်အဂ့ၢ်အကျိၤလီၤ. အဃိန့ၣ် တၢ်ဖှူသ့ၣ်တဖၣ်န့ၣ်, အဃိန့ၣ် ဒ်သိးပကတဘၣ်တၢ်လီန့ၢ်ပှၤန့ၣ် ပကဘၣ်သ့ၣ်ညါတၢ်ခူသူၣ်, ဒီးတၢ်ဖှူလၢသုဒိးန့ၢ်, သုဒိးန့ၢ်နီၤ, တၢ်ဖှူလၢသုဒိးန့ၢ်, ပှၤတနီၤနီၤဒိးန့ၢ်, ပှၤတနီၤနီၤဒိးန့ၢ်ဘၣ်. တၢ်ဖှူလၢသုဒိးန့ၢ် လၢအဝဲတဂၤအိၣ်ဝဲဆိးဝဲလၢသုပူၤတဲဝဲ, ဒီးပှၤသိၣ်က့ၤသုအလီၢ်တအိၣ်ဘၣ်ဝဲဘၣ်. အဃိန့ၣ် ယအဲၣ်ဒိးတဲဘၣ်သး ပဝဲဒၣ်သ့ၣ်တဖၣ် ပှၤလၢအဒိးန့ၢ်ဘၣ်တၢ်ဖှူနီၢ်ကီၢ်, ပှၤလၢအဒိးန့ၢ်ဘၣ်တၢ်ကိးလၢကစၢ်ယ့ၣ်ၡူးခရံာ်နီၢ်ကီၢ်သ့ၣ်တဖၣ်န့ၣ်, တၢ်န့ၣ်တဖၣ်ယကွဲးန့ၢ်သုလၢပှၤလီန့ၢ်သုအဂ့ၢ်အကျိၤလီၤ. ပှၤကညီ ပှၤကလဲၤနုာ်လၢမူခိၣ်ဘီမုၢ်တဂၤဂၤအပူၤန့ၣ်နီၤ, မ့မ့ၢ်တၢ်ပှၤတနၢ်ပၢၢ်တၢ်ဘျုးတၢ်ဖှိၣ်ကစၢ်အတၢ်ဖံးတၢ်မၤဝဲ, မ့ၢ်တနၢ်ပၢၢ်ယ့ၣ်ၡူးအတၢ်ဖံးတၢ်မၤန့ၣ် ပှၤကစၢၤပှၤကညီလၢ တၢ်သိၣ်တၢ်သီလၢဟီၣ်ခိၣ်ဒီးလဲၤမံလဲၤမးသ့ၣ်တဖၣ်န့ၣ်လီၤ. အဝဲန့ၣ် be careful ပှၤကလဲၤနုာ်လၢလရာ်တဂၤဂၤန့ၣ် စၢၤပှၤကညီဒီးတၢ်သိၣ်တၢ်သီ စၢၤအဝဲန့ၣ်မ့ၢ် ဆၢဂူာ်လၢကဂီၤဒၣ် က နမ့ၢ်အိၣ်ဒီးသးလၢနမၤကစၢ်ယွၤတၢ်မၤယါ, နမ့ၢ်အိၣ်ဒီးသးဒ်န့ၣ်န့ၣ်န့ၣ် နတသ့ၣ်ညါယ့ၣ်ၡူးအဘျုးဖှိၣ်နီတစဲးဘၣ်, နတသ့ၣ်ညါတၢ်ဘျုးတၢ်ဖှိၣ်တဂၤနီတစဲးဘၣ်. ယ့ၣ်ၡူးန့ၣ် အတဟဲမၤကီမၤခဲပှၤကညီဘၣ်. ယ့ၣ်ၡူးန့ၣ် အတဟဲပာ်ထီၣ်တၢ်သိၣ်တၢ်သီလၢ အကစၢၤပှၤကညီ အကမၢမၤကီမၤခဲပှၤကညီဘၣ်. အဃိန့ၣ် ပဝဲဒၣ်သ့ၣ်တဖၣ် တၢ်န့ၣ်တဖၣ်အံၤကွဲးန့ၢ်သုလၢပှၤလီန့ၢ်သုအဂ့ၢ်အကျိၤလီၤ. မ်သုတဘၣ်တၢ်လီၤ မုၢ်မဆါန့ၣ် ဘၣ်တၢ်လီၤဒီဒူၣ်, ဘၣ်တၢ်လီၤဒီဒူၣ် ယကတဲသု, ဘၣ်တၢ်လီၤဒီဒူၣ်. တၢ်ဖူလၢသုဒိးန့ၢ်လၢအဝဲတဂၤန့ၣ် အိၣ်ဝဲဆိးဝဲလၢသုပူၤ တဲဝဲ. နမ့ၢ်ဒိးန့ၢ်ပှၤလၢအဒိးန့ၢ်ဘၣ်တၢ်ဖူတၢ်ကိးလၢကစၢ်ယွၤန့ၣ် အိၣ်ဝဲလၢအပူၤ, ဒီးပှၤသိၣ်က့ၤသုအလီၢ်တအိၣ်ဘၣ်ဝဲဘၣ် တဲဝဲ. မ့မ့ၢ်ဒ်တၢ်ဖူအသိး, မ့မ့ၢ်ဒ်တၢ်ဖူန့ၣ်သိၣ်က့ၤသုလၢတၢ်ခဲလၢာ်အဂ့ၢ်အကျိၤ, ဒီးမ့ၢ်အမ့ၢ်အတီ, တၢ်ဖူခဲလၢာ်န့ၣ် အသိၣ်က့ၤသီက့ၤတၢ်လီၤ. ယဲဂ့ၢ် ယမၤကစၢ်ယွၤတၢ်မၤဂ့ၢ်, ယတလဲၤဆီၣ်လံာ်စီဆှံကၠိနီတဖျၢၣ်ဘၣ်. ခီဖျိလၢယ့ၣ်ၡူးဟဲဖူယၤ, ယ့ၣ်ၡူးဟဲဟ့ၣ်ယၤတၢ်ဟ့ၣ်, အဃိန့ၣ် ဒီးယတဲတၢ်လီၤ, ယစံၣ်တဲၤတဲလီၤ, မ့ၢ်မး ယတလဲၤမၤလိန့ၢ်တၢ်လၢ ကၠိလၢကီၢ်လၢဟီၣ်ခိၣ်တၢ်ကူၣ်သ့နီတမံၤဘၣ်. ယတဲ, ဒီးကစၢ်ယွၤသးစီဆှံန့ၣ်သိၣ်လိယၤ, ကစၢ်ယွၤသးစီဆှံန့ၣ် တၢ်ဖူန့ၣ်ကသိၣ်လိသုလၢတၢ်ခဲလၢာ်လီၤ. တဲဝဲဒ်ဧါ, တဲဝဲ, တၢ်ဖူန့ၣ်ကသိၣ်လိသုလၢတၢ်ခဲလၢာ်အဂ့ၢ်အကျိၤလီၤ. တၢ်ခဲလၢာ်စံးတၢ်န့ၣ် ကၠီလံဒီပုၢ်ဝဲၢ်, အဂ့ၢ်အကျိၤတဲဝဲ, ဒီးတမ့ၢ်ဘၣ်, ဒီးတၢ်ဖူကသိၣ်လိန့ၣ်အဂ့ၢ်အကျိၤ ဒီးအမ့ၢ်အတီလီၤ တဲဝဲ. အတတဲလၢအကဘျံးကဘျၣ်ဘၣ်, အမ့ၢ်အတီ ဒီးတမ့ၢ်ဘၣ်တၢ်ကဘျံးကဘျၣ်ဘၣ် တဲဝဲ. တမ့ၢ်ဘၣ်တၢ်ကဘျံးကဘျၣ်ဘၣ် တဲဝဲ. ဒီးဒ်အသိၣ်က့ၤသုအသိးန့ၣ် အိၣ်သုဝဲဆိးသုဝဲလၢအပူၤတက့ၢ်. အဃိန့ၣ် တၢ်ဖူန့ၣ် အကသိၣ်လိက့ၤနၤခဲလၢာ်လီၤ. ကစၢ်ယွၤမ့ၢ်ကိးနၤလၢအတၢ်ဖံးတၢ်မၤန့ၣ် တၢ်ဖူဝဲန့ၣ် အကဒိၣ်ထီၣ်ဝဲလီၤ. တၢ်ဖူဝဲန့ၣ် အကသိၣ်လိနၤလီၤ. တနံၤဘၣ်တနံၤကသိၣ်လိနၤလီၤ. ကဒုးနၢ်ပၢၢ်လၢ်လီၤ. ယွၤအသးအိၣ်လၢခရံာ်အသးအိၣ်လၢအပူၤန့ၣ် ခရံာ်ကမၤတၢ်လၢနပူၤ, အဘူးကတၢၢ် နီၣ်ဂံၢ်တၢန့ၣ် တၢ်ဖူဝဲန့ၣ် ကစၢ်ယ့ၣ်ၡူးခရံာ်မ့ၢ်ကိးနၤလၢတၢ်ဖံးတၢ်မၤန့ၣ် ဒီပုၢ်ဝဲၢ် လၢနဂီၢ်န့ၣ် ကဘၣ်ဖးလံာ်စီဆှံ never အတကီလၢနဂီၢ်နခဲဘၣ်. လၢနဂီၢ်နကဘၣ်ဒုၣ်တၢ်အီၣ်န့ၣ် အတကီတခဲဘၣ်. လၢနဂီၢ်နကဘၣ်ဟ့ၣ်တၢ်အပှ့ၤကိးမုၢ်နံၤဒဲးတဂီၢ်, လၢနဂီၢ်န့ၣ် တၢ်ဖူဝဲန့ၣ် လၢနဂီၢ်န့ၣ် ခီဖျိလၢကစၢ်ယွၤပာ်လီၤဝဲယွၤအသးလၢမၤစၢၤနၤ သးစီဆှံလၢမၤစၢၤနၤ မူးမူးနီၢ်နီၢ်လီၤ. ဘ့ၣ်သ့ၣ်ဝဲန့ၣ် တၢ်ဖူဝဲန့ၣ် မၤစၢၤနၤ သိၣ်လိနၤခဲလၢာ်တၢ်ဒိၣ်အယိာ်, သိၣ်လိနၤလၢနကဘၣ်ဘါထုကဖၣ်လၢယလဲၣ်, သိၣ်လိနၤလၢကစၢ်ယွၤဟဲကတိၤနၤတၢ်ဒ်လဲၣ်, တၢ်ဖူဝဲန့ၣ် သိၣ်လိနၤလၢတၢ်ခဲလၢာ်လီၤ. သိၣ်လိနၤလၢနကဘၣ်ဘါထုကဖၣ်ယလဲၣ်, သိၣ်လိနၤလၢနကသ့ၣ်ညါတၢ် ပှၤတတဲနၤပှၤဂ့ၢ်ပှၤကျိၤနီတမံၤဘၣ်, နကသ့ၣ်ညါပှၤဂ့ၢ်ပှၤကျိၤဒ်လဲၣ်, တၢ်ဖူန့ၣ်သိၣ်လိနၤခဲလၢာ်လီၤ. ဒ်အသိၣ်လိယၤအသိးန့ၣ်, အၤမ့ၣ်. တၢ်ဖူန့ၣ်ကသိၣ်လိနၤလၢတၢ်ခဲလၢာ်လီၤ. ကစၢ်ယွၤကဒုးထံၣ်နၤတၢ်ထံၣ်လၢညါ, ကစၢ်ယွၤကဒုးထံၣ် ဟဲကတိၤနၤတၢ်လၢတၢ်မံမီၢ်, ကစၢ်ယွၤကပာ်ဖျါနၤဒၣ်ဝဲ လိၣ်လၢန ကစၢ်ယွၤကပာ်ဖျါနၤတၢ်အမျိုးမျိုးလီၤ. တၢ်ဖူဝဲန့ၣ်ကသိၣ်လိ, ကစၢ်ယွၤကသိၣ်လိနၤလၢအတၢ်ဟီတရါတၢ်ဖူဝဲန့ၣ်, ကစၢ်ယွၤအသးစီဆှံန့ၣ် ထိၣ်ဟူးထိၣ်ဂဲၤနၤ, ဘိးထီၣ်နၤ, အၤမ့ၣ်. တၢ်ဖူဝဲန့ၣ် အမၤသဲၣ်သးနၤ, အဝဲနမ့ၢ်အတလၢာ်ကျိၣ်လၢာ်စ့ဘၣ် ဒီပုၢ်ဝဲၢ်. တၢ်ဖူဝဲန့ၣ် အကသိၣ်လိနၤလၢတၢ်ခဲလၢာ်စံးဒၣ်န့ၣ်, အဃိန့ၣ် ပှၤလၢအဖီၣ်ဃံးပှၤညီလၢ တၢ်သိၣ်တၢ်သီ, လၢတၢ်သိၣ်တၢ်သီတၢ်ဘျၢသ့ၣ်တဖၣ်န့ၣ် လီၤပျံၤ ခဲကမုာ်မုာ်ကိးတနံၤ, ပမၤတၢ်ပကြၢးသ့ၣ်ညါကစၢ်ယွၤအကလုၢ်ကထါ, ပတဘၣ်ဟးကွၢ်တၢ်အိၣ်ဖျါ, ပှၤမ့ၢ်ပာ်ပနီၣ်ပှၤ, ပမ့ၢ်ပာ်ပနီၣ်ပှၤမး ပှၤမၤကစၢ်ယွၤတၢ်မၤန့ၣ်လွဲၤလံ ဒီပုၢ်ဝဲၢ်. နမၤတၢ်မၤလၢပှၤကညီပာ်နီၣ်နၤမ့ၢ်ဘၣ်, လၢကစၢ်ယွၤမ့ၢ်ပာ်ပနီၣ်နၤမး နအိၣ်လၢကစၢ်ယွၤစရီလီၤ. ကစၢ်ယွၤ, ယဲၢ်, နမၤတၢ်န့ၣ်လၢကစၢ်ယွၤကထီၣ်ခးနၤဟီ လၢကဘၣ်ကစၢ်ယွၤအသး, လၢကစၢ်ယွၤကတူၢ်လိာ်, လၢကစၢ်ယွၤကကိးနၤလီၤ. လၢကစၢ်ယွၤကဖှူနၤလီၤ. ဒ်အတၢ်ဘျုးတၢ်ဖှိၣ်အသိး ပကဘၣ်ဟ့ၣ်အခွဲးလီၤ, ပကဘၣ်ပျဲလီၤ. ယ့ၣ်ၡူးဒၣ်လဲာ်န့ၣ် ဟ့ၣ်အပျဲၢ်, ပှၤတဂၤအံၤတဲဝဲတအိၣ်လၢပကျါနီၢ် ဟးထီၣ်တၢ်နါမၤဘျါ အပျဲၢ်ဟဲက့ၤတဲဒီး တအိၣ်လၢပဖှဲးကျါ, ပှၤလၢအသူယမံၤန့ၣ် ကသမၢယၤညီညီဘၣ်. အဃိန့ၣ် ကစၢ်ယ့ၣ်ၡူးခရံာ်ဟ့ၣ်ဒၣ်အခွဲးအယာ် တမၤကီမၤခဲပှၤညီဘၣ်. အဃိန့ၣ် ပဝဲသ့ၣ်တဖၣ် ပကြၢးနၢ်ပၢၢ်တၢ်သ့ၣ်တဖၣ်, ဒီးပှၤတဂၤလၢကစၢ်ယွၤအခ့အပှၤ ကစၢ်ယွၤ အမ့ၢ်ကစၢ်ယွၤမ့ၢ်ဟ့ၣ်အီၤ တၢ်မ့ၢ်ကိးလၢတၢ်သ့ၣ်တဖၣ်မး အနၢ်ပၢၢ်ဝဲတၢ်ဖှူဂ့ၢ်လီၤ. အဘူးကတၢၢ်န့ၣ် ပှၤတဂၤလၢအဒိးန့ၢ်ဘၣ်တၢ်ဖှူန့ၣ် တၢ်ဖှူကမၤထူၣ်ဖျဲးအီၤလီၤ. နကထူၣ်ဖျဲးဒီးလီၤ. အဘူးကတၢၢ်န့ၣ် ကစၢ်ယွၤအသးစီဆှံကဃိနၤကိးမုၢ်နံၤကိးမုၢ်နၤ, အနံၣ်လၢအဆံအနံၣ်တစိၤနတၢ်အိၣ်မူန့ၣ် တစိၤကိးမုၢ်နံၤဒဲးန့ၣ် ကစၢ်ယွၤသးစီဆှံကဂဲၤနၤကိးမုၢ်နံၤဒဲးလီၤ. လၢအမၤတၢ်လၢယပူၤအံၤမး, ကစၢ်ယွၤအသးစီဆှံတခါန့ၣ် ခရံာ်အသးတခါမၤတၢ်လၢယပူၤန့ၣ်, ယဲၢ်နကဒိၣ်ထီၣ်လီၤ တၢ်ဖှူဝဲန့ၣ်, ဘၣ်ဘါထုကဖၣ်န့ၣ် ပှၤဆါယါလဲၣ် အဝဲသိၣ်လိနၤလီၤ. သးစီဆှံန့ၣ် အကဟဲမၤတၢ်လၢနပူၤ အကမၢနဘါညါလီၤ ကဒုးနၢ်ပၢၢ်နၤခဲလၢာ်လီၤ တၢ်သ့ၣ်တဖၣ်န့ၣ်. အဃိန့ၣ် တၢ်ဝဲန့ၣ် မ့ၢ်တၢ်လၢ တၢ်ဖှူကသိၣ်လိနၤလၢနလဲၤန့ၣ် ဒုၣ်ဒါအိၣ်ဧါ, နလဲၤတၢ်လီၢ်ဝဲန့ၣ် နကဘၣ်မၤဒ်လဲၣ် ကစၢ်ယွၤပျးဆိနၤလီၤ. ကစၢ်ယွၤပျးဆိနၤတၢ်ခဲလၢာ်လီၤ. ကစၢ်ယွၤဒုးထံၣ်နၤဆိလီၤ. ဒုၣ်ဒါအိၣ်ဧါ, နမၤ နတၢ်ကလီၤလးကမၤသးမနုၤ ကစၢ်ယွၤပျးဆိနၤတသီတသီခဲလၢာ်လီၤ တၢ်ဖှူသ့ၣ်တဖၣ်န့ၣ်, ဒ်သိးအမၤတၢ်လၢယပူၤအသိးန့ၣ်. အၤမ့ၣ်. အဃိန့ၣ် အရ့မ့ၢ်ဒိၣ်န့ၣ် ကစၢ်ယွၤကဟ့ၣ်ပလီၢ်နၤလီၤ. ဒုၣ်ဒါပှၤလၢအထီဒါနၤအိၣ်ဧါ, ပှၤလၢအကမၤမဲာ်ဆှးနၤအိၣ်ဧါ, ပှၤလၢအကကဲ အကမၤနၤဒ်န့ၣ်ဒ်န့ၣ် မၤပယွဲၢ်နၤအိၣ်ဧါ, ကစၢ်ယွၤဟ့ၣ်နၤ message ဆိထီဘိလီၤ. ယဲၢ် ကစၢ်ယွၤဟ့ၣ်နၤဆိထီဘိလီၤ. တၢ်ဖှူသ့ၣ်တဖၣ်န့ၣ် ကစၢ်ယွၤအသးသ့ၣ်တဖၣ်န့ၣ် အဃိန့ၣ် အကသိၣ်လိနၤ, နနုာ်လီၤပှၤဟံၣ်တဖျၢၣ်ဒၣ်လဲာ်န့ၣ် ပှၤဘၣ်သးနၤတဘၣ်သးနၤန့ၣ် ကစၢ်ယွၤပာ်ဖျါနၤပြးပြးလီၤ. နနုာ်လီၤ ပှၤတူၢ်လိာ်သးစီဆှံအဝဲ တတူၢ်လိာ်သးစီဆှံအ နနုာ်လီၤပှၤဟံၣ်တဖျၢၣ်န့ၣ် ကလံၤမုၢ်ကစၢ်ယွၤပာ်ဖျါလီၤ. နနုာ်လီၤပှၤဟံၣ်တဖျၢၣ်ပူၤန့ၣ် ပှၤအိၣ်ဒီးတၢ်ဆူးတၢ်ဆါမနုၤလဲၣ်, ပှၤအိၣ်ဒီးသးတၢ်ဆါ, ပှၤအိၣ်ဒီး depression, ပှၤအိၣ်ဒီး ကစၢ်ယွၤပာ်ဖျါနၤခဲလၢာ်လီၤ. တၢ်ဖှူန့ၣ်သိၣ်လၢပာ်ဖျါနၤကၠီလီၤ. တၢ်ပနီၣ်သ့ၣ်တဖၣ်န့ၣ် ပှၤတတဲနၤဘၣ်ဂ့ၢ် နတဲဘၣ်ကၠီလီၤ, နသ့ၣ်ညါကၠီလီၤ. Yes, ခဲလၢာ်လီၤ. အဃိန့ၣ် ပဝဲဒၣ်သ့ၣ်တဖၣ် တၢ်ခူသူၣ်သ့ၣ်တဖၣ်န့ၣ်, တၢ်ခူသူၣ်သ့ၣ်တဖၣ်, အဃိန့ၣ် နလဲၤမၤန့ၢ်လၢအဝဲဒၣ်မ့ၢ်ကၠိတန့ၢ်ဘၣ် တၢ်သ့ၣ်တဖၣ်, ပှၤတဂၤအိၣ်လၢနပူၤန့ၣ် အပာ်ဖျါနၤဒၣ် တၢ်ဖှူဝဲန့ၣ် မုၢ်နီၢ်လီၤ. အတမ့ၢ်တဲနၤလၢပူၤကလီကလီဘၣ်. အမ့ၢ်အဃိန့ၣ် တၢ်ဖှူန့ၣ် ကသိၣ်လိသုလၢတၢ်ခဲလၢာ်လီၤ. ကပာ်ဖျါသးစီဆှံတဲဝဲ ကသိၣ်လိသုတၢ်ဒိၣ်ယိာ် ကသိၣ်လိသုလၢတၢ်ခဲလၢာ် ကသိၣ်လိသု. အဃိန့ၣ် ပမၤကစၢ်ယွၤတၢ်မၤန့ၣ် ပလိၣ်ဘၣ်တၢ်ဖှူနီၢ်ကီၢ်လီၤ. ပမ့ၢ်တဒိးန့ၢ်ဘၣ်တၢ်ဖှူန့ၣ် အိၣ်လၢယရူၤၡလ့ၣ်ပူၤ ကစၢ်ယွၤတဲဝဲဒၣ် အိၣ်လၢကစၢ်ယွၤအယရူၤၡလ့ၣ်ပူၤ, စီၤနံၤကဒ့မူမၤကဲဝဲဒၣ်တၢ်ဘူၣ်တၢ်ဘါခိၣ်သ့ၣ်ညါလံာ်စီဆှံဂ့ၤန့ၣ် စီၤနံၤကဒ့မူကဒိးန့ၢ်ဘၣ်ဝဲ တအိၣ်ဖျဲၣ်ဘၣ်အခါန့ၣ် ကစၢ်ယ့ၣ်ၡူးခရံာ်တဲဒၣ်မးနၢ်ပၢၢ်ဘၣ်န့ၣ် နၢ်ပၢၢ်ဒၣ်လၢနီၢ်ခိတပၤလီၤ, လၢ spiritual တၢ်လၢကစၢ်ယွၤအတၢ်ဖံးတၢ်မၤလၢသးတပၤအဃိန့ၣ်, ယဲပဝဲဒၣ်သ့ၣ်တဖၣ် ပကြၢးနၢ်ပၢၢ်ဝဲတၢ်ဖှူ, အဃိန့ၣ် လၢလံာ်ဧ့ၤဘြံၤပူၤန့ၣ် တၢ်ဖှူ ပကကြၢးသ့ၣ်ညါတၢ်ဖှူ လံာ်ဧ့ၤဘြံၤအဆၢဒိၣ် 5 န့ၣ် တဲဝဲဒ်လဲၣ်, လံာ်ဧ့ၤဘြံၤန့ၣ်, လံာ်ဧ့ၤဘြံၤဆၢဒိၣ် 5 န့ၣ်, yes. လံာ်ဧ့ၤဘြံၤဆၢဒိၣ် 6 န့ၣ်နီၤ, လံာ်ဧ့ၤဘြံၤဆၢဒိၣ် 6 န့ၣ် အတဲဝဲဒၣ်ဘၣ်ဃးဒီးတၢ်, တဲဝဲဒ်သိးပသုတတြီပှၤမၤကစၢ်ယွၤတၢ်မၤလၢကစၢ်ယွၤဖှူဝဲသ့ၣ်တဖၣ်န့ၣ်, လၢအဆၢလံာ်ဧ့ၤဘြံၤဆၢဒိၣ် 6 ဆၢဖိ 3 န့ၣ်, ဒီးယွၤမ့ၢ်ဒုးမၤပှၤဒီးပကမၤတၢ်လီၤ. ယွၤမ့ၢ်ဒုးမၤ, ယွၤမ့ၢ်ဒုးမၤနၤအတၢ်မၤန့ၣ် နကမၤအတၢ်လီၤ. အဃိန့ၣ် ယွၤမ့ၢ်ဒုးမၤအတၢ်မၤန့ၣ် နကမၤကစၢ်ယွၤတၢ်မၤလီၤ. အဝဲန့ၣ်မ့ၢ်လီၤတံၢ်လီၤ, ယွၤမ့ၢ်ဒုးမၤနၤန့ၣ် နကမၤတၢ်မၤလီၤ. ဘၣ်မနုၤလဲၣ်, နမ့ၢ်ဒိးန့ၢ်ဘၣ် နမ့ၢ်ဒိးန့ၢ်ဘၣ်တၢ်ဝဲန့ၣ်လံန့ၣ်, နမ့ၢ်ဒိးန့ၢ်ဘၣ်တၢ်ဖှူလံ, နမ့ၢ်ဒိးန့ၢ်ဘၣ်ကစၢ်ယွၤအသးလီၤတံၢ်လီၤဆဲးန့ၣ်, နကထံၣ်ဘၣ်လၢလံာ်ဧ့ၤဘြံၤ ဆၢဒိၣ် 1 ဆၢဖိ 14 န့ၣ်, အဝဲသ့ၣ်ခဲလၢာ်မ့ၢ်သးလၢအဒိၣ်မၢအသး ဒ်သိးအကမၤတၢ်အခ့အပှၤတၢ်မၤ တၢ်အခ့အပှၤအတၢ်လၢ ပှၤလၢအကန့ၢ်သါတၢ်အုၣ်က့ၤခီၣ်က့ၤအဂီၢ်လီၤ. အဃိန့ၣ် မၤမးတ ပှၤတထီၣ်ပာ်နၤဘၣ်ဂ့ၤ, ပှၤတမၢနၤဘၣ်ဂ့ၤန့ၣ် နကကဲထီၣ်တၢ်အခ့အပှၤလီၤ. အဃိန့ၣ် ပကဲထီၣ်တၢ်အခ့အပှၤတနီၤနီၤ, ပမၤကစၢ်ယွၤတၢ်မၤ ပကအဲၣ်ဒိးအိၣ်သး bossy bossy, ပကဘၣ်မၢ, ပကဘၣ်မၤဝဲတၢ်, အဘၣ်ကဲပပျဲၢ်, no way. ကဲခ့တၢ်ခ့တၢ်ပှၤတၢ်, တၢ်လၢတၢ်ကစၢ်ယ့ၣ်ၡူးခရံာ်ဟဲကဲတၢ်ခ့တၢ်ပှၤန့ၣ် အတကဲသရၣ်ဘၣ်. ပှၤကိးလၢပှၤဂ့ၤမးတအဲၣ်ဘၣ်, ပှၤကိးလၢသရၣ်မးတအဲၣ်ဘၣ်, ပှၤကိးလၢ, အဃိန့ၣ် ကစၢ်ယ့ၣ်ၡူးခရံာ်ဟဲကဲတၢ်ခ့တၢ်ပှၤ, ဒီးကစၢ်ယွၤအခ့အပှၤသ့ၣ်တဖၣ်ဟဲကဲတၢ်ခ့တၢ်ပှၤ, အဝဲမၤန့ၢ်တၢ်လၢ ပှၤကဒိးန့ၢ်တၢ်အုၣ်က့ၤခီၣ်က့ၤအဂီၢ်, အဝဲတဲတၢ်သးခုကစီၣ်, ဟဲကဲတၢ်ခ့တၢ်ပှၤ, လဲၤစံၣ်တဲၤတဲလီၤကစၢ်ယွၤအကလုၢ်ကထါ, ဒီးမၤဘျါပှၤဆူးပှၤဆါ, အဝဲန့ၣ်သးဝဲန့ၣ်သးလၢအဒိၣ်မၢသးတဝဲ, အဝဲသ့ၣ်ခဲလၢာ် မ့ၢ်သးလၢအဒိၣ်မၢသး, ပှၤလၢအဒိးန့ၢ်ဘၣ်ယွၤအသးတဂၤန့ၣ်, နတမၢအမၤကစၢ်ယွၤတၢ်မၤတၢ်မၤန့ၣ် အအိၣ်ဝဲတကဲဘၣ်. အဝဲသးအိၣ်ကစၢ်ယွၤမုၢ်ဆါဆဲးလၢမုၢ်နၤလီၤ. ယွၤအသးမၤတၢ်လၢအပူၤန့ၣ် အတန့ၢ်ဘၣ်တၢ်လီၢ်တၢ်ကျဲဘၣ်တခဲဘၣ်. လၢအန့ၢ်ဝဲတဘိဘိန့ၣ် အမၤဝဲလီၤ. တၢ်လၢထံန့ၣ် နတြီန့ၣ် လၢအယွၤသ့ဝဲ အကယွၤဝဲလၢတၢ်ကထံးတၢ်ကဆိးတၢ်ကတ့ လဲၤက့ၤကူက့ၤကူလီၤ လၢလၢလီၤဝဲန့ၣ်လီၤ. နကတြီဖျဲၣ်လဲၣ် နကမၤဖျဲၣ်လဲၣ်န့ၣ် ကစၢ်ယွၤအခ့အပှၤသ့ၣ်တဖၣ်န့ၣ် yes, ကစၢ်ယ့ၣ်ၡူးခရံာ်ဒၣ်လဲာ် အဆၢတအိၣ်နီတဘျီဘၣ်. လဲၤထီၣ်တဲဒၣ်လၢပှၤလုၢ်တၢ်ဒိၣ်သ့ၣ်တဖၣ် အဆၢပှၢ်ပှၤကူပှံယီၤပျဲန့ၣ် ဘၣ်ကစၢ်ယ့ၣ်ၡူးခရံာ်သ့ၣ်ညါလံ, ယွၤသးပာ်ဖျါပျဲန့ၣ် ကစၢ်ယ့ၣ်ၡူးခရံာ်တၢၢ်လံ. က့တလၢတပူၤလၢတပူၤလၢတပူၤ ဘၣ်စီၣ်သးန့ၣ်ဧါ. အဃိန့ၣ် အဝဲန့ၣ် သးလၢအဒိၣ်မၢသး, ကစၢ်ယွၤမၢလီၤအဖိခွါန့ၣ် သးလၢအဒိၣ်မၢသး, ကစၢ်ယွၤအသး ခရံာ်အသးမ့ၢ်ဟဲနုာ်မၤန မ့ၢ်ဒိးန့ၢ်ဘၣ်ယွၤအသးန့ၣ် ဒီပုၢ်ဝဲၢ် ယဲ သးဝဲန့ၣ်အဒိၣ်မၢသး, အတကဲသရၣ်ဘၣ်, အတကဲန့ၢ်နၤ ဘီစံဘီစံဘၣ်. အလဲၤလၢတၢ်ကဆိးကတ့ၤ မၤကစၢ်ယွၤတၢ်မၤ, လၢတၢ်ကဆိးတၢ်ကတ့ၤ ပှၤလၢအတူၢ်လိာ်အီၤ, ပှၤလၢအတူၢ်လိာ်အီၤလီၤ, လဲၤဝဲဒ်န့ၣ်လီၤ. အဃိန့ၣ် အဝဲနပှၤတဒိးန့ၢ်ဘၣ်တၢ်မနုၤမနုၤ လါဘူးလါလဲ အတဒိးန့ၢ်ဘၣ်တၢ်နီတမံၤဘၣ်ဂ့ၤ, သးဝဲန့ၣ်ဒိၣ်မၢသးလီၤ. ယဲ နမၤလီၤ. ဘၣ်မနုၤလဲၣ်, ကစၢ်ယ့ၣ်ၡူးခရံာ်အသးန့ၣ် အဟဲလၢအကကဲတၢ်ခ့တၢ်ပှၤအဂီၢ်, အတမ့ၢ်လၢအကဟဲ, အဟဲဝဲလၢအကအုၣ်က့ၤခီၣ်က့ၤပှၤအဂီၢ်, အဟဲဝဲလၢအကမၤထူၣ်ဖျဲးပှၤကညီအဂီၢ်, အဟဲဝဲလၢပှၤကသ့ၣ်ညါဝဲတၢ်မ့ၢ်တၢ်တီအဂီၢ်, ပှၤကဒိးန့ၢ်သးတၢ်ထူၣ်ဖျဲး, ပှၤကဒိးန့ၢ်တၢ်အုၣ်က့ၤခီၣ်က့ၤအဂီၢ်, အဃိန့ၣ်သးဝဲဒိၣ်မၢသးလီၤ. လဲၤတဲတၢ်သးခုကစီၣ်လီၤ. တဲတၢ်သးခုကစီၣ်ထီဘိလီၤ. ယဲ ကစၢ်ယွၤအသးစီဆှံမ့ၢ်ဘူးထီၣ်မ့ၢ်မၢန့ၣ်တဲလီၤ. အမ့ၢ်အိၣ်လၢနပူၤန့ၣ် ကလဲၤစံၣ်တဲၤတဲလီၤ. အမ့ၢ်အသးဝဲန့ၣ် ယွၤအသးမ့ၢ်အိၣ်လၢနလိၤန့ၣ် တၢ်ပနီၣ်သ့ၣ်တဖၣ်န့ၣ် ကမၤသးလီၤ. အဃိန့ၣ် နတကဲပှၤ နအဲၣ်ဒိးကဲသရၣ်ဘၣ်, နတအဲၣ်ဒိးဆဲးဘီစံတၢ်ဘၣ်. ယဲ အဝဲန့ၣ်လီၤ သးလၢအဒိၣ်မၢသး, ပှၤတနီၤမ့ၢ်ဟ့ၣ်အီၤလါလဲမး မၤကစၢ်ယွၤတၢ်မၤ, သးလၢအဒိၣ်မၢသး ဒီပုၢ်ဝဲၢ်သးဝဲန့ၣ်, ခရံာ်အသးန့ၣ် မ့ၢ်ဟဲလၢနပူၤန့ၣ် အကမၢနၤလီၤ. အကဘီးဃာ်အခိၣ်တိ 4 နံၣ် 5 နံၣ် 6 နံၣ် 7 နံၣ်န့ၣ် ခရံာ်အသးန့ၣ် ကပှဲၤကမၤကဆှီနၤ ကမၤထူၣ်ဖျဲးနၤခဲလၢာ်လီၤ. နကစွဲလါမနုၤလဲၣ်, နကစွဲကမၤထူၣ်ဖျဲးနၤ, အနံၣ်လၢအဆံန့ၣ် ကမၤထူၣ်ဖျဲးနၤ တပတီၢ်ဝံၤတပတီၢ် တပတီၢ်တပတီၢ်, ကလီၣ်ဖျါထီၣ်နၤ တပတီၢ်တပတီၢ်တပတီၢ် အမၤထူၣ်ဖျဲးနၤ တပတီၢ်ဝံၤတပတီၢ်, သၢခံသၢကထူၣ်ဖျဲးဖြးန့ၣ် ခဲလၢာ်တန့ၢ်ဘၣ်. No, တန့ၢ်ဘၣ်. ကစၢ်ယွၤအသးသိၣ်လိပှၤအနံၣ် 10 တီၢ်ဝံၤ no, တန့ၢ်ခဲလၢာ်ဘၣ်. ဘၣ်မနုၤဃိလဲၣ်, နဒ်လၢပှဲၤဒီးသးစီဆှံ, နဒ်သးအိၣ်ကစၢ်ယွၤအကလုၢ်ကထါဒ်အါ, နဒ်လၢပှဲၤဒီးသးစီဆှံတၢ်စိတၢ်ကမီၤ, နဒ်ဂ့ၤလိာ်သးလၢကစၢ်ယွၤအကလုၢ်ကထါဒ်အါ, နဒ်သးန့ၣ်ဟဲမၤတၢ်လၢနပူၤန့ၣ် နအဲၣ်ဘၣ်ကစၢ်ယ့ၣ်ၡူးခရံာ်လီၤကၠီၤမုၢ်ဆါဆဲးလၢမုၢ်နၤ, နဆိကမိၣ်အီၤမုၢ်ဆါဆဲးလၢမုၢ်နၤ, သးဝဲန့ၣ်, အဃိန့ၣ် သးဝဲန့ၣ် အတဟဲသိၣ်လိယၤဒ်သိးပှၤသိၣ်လိဝဲဒၣ်လၢလံာ်စီဆှံကၠိဘၣ်. ပှၤသိၣ်လိပှၤညီ, ယွၤအသးဝဲန့ၣ်မ့ၢ်ဟဲလၢနပူၤန့ၣ်, မုၢ်ဆါဆဲးလၢမုၢ်နၤန့ၣ် အဝဲဘါထီၣ်ယွၤလီၤ. သးန့ၣ်အဲၣ်တၢ်ကစီၣ်လီၤ. သးန့ၣ်အဲၣ်တၢ်စီတၢ်ဆှံလီၤ. အတကဲသိးတၢ်ဘူၣ်တၢ်ဘါသိၣ်လိနၤလၢနကဘၣ်မၤယါန့ၣ် နကဘၣ်တဲနၤယါန့ၣ် မၤယါန့ၣ် မၤယါန့ၣ်, ယွၤအသးန့ၣ် တၢ်ဘျုးတၢ်ဖှိၣ်ကစၢ်ယ့ၣ်ၡူးခရံာ် ခရံာ်အသးန့ၣ် မ့ၢ်ဟဲနုာ်ဝဲလၢနပူၤန့ၣ်, အဝဲကမၤထူၣ်ဖျဲးနၤ ကမၤဘၣ်လီၢ်ဘၣ်စးက့ၤနၤ ကမၤဘျါကွံာ်နၤ ကမၤသဘျ့ထီၣ်ကွံာ်နၤလၢတၢ်အၢတၢ်သီ, ကမၤထူၣ်ဖျဲးနၤလၢ depression တၢ်သူၣ်ကၢ်သးလီၤ, ကမၤထူၣ်ဖျဲးက့ၤနၤလၢတၢ်ဝံယိာ်ဃၢသ့ၣ်တဖၣ်, ကဟ့ၣ်နၤ နကပလၢၢ်ဘၣ် peace နကပလၢၢ်ဘၣ်တၢ်သူၣ်မံသးမုာ်လၢဆိလၢနနီၢ်ကစၢ်လီၤ. နကဒိးန့ၢ်ဘၣ်တၢ်ထူၣ်ဖျဲးလီၤန့ၣ်, ပှၤတဂၤလၢအနီၢ်သးတထူၣ်ဖျဲးဘၣ်န့ၣ် အအိၣ်လၢမိၢ်ပၢ်ဖံဖုတၢ်ဘူၣ်တၢ်ဘါအသးကလၤ ဒ်သိးပှၤခရံာ်ဖိဘါသၣ်ပူၤန့ၣ်, ပှၤခရံာ်ဖိဘါသၣ်ပူၤန့ၣ် ဘါသၣ်တခါန့ၣ် အတမၤထူၣ်ဖျဲးဒီး ပှၤလၢအမၤထူၣ်ဖျဲးန့ၣ် ခရံာ်အသးတခါလီၤ, ယ့ၣ်ၡူးလီၤ. နသရူးသရၣ်မၤထူၣ်ဖျဲးနၤန့ၣ်ဘၣ်, ယဲသရူးသရၣ်တမ့ၢ်အမၤထူၣ်ဖျဲးယၤဘၣ်, ပှၤလၢအမၤထူၣ်ဖျဲးယၤ ယ့ၣ်ၡူးလီၤ. အဃိန့ၣ် သရူးသရၣ် န degree နတၢ်လီၢ်တၢ်လၤ နတၢ်သ့ၣ်တဖၣ်မၤထူၣ်ဖျဲးနၤန့ၣ်ဘၣ်, ပှၤလၢအမၤထူၣ်ဖျဲးနၤန့ၣ် တမ့ၢ်လၢခရံာ်ဖိအဘါသၣ်ဘၣ်, ယ့ၣ်ၡူး, ယ့ၣ်ၡူး. ယ့ၣ်ၡူးခရံာ်အသးမ့ၢ်ဟဲနုာ်လၢနပူၤ နီၢ်ကီၢ်န့ၣ် ဒီပုၢ်ဝဲၢ် မတဂၤမးတမၢနဖးလံာ်စီဆှံဘၣ်. မတဂၤမးတမၢနဒုၣ်တၢ်အီၣ်ဘၣ်. အဝဲမၢနဒုၣ်တၢ်အီၣ်လီၤ. သးဝဲန့ၣ်ဃိနၤလီၤ. သးဝဲန့ၣ်ထိၣ်တရူးနၤလီၤ. သးဝဲန့ၣ်အမၤစၢၤနၤခဲလၢာ်လီၤ. တၢ်ဆိကမိၣ်ကစၢ်ယွၤမုၢ်ဆါ တၢ်ဘူၣ်ထီၣ်ဘါထီၣ်မုၢ်ဆါဆဲးလၢမုၢ်နၤ တၢ်အဲၣ်ဘၣ်ကစၢ်ယွၤလီၤကၠီၤသ့ၣ်တဖၣ်န့ၣ် ဒ်သိးကစၢ်ယ့ၣ်ၡူးခရံာ်တဲလၢလံာ်ယိၤဟၣ်အဆၢဒိၣ် 3 န့ၣ် ပှၤလၢအဘူၣ်ထီၣ်ဘါထီၣ်ယၤန့ၣ် 24, 23, 24 ဘူၣ်ထီၣ်ဘါလၢသူၣ်လၢသး အဝဲန့ၣ် ကစၢ်ယွၤကသိၣ်လိတၢ်ဖှူဝဲန့ၣ် ကစၢ်ယွၤအသးန့ၣ် ကသိၣ်လိနၤလၢဘူၣ်ထီၣ်ဘါထီၣ်ယွၤကိးမုၢ်နံၤကိးမုၢ်နၤဒၣ်လီၤ. ယဲ ဘါထီၣ်ယွၤ နအိၣ်လၢပှၤမဲာ်ညါအီၤန့ၣ်, နအိၣ်လၢပှၤလီၢ်ခံအီၤန့ၣ်လီၤ, နအိၣ်လၢဟံၣ်အီၤန့ၣ်လီၤ, နအိၣ်လၢကျဲမုၢ်ခိၣ်အီၤန့ၣ်လီၤ. ယဲ သးဝဲန့ၣ် DNA ခရံာ်အသး, ကစၢ်ယွၤန့ၣ်မ့ၢ်သးမး, ကစၢ်ခရံာ်အသးဝဲန့ၣ်လီၤ. အကမၤမူထီၣ်က့ၤပှၤ, ခရံာ်အသးဝဲန့ၣ်လီၤ. မၤတၢ်န့ၣ် လၢနၤယၤပမၤတန့ၢ်ဘၣ်လၢပှၤကညီန့ၣ် တၢ်ဘူၣ်တၢ်ဘါမၤဝဲသ့ၣ်တဖၣ်န့ၣ် ဖၤရံၤၡဲသ့ၣ်မၤဝဲသ့ၣ်တဖၣ်န့ၣ်ဧါ, အဝဲသ့ၣ်ဟးပာ်ထီၣ်တၢ်သိၣ်တၢ်သီ ဟးစၢတၢ် ဟးမနုၤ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 ဘျီလီၤဒုး ကတၢၢ်တၢၢ်လီၤဒုး ကစၢ်ယ့ၣ်ၡူးခရံာ်တဲအီၤသုတၢ်န့ၣ် အဝဲထံၣ်ယၤလၢနီၢ်ခိလီၤ လၢသး လၢ relationship ကဲထီၣ်နက relationship ဒီးကစၢ်ယွၤကန့ၢ်အဂီၢ်န့ၣ် ကစဲဘူးအဂီၢ်န့ၣ် နလိၣ်ဘၣ်ဝဲဒၣ်ခရံာ်အသးတခါန့ၣ်လီၤ ဒီပုၢ်ဝဲၢ်. လၢခရံာ်အိၣ်ဖျဲၣ်လါန့ၣ် ခရံာ်အတၢ်ဖှူဂၤလီၤ. ခရံာ်အသး နကကဲထီၣ်ပှၤလၢအသီတဂၤန့ၣ် နလိၣ်ဘၣ်ဝဲခရံာ်အသးဝဲန့ၣ်လီၤ. ခရံာ်အသး အဃိန့ၣ် စီၤပီလူးကကဲထီၣ်ပှၤအသီတဂၤန့ၣ် 2 ကရံၣ်သူး အဆၢဒိၣ် 5 အဆၢဖိ 17 ပှၤတဂၤမ့ၢ်အိၣ်လၢခရံာ်အပူၤ, ခရံာ်အသးဝဲလီၤ. တမ့ၢ်လၢအနီၢ်ခိဒီတဂၤညါဘၣ် သးဝဲန့ၣ်လီၤ. အမ့ၢ်ဟဲနုာ်လီၤလၢနတၢ်အိၣ်မူန့ၣ် ကကဲထီၣ်ပှၤအသီလီၤ. ယဲ အသီလီၤ. တၢ်ဆိကမိၣ်အသီ, တၢ်ထံၣ်အသီ, တၢ်သ့ၣ်ညါအသီ, တၢ်ဘၣ်မနုၤဃိ တၢ်ဘူၣ်တၢ်ဘါသ့ၣ်တဖၣ် ကဲပှၤခရံာ်ဖိန့ၣ် ကဲပှၤအံၣ်စရ့လးဖိ ကစၢ်ယ့ၣ်ၡူးခရံာ်ကိးထီၣ်လၢကုၢ်အလီၢ်န့ၣ် အဝဲသ့ၣ်န့ၣ် အတၢ်ဆိကမိၣ်န့ၣ် လီၢ်လံၤထီဘိလီၤ, လၢကုၢ်အ mindset ထီဘိလီၤ. ပှၤသးပှၢ်ဒ်န့ၣ်ဒီဒူၣ် ပှၤစူၢ်က့ၤနာ်က့ၤတၢ်ဖိ ဒီဒူၣ်, ပှၤသးပှၢ်လၢအံၣ်စရ့လး mindset အိၣ်လၢအပူၤ, အကဲဝဲဒၣ် ယဘၣ်ဘါထီၣ်တၢ်ဒ်သိး ခဝ့ၡၢၣ်ပူၤလီၤ, ယဘၣ်ဘါထီၣ်ဒ်သိး KBC လီၤ, ယဘၣ်ဘါထီၣ်ဒ်သိးဘျၢထံခရံာ်ဖိလီၤ, နပၢ်တဲနၤန့ၣ် ယကတဲနၤ နမ့ၢ်အိၣ်ဒီးတၢ်ဆိကမိၣ် နမ့ၢ်အိၣ်ဒီးတၢ်ဘူၣ်ထီၣ်ဘါထီၣ်ယၤ နမ့ၢ်ဆိကမိၣ်လိာ်သးလၢနဟးစၢပှၤကညီလၢတၢ်သိၣ်တၢ် no, ကစၢ်ယွၤမၤတၢ် နကဲပှၤသီန့ၢ်နီတဘျီဘၣ်. ယခရံာ်အသးဟဲနုာ်မၤတၢ်န့ၢ်နီတဘျီဘၣ်. နကဘၣ်တူၢ် နကတူၢ်လိာ်ခရံာ်အဝဲန့ၣ် နဘၣ်ပျၢ်ဂ့ၤဝဲတၢ်ဆိကမိၣ်ဆိကမးလၢအတကြၢးဝဲဘၣ်သ့ၣ်တဖၣ်န့ၣ် နတဘၣ်ဘၣ် ပှၤလၢအဘၣ်န့ၣ်ဒၣ်ကစၢ်ယ့ၣ်ၡူးခရံာ်လီၤ. တၢ်ဆိကမိၣ်လီၢ်လံၤမ့ၢ်အိၣ်န့ၣ် ကုၢ်မဲစဲမ့ၢ်အိၣ်လီၢ်လံၤ တၢ်ဘူၣ်တၢ်ဘါသးလီၢ်လံၤ တၢ်နကဘါထီၣ်တၢ်ညါလီၤ. နတသ့ၣ်ညါဝဲဒၣ်တၢ်ဘူၣ်ထီၣ်ဘါထီၣ်လၢသးနီတမံၤဘၣ်, နတသ့ၣ်ညါဝဲတၢ်ဖိနီတမံၤဘၣ်. နသ့ၣ်ညါကစၢ်ယွၤကလုၢ်ကထါလၢလံာ်မဲာ်ဖျၢၣ်သးပူၤကလီလီၤ. နတသ့ၣ်ညါဝဲပှၤတဂၤအိၣ်လၢနပူၤဘၣ်. ပှၤတဂၤမ့ၢ်အိၣ်လၢနပူၤန့ၣ် ပတမၤတၢ်ဒ်န့ၣ်ဘၣ် ဒီပုၢ်ဝဲၢ်. နီတဘျီဘၣ်, ပတမၤတၢ်ဒ်န့ၣ်နီတဘျီဘၣ်. ယဲၢ်, အဃိန့ၣ် ပှၤသ့ၣ်တဖၣ်န့ၣ် အအိၣ်လၢကုၢ်အတၢ်ဆိကမိၣ်န့ၣ် ကစၢ်ယွၤပျၢ်လီၤဝဲဒၣ်စီၤမိၤၡ့လံ, လၢကဒုးထူၣ်ဖျဲးထီၣ်လၢကုၢ်တၢ်အိၣ်မူန့ၣ် အဝဲသ့ၣ်န့ၣ် ပဒိးပဒ့ၣ်ဒၣ် ခီဖျိပှၤသးပှၢ်သ့ၣ်တဖၣ်န့ၣ်ခဲလၢာ်န့ၣ် အနုာ်လၢကီၢ်တၢ်စံးပာ်ပူၤတန့ၢ်ဘၣ်မနုၤဃိလဲၣ်. အတၢ်ဆိကမိၣ်ပှၤဘှီန့ၢ်နီတမံၤဘၣ်. ပှၤသ့ၣ်တဖၣ်န့ၣ် ဖးန့ၢ်လဲၣ်လဲၣ်လီၤ. နတၢ်ဆိကမိၣ်မ့ၢ်အိၣ်လၢတၢ်လီၢ်လံၤပူၤဒ်န့ၣ် လၢကုၢ်အတၢ်ဆိကမိၣ်ထီဘိ နနုာ် enjoy ဘၣ်ဒီးကစၢ်ယ့ၣ်ၡူးခရံာ်အသးတန့ၢ်နီတဘျီဘၣ်. နမ့ၢ်တကဲထီၣ်ဒ်ဖိသၣ်အသိးဘၣ်န့ၣ် ဒီပုၢ်ဝဲၢ်, နတဒိးန့ၢ်ဘၣ်ယွၤအဘီအမုၢ်ဘၣ်. ယွၤအဘီအမုၢ်န့ၣ် ကဟဲအိၣ်လၢနသးကံၢ်ပူၤအဂီၢ်န့ၣ် နကဘၣ်ကဲထီၣ် နကဘၣ်တူၢ်လိာ်တၢ်ညီညီဒီးဖိသၣ်လီၤ. အၤမ့ၣ်. ကစၢ်ယ့ၣ်ၡူးခရံာ်လိၣ်ဘၣ်ဝဲလီၤ. အဃိန့ၣ် ပှၤကညီခဲအံၤန့ၣ် အအိၣ်လၢကုၢ် mindset တသ့ဘၣ်, တကဲထီၣ်ဘၣ်, မၤတသ့ဘၣ်, မၤတဘၣ်ဘၣ်, ကစၢ်ယွၤအစိကမီၤန့ၣ် နာ်အီၤတဘူၣ်ဘၣ်, အဝဲန့ၣ်ကုၢ်တၢ်ဆိကမိၣ်, ကစၢ်ယွၤကမၤတၢ်လီၤလးန့ၣ် နာ်ဝဲတဘူၣ်နီတဘျီဘၣ်, အတၢ်ဆိကမိၣ်မးတ free ဒီး အတၢ်ဆိကမိၣ်မးတထူၣ်ဖျဲးထီၣ်ဒီး ပှၤကညီတဂၤအတၢ်ဆိကမိၣ်မ့ၢ်တထူၣ်ဖျဲးထီၣ်ဘၣ်န့ၣ် အသးကထူၣ်ဖျဲးထီၣ်ဒ်လဲၣ်. အတၢ်ဆိကမိၣ်န့ၣ် ကဘၣ်ထူၣ်ဖျဲးထီၣ်, ကဘၣ် renew ဝဲလၢ ကွၢ်ကစၢ်ယွၤ ယကဲဖိသၣ်လီၤ. ကွၢ်လၢနကမၤ, ကွၢ်လၢနကမၤယၤန့ၣ် do something. ကစၢ်ယ့ၣ်ၡူးခရံာ် နမူဧါ နမ့ၢ်မူန့ၣ် ဟဲမၤတၢ်လၢယပူၤ, ဟဲနုာ်အိၣ်လၢယပူၤ ယတူၢ်လိာ်နၤလီၤ. နဘၣ်နာ်ဒီးနဘၣ်တူၢ်လိာ်အီၤလီၤ. နဘၣ်အိးထီၣ် open လီၤ. ဒ်သိးကစၢ်ယွၤကမၤတၢ်န့ၣ် နဘၣ် open လီၤ. နဘၣ်အိးထီၣ်လီၤ. အခဲပှၤသးပှၢ်သ့ၣ်တဖၣ် ဘၣ်သးလဲၤဝဲဒ်အတၢ်ရဲၣ်တၢ်ကျဲၤအသိးလီၤ. နမ့ၢ်လဲၤလၢနတၢ်ရဲၣ်တၢ်ကျဲၤ ကစၢ်ယွၤတၢ်ရဲၣ်တၢ်ကျဲၤတအိၣ်ဘၣ်. ခရံာ်တၢ်ရဲၣ်တၢ်ကျဲၤ သးစီဆှံရဲၣ်န့ၢ်နီတစဲးဘၣ်. တုၤနုာ်ဝဲလၢ program program ပမၤကစၢ်ယွၤတၢ်မၤန့ၣ် ကဘၣ်သ့ၣ်ညါ မၤစံၣ်ဟံးမၤဘှဲ ပကဘၣ်သ့ၣ်ညါဝဲဒၣ်တၢ်သ့ၣ်တဖၣ်အံၤ. မနုၤဃိယတဲဒ်လဲၣ်, ကစၢ်ယွၤ, ယဟီတရါတနွံ ကစၢ်ယွၤ, အမၢတဲပျံၤကျိာ် သးစီဆှံအီၤဒုးမၢယၤလၢ သးစီဆှံအီၤ တမၢယၤဒ်န့ၣ်ဘၣ်. သးစီဆှံအီၤမၢ worship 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 တၢ်သးဝံၣ်ယုၢ်န့ၣ် ဟဲထီၣ်လၢယသးပူၤန့ၣ် ထိၣ်ထိၣ်ဂဲၤသး worship ဒီခီနၣ်ရံၣ် ဒီနၣ်ရံၣ်ယၤန့ၣ် worship ဝံၤလီၤန့ၣ် မၢဘါထုကဖၣ် ဘါထုကဖၣ်န့ၣ်ဝဲညီ, worship ဝံၤလီၤ ဘါထုကဖၣ်ဝံၤလီၤန့ၣ် ကစၢ်ယွၤပာ်ဖျါမၢဟ့ၣ်ပှၤကညီတဂၤစ့ ကစၢ်ယွၤပာ်ဖျါ ယစ့အိၣ်ပှဲၤပှဲၤန့ၣ် ယဟ့ၣ်လီၤခဲလၢာ် ကစၢ်ယွၤထိၣ်ထိၣ်ဂဲၤသးစီ, ကစၢ်ယွၤဟဲတဲဒၣ်နၤန့ၣ် ဒီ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 မၤတၢ်န့ၣ်, လၢန့ၣ်တဂၤဒုး အတၢ်တအိၣ်ကူၣ်အိၣ်ယၢၤဘၣ်မး. အဃိန့ၣ် ပကဲသိန့ၣ် ပဘၣ်နၢ်ဟူပသိအကလုၢ်န့ၣ် ပှၤတဂၤဘၣ်ကီဘၣ်ခဲလီၤ. နကိးလီၤသးလၢတၢ်မူထီၣ်ဂဲၤထီၣ်, နကိးလီၤသးလၢကစၢ်ယ့ၣ်ၡူးခရံာ်ဆၢ, နတနၢ်ဟူကစၢ်ယ့ၣ်ၡူးခရံာ်အကလုၢ်, ပှၤတဂၤနာ်လံ, ပှၤတဂၤနာ်ဖးန့ၢ်လံ, တၢ်ကီတၢ်ခဲဘၣ်, ဘါထုကဖၣ်တမဲာ်ထံမဲာ်နိဝဲ ကစၢ်ယွၤသးစီဆှံန့ၣ် ပာ်ဖျါယၤကရၢနၤ တၢ ခံ သၢန့ၣ် နပျၢ်လီၤန့ၣ် ခုၣ်လီၤရဲလီၤ မ့ၣ်အူခါန့ၣ် လီၤပ့ၤဆွံလီၤ. အဃိန့ၣ် ကစၢ်ယ့ၣ်ၡူးခရံာ်တဲ ပှၤလၢ တဲဝဲဒၣ် ပှၤလၢအဝဲမ့ၢ်လဲၤဘါထုကဖၣ် လဲၤလၢပှၤဟံၣ်ဒီးဘါထုကဖၣ်ဒီး တဲဝဲတမၤစၢၤဘၣ်န့ၣ် အဘျုးအိၣ်မနုၤလဲၣ်. တဲယွၤဆိၣ်ဂ့ၤဘျီဟဲက့ၤကျိနၤ အခီပညီတအိၣ်ဘၣ်. နလဲၤတၢ်လီၢ်နယီၢ်လီၤ နကဲကစၢ်ယွၤအဖိနီၢ်နီၢ် ခရံာ်အသးမ့ၢ်အိၣ်လၢနယီၢ်လီၤတၢ်လီၢ်ပှၤတဂၤအတၢ်လိၣ်ဘၣ်မနုၤလဲၣ် ကစၢ်ယွၤပာ်ဖျါလီၤ. နဘၣ်နၢ်ဟူနသိအကလုၢ်, နကဲသိးစ့ဧါ, နကဲယွၤအဖိလၢနနၢ်ဟူယွၤအကလုၢ်ဧါ, နမ့မ့ၢ် ဟံၣ်ဖိဃီဖိ နဖိယဖိဒီးယဖိယၤန့ၣ် အနၢ်ဟူယကလုၢ်လီၤ ယတဲဒၣ်ဒီး နကဲ ပကဲသိလၢအနၢ် ပကဲပပၢ်ပနၢ်ဟူပပၢ်ကလုၢ်ဧါ. ဟီၣ်ခိၣ်န့ၣ် ဟီၣ်ခိၣ် nature န့ၣ် ပဖိသ့ၣ်တဖၣ်ပတဲဒၣ်နၢ်ဟူပကလုၢ်လီၤ. ဒ်န့ၣ်ပကဲပပၢ်ကစၢ်ယွၤန့ၣ် ပဘၣ်နၢ်ဟူအကလုၢ်ပဘါယွၤန့ၣ် ပတဘၣ်လဲၤဒ်အတၢ်ဘၣ်သးအသိး, ပဘၣ်လဲၤဒ်အတၢ်ရဲၣ်တၢ်ကျဲၤအသိး, တမ့ၢ်လၢပကစၢ်တၢ်ရဲၣ်တၢ်ကျဲၤဘၣ်. ပမ့ၢ်မၤလၢပတၢ်ဘၣ်သးန့ၣ် အကဲပမၤပတၢ်ရဲၣ်တၢ်ကျဲၤလီၤ. ပတၢ်ကမ့ၢ် အဃိန့ၣ် ပကဲကစၢ်ယွၤအဖိမုၣ်ဖိခွါန့ၣ် ပဘၣ်နၢ်ဟူပပၢ်ကလုၢ်န့ၣ် ပှၤတဂၤဘၣ်နးဘၣ်ဖှီၣ်အတၢ်လိၣ်ဒ်လဲၣ်န့ၣ် ပကဘၣ်သ့ၣ်ညါ တၢ်ဖှူဝဲန့ၣ်ကပာ်ဖျါနၤလီၤ. ယွၤခရံာ်အသးန့ၣ်ကလီၣ်ဖျါနၤလီၤ. အကသိၣ်လိနၤလၢတၢ်ခဲလၢာ်လီၤ တၢ်ဖုဝဲန့ၣ်. အဃိန့ၣ် ယလဲၤမၤတၢ်န့ၣ် ကစၢ်ယွၤမၢယၤဒ်ယမၤအသိးန့ၣ်, လၢခံလီၤအတဲပၠးယၤ, တဲသရၣ်, ယဘါထုကဖၣ်ဒီးမဲာ်ထံမဲာ်နိတဲဝဲ, ယလိၣ်ဘၣ်ဒၣ်ဝဲန့ၣ်, အံၤတဲဝဲနသ့ၣ်ညါယၤလီၤ, အံၤတဲဝဲ ကစၢ်ယွၤမၢယၤ, ယဲဒၣ်ယတဲဒၣ်န့ၣ် ကစၢ်ယွၤဒ်ယနၢ်ဟူအကလုၢ်အသိးဒီး မၢယၤဒီးယမၤဒီး, လၢသးဝဲအံၤကိးညါဆံး တဲဝဲမ်ကစၢ်ယွၤစံးဆၢတၢ်တၢ်ထုကဖၣ်ဒၣ်ဝဲ, တၢ်ဘါထုကဖၣ်ဒီးမဲာ်ထံမဲာ်နိ အဃိန့ၣ် ပတဲပကိးလီၤသးလၢယ့ၣ်ၡူးအဆၢန့ၣ် ပဘၣ်နၢ်ဟူဝဲဒၣ် အကလုၢ်, ပဘၣ်နၢ်ဟူဝဲဒၣ်ပပၢ်တဲဝဲ, ပဘၣ်နၢ်ဟူဝဲဒၣ် ယ့ၣ်ၡူးတဲဝဲဒၣ်လၢပကဘၣ်မၤတနံၤဂီၢ်တနံၤဂီၢ်. အဃိန့ၣ် စံးထီၣ်ပတြၢၤဆၢဒိၣ် 19 ဆၢဖိ 2 န့ၣ်တဲဝဲ, တနံၤဆံးဒၣ်လၢတနံၤဒၣ် တနၤဒုးသ့ၣ်ညါဒၣ်လၢအတၢ်ကတိၤတအိၣ်ဘၣ် အသီၣ်ပနၢ်, တၢ်ဖုဝဲန့ၣ်ကသိၣ်လိနၤ, ကစၢ်ယွၤကဟဲကတိၤနၤလၢစဲးကးပၢ်ပူၤန့ၣ်, ကလီၣ်ဖျါနၤလံာ်စီဆှံဒဲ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 ကဆှၢလီၤနၤ, ပမ့ၢ်ယွၤအဖိလၢနီၢ်နီၢ်ဒိးန့ၢ်ဘၣ်ခရံာ်အသးန့ၣ် အ relationship ကိးမုၢ်နံၤလီၤ. ယဲၢ် အ relationship ကိးမုၢ်နံၤလီၤ. မုၢ်ဂၤမးတမၢဘၣ်, မုၢ်ဂၤမးတဟ့ၣ်အီၤလါလဲဘၣ်, မုၢ်ဂၤမးတကၠီၤမနုၤဘၣ်အဂ့ၢ်န့ၣ်, နအိၣ်တကဲဘၣ် ဒီပုၢ်ဝဲၢ်, ဒ်နအီၣ်မ့ၤနအိၣ်တကဲဘၣ်အသိးန့ၣ်, နကအီၣ်ကစၢ်ယွၤကလုၢ်ကထါအံၤလီၤ. အဃိန့ၣ် ယ့ၣ်ၡူးတဲအိၣ်ဖျဲၣ်, အိၣ်ဖျဲၣ်တဲစီၤနံၤဒ့မုၢ် အိၣ်ဖျဲၣ်ပှၤသးပှၢ်လံန့ၣ်, အဃိန့ၣ် ခဲပှၤလၢအအိၣ်ဖျဲၣ် ပှၤလၢအတဲလီၤသးလၢအအိၣ်ဖျဲၣ်တနီၤန့ၣ်, ပှၤလၢပှၤအိၣ်ဖျဲၣ်တဂၤန့ၣ် ပှၤမူ ပှၤလၢပှၤအိၣ်ဖျဲၣ်တဂၤန့ၣ် ပှၤမူ, ပှၤကညီန့ၣ် အိၣ်ဝဲဒၣ် nature နအိၣ်ဖျဲၣ်လီၤ ကဲဝဲဒၣ် nature လီၤ. Nature တခါန့ၣ်, ဒီးတၢ်ဖံးတၢ်ညၣ်အ nature ဒီးသးအ nature, နသးန့ၣ်ကကဲထီၣ်ဝဲလၢကစၢ်ယွၤ DNA အဂီၢ်န့ၣ် နကဘၣ်အိၣ်ဖျဲၣ်ဒီးတစု, နမ့ၢ်အိၣ်ဖျဲၣ်ထီၣ်မး နကဲထီၣ်ပှၤမူ, နဟဲထီၣ်ပှၤလၢအသီတဂၤ ကဲထီၣ်ကစၢ်ယွၤအသး ကစၢ်ယ့ၣ်ၡူးခရံာ်မးန့ၣ် အဝဲဟဲကဲထီၣ်လၢသးစီဆှံကမၤတၢ်န့ၣ် အမိၢ်ဘၣ်ဒၢထီၣ်လၢသးစီဆှံမး ကဲထီၣ်ပှၤသီတဂၤ. အၤမ့ၣ်. သးစီဆှံ သ့ၣ်ညါအီၤ. အဃိန့ၣ် စီၤပီလူးဒၣ်လဲာ် ကစၢ်ယ့ၣ်ၡူးခရံာ်ဒုးအိၣ်ဖျဲၣ်အီၤလၢ ဒၤမးစံးအကျဲန့ၣ်, အကဲထီၣ်ပှၤလၢအသီတဂၤ, အကဲပှၤ nature ဖိခါန့ၣ် နၢ်ဟူကစၢ်ယွၤကလုၢ်ဘၣ်, မၤတၢ်ဒ်သိးဘၣ်သးယံၤတၢ်ဖံးတၢ်မၤလဲၣ်လဲၣ်လီၤ. နၢ်ဟူယ့ၣ်ၡူးကလုၢ်ဘၣ်, မၤဒ်အကစၢ်တၢ်တၢ်သိၣ်တၢ်သီဒီးဟီၣ်ခိၣ်, ဒ်သိးအတၢ်ဘူၣ်တၢ်ဘါမၢအီၤအသိးန့ၣ် မၤဝဲလီၤ. ပမၤကစၢ်ယွၤတၢ်မၤန့ၣ် ပကဘၣ်နၢ်ဟူပပၢ်, ပကဘၣ်အိၣ်, ပှၤမ့ၢ်အိၣ်ဖျဲၣ်ထီၣ်မး ပှၤမူထီၣ်တဂၤမးန့ၣ် ပှၤနမ့ၢ်အိၣ်ဖျဲၣ်ထီၣ်လၢသးနီၢ်ကီၢ်န့ၣ် နမူထီၣ်လီၤ. မ့မ့ၢ်ပှၤသံတဂၤန့ၣ် အတအီၣ်ဘၣ်ကစၢ်ယွၤကလုၢ်ကထါဂ့ၤ, အအိၣ်ကဲထီၣ်ပှၤခရံာ်ဖိအမံၤလၢအဘ့ၣ်ခိၣ်လီၤ, တၢ်အဘ့ၣ်ခိၣ်သ့ၣ်တဖၣ်လီၤ. အမံၤလၢအဘ့ၣ်ခိၣ်န့ၣ် အတအီၣ်ကစၢ်ယွၤကလုၢ်ကထါဂ့ၤ, အတဘၣ်နီတမံၤဘၣ်, အအိၣ်ဒ်သိးတၢ်ဖံးတၢ်ညၣ်လီၤ. ပှၤလၢအမူလၢသးန့ၣ် အအီၣ်အစိတ်ဝင်စားသး, ပှၤလၢအမူလၢသးန့ၣ် အအီၣ်သးတၢ်အီၣ် သ့ၣ်ညါ, ပှၤလၢအမူထီၣ်လၢသးတဂၤန့ၣ် ပှၤမူတဂၤန့ၣ် နမူလၢနီၢ်ခိန့ၣ် နအီၣ်မ့ၤကိးမုၢ်နံၤပိာ်မးလီၤ, ခံဘျီသၢဘျီ နအီၣ်လီၤအ့ နအီၣ်လီၤအ့, ဒ်န့ၣ် နမ့ၢ်အိၣ်ဖျဲၣ်ထီၣ်လၢသးန့ၣ် နလီၤဘဲ, ဖိသၣ်တဂၤအိၣ်ဖျဲၣ်လီၤဘျီန့ၣ် အလီၤဘဲအကိးအီၣ်, တနံၤအီၣ်နုၢ်ပှဲၤဘျီလၢသ့ၣ်ညါဘၣ်, အဝဲန့ၣ်ပှၤမူ ဖိသၣ်တဂၤအိၣ်ဖျဲၣ်လီၤမ့ၢ်သံတူၢ်နၤန့ၣ် အတအီၣ်ဘၣ် အတအီၣ်ဘၣ်, အတအီၣ်မိၢ်နုၢ်ဘၣ်. နဲနမ့ၢ်အိၣ်ဖျဲၣ်လၢသးဂ့ၤ, နအီၣ်ဝဲဒၣ်ကစၢ်ယွၤကလုၢ်ကထါ, အဘျီန့ၣ်နနၤတဘၣ်ဘၣ်. အနံၣ်အလါတုၤတုၤလၢတၢ်လၢတၢ်ပှဲၤတစုလီၤ. နအီၣ်ပိာ်မးလီၤ. တၢ်ဝဲန့ၣ်ဟဲကဲထီၣ်သးယတၢ်အိၣ်မူအဃိ ယတဲတမ့ၢ်လၢယဟးတဲန့ၢ်က့ၤ, ကစၢ်ယွၤအသးန့ၣ်သိၣ်လိယၤဒ်န့ၣ်, ကစၢ်ယွၤန့ၣ်ဒုးနၢ်ပၢၢ်ယၤဒ်န့ၣ်. အဃိန့ၣ် ယကဲတၢ်အုၣ်သးလီၤ. နမ့ၢ်တဲလီၤနၤလၢနအိၣ်ဖျဲၣ်လၢသးန့ၣ် ပှၤလၢအိၣ်ဖျဲၣ်တဂၤန့ၣ် ပှၤမ့ၢ်မူန့ၣ် ပှၤအီၣ်ဝဲဒၣ် သးအတၢ်အီၣ်ကိးမုၢ်နံၤဒဲး. အတအီၣ်ဘၣ်ဒ်သိးနတအီၣ်ဘၣ်မ့ၤဘၣ် နအိၣ်တကဲဘၣ်န့ၣ်, နတအီၣ်ဘၣ်မ့ၤတလါ နလဲၤမၤတၢ်မးတကဲလၢၤဘၣ်. နဟိမးန့ၣ်တနံၣ်န့ၣ် နဟိမးတနံၣ်လၢၤဘၣ်, နအီၣ်ဘၣ်မ့ၤဘၣ်သၢလါန့ၣ်သံလဲၣ်. ယၤဒုၣ်ထံဒုၣ်တၢ်အီၣ်န့ၣ် သၢလါန့ၣ် တဲလဲၣ်. အအံၤပှၤခရံာ်ဖိလၢသၢလါတအီၣ်လံာ်စီဆှံဘၣ်အိၣ်ကဲသ့ၣ်တဖၣ်န့ၣ် no, အိၣ် nature ဒီတဂၤလီၤ, အိၣ် nature လီၤ, ပှၤကညီ nature လီၤ. ကစၢ်ယွၤ လၢကစၢ်ယွၤအပူၤန့ၣ် အတအိၣ်ဖျဲၣ်ဘၣ်, လၢသး, လၢသးဘၣ် တအိၣ်ဖျဲၣ်ဘၣ်, တအီၣ်ဘၣ်ကစၢ်ယွၤ အနံၣ်ဆံကဲအီၣ်ဘၣ်ခရံာ်ဖိဂ့ၤ, အဖးလံာ်စီဆှံဝးနီၢ်ဂီၤဘၣ်ဂ့ၤ အအိၣ်မူသ့န့ၣ် သ့ၣ်ညါ, တၢ်တမ့ၢ်တၢ်ဟဲလၢသးမး လၢသးပူၤမးတအိၣ်ဖျဲၣ်, တအိၣ်ဖျဲၣ်ဒီးမးတအိၣ်ဒံးဘၣ်, အတအိၣ်ဘၣ်ဃိတအီၣ်ဘၣ်သးဝံၣ်သးစံးအအိၣ် ဘၣ်နီတမံၤဘၣ်, no problem. အဃိန့ၣ် be careful ဒီပုၢ်ဝဲၢ်, ပဟဲအိၣ်မူလၢဟီၣ်ခိၣ် ပမ့ၢ်တဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်ဘၣ်န့ၣ် မ့ၢ်တၢ်လၢအလီၤပျံၤတအိၣ်ကတၢၢ်လီၤ ဒီပုၢ်ဝဲၢ်. နမ့ၢ်ဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်န့ၣ် တၢ်အုၣ်က့ၤခီၣ်က့ၤသ့ၣ်ညါ, နတၢ်အုၣ်က့ၤခီၣ်က့ၤန့ၣ် နနီၢ်သးန့ၣ်, နဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ် နနီၢ်သးန့ၣ် အအုၣ်က့ၤခီၣ်က့ၤနၤန့ၣ် နတအဲၣ်ဒိးမၤလၢၤတၢ်ဒဲးဘးဘၣ်. နတအဲၣ်ဒိးအိၣ်ဘှံးတၢ်ဖံးတၢ်ညၣ်အသးလၢၤဘၣ်. နတစွဲလၢဟီၣ်ခိၣ်လၢၤဘၣ်, နစွဲလၢတၢ်လၢမူခိၣ်လီၤ. နအီၣ်ဒီးနဒိၣ်ထီၣ်တနံၤတနံၤတနံၤ ဒ်နဒိၣ်ထီၣ်နီၢ်ခိ နဒိၣ်ထီၣ်လၢသးတနံၣ်ဘၣ်တနံၣ်တနံၣ်ဘၣ်တနံၣ်လီၤ. တၢ်ဝဲန့ၣ်လီၤ. နအိၣ်ဖျဲၣ်လံ, နမ့ၢ်အိၣ်ဖျဲၣ်လံ ပှၤတဂၤန့ၣ် ပှၤမၤတၢ်လၢနဂီၢ် အမၤန့ၢ်တၢ်လၢနဂီၢ်, အဟဲအိၣ်လၢနပူၤန့ၣ် အမၤတၢ်လၢနဂီၢ်, အမၤတၢ်လၢနပူၤ, အမၤတၢ်လၢနဂီၢ်ခဲလၢာ် တမ့ၢ်လၢနၤနီတမံၤလၢၤဘၣ်. အဃိန့ၣ် စီၤပီလူးဒၣ်လဲာ်အုၣ်သးတဲဝဲ တမ့ၢ်လၢယၤလၢၤဘၣ်ဒီး ပှၤမူလၢယပူၤတဂၤ တမ့ၢ်လၢယၤဘၣ်ဒီး မ့ၢ်အဝဲဒၣ်လီၤ, အဝဲမၤဝဲလီၤ. အဃိန့ၣ် ခရံာ်အသးန့ၣ် အမၤတၢ်ဖျါဖျါလီၤ. အဃိန့ၣ် နမ့ၢ်အိၣ်ဖျဲၣ်မး နအိၣ်လၢနဖျါထီၣ်, နမ့ၢ်အိၣ်ဖျဲၣ် နမ့ၢ် ပှၤတနီၤတအိၣ်ဖျဲၣ်ဘၣ်အဃိန့ၣ် အတသးဝံသးစံးဘၣ်သးတၢ်အီၣ်သ့ၣ်တဖၣ်န့ၣ် မ့ၢ်လၢအတအိၣ်ဖျဲၣ်ဒံးဘၣ်လီၤ. အၤမ့ၣ်. ကစၢ်ယ့ၣ်ၡူးခရံာ်တဲလၢပှၤသူၣ်က့သးပှၢ်နီၢ်ဆိန့ၣ် တဲလၢတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် တဲဝဲ အဃိန့ၣ် နမ့မ့ၢ်ပှၤတဂၤလၢအအိၣ်ဖျဲၣ်န့ၣ် နကအီၣ်ဝဲဒၣ် နီၢ်သးတၢ်အီၣ်ဒ် နအီၣ်နီၢ်ခိတၢ်အီၣ်ကိးမုၢ်နံၤဒဲးလီၤ. နအီၣ်ဝဲဒၣ်နူၢ်တနံၤလွံၢ်ဘျီယဲၢ်ဘျီဧါ, လၢမုၢ်နၤတိမုၢ်နၤ အီၣ်မုၢ်နၤတိမုၢ်ဆါ အီၣ်မုၢ်ဆါ နကအီၣ်လၢနသးလီၤဘဲ နကအီၣ်လၢနသးလီၤဘဲ, အဝဲန့ၣ်သးတၢ်အီၣ်ပှၤလၢအမူတဂၤန့ၣ် အတၢ်ဖံးတၢ်မၤတၢ်ဟူးတၢ်ဂဲၤကဖျါလီၤလၢ သးတပၤလီၤ. သးတပၤန့ၣ် အတမ့ၢ်ပှၤလံၣ်ပှၤလီတၢ်ဘၣ်, သးတပၤန့ၣ် အကမၤအပူၤကတၢၢ်န့ၣ် အကမၤထူၣ်ဖျဲးက့ၤအီၤ, နအီၣ်ဒ့အါဒံး ဒ့ထူၣ်ဖျဲးလီၤ. အဝဲန့ၣ်လီၤ. အဃိန့ၣ် ဒီပုၢ်ဝဲၢ်, နမ့ၢ်ကဲထီၣ်တၢ်လီၤဘၣ်သး ခရံာ်ယၤဘၣ်သး နတပူၤဘၣ်, ယတလံၣ်နၤဘၣ်, ယတဲနၤလိၤလိၤ, နတပူၤဘၣ်. နအိၣ်လၢ နမ့ၢ်ကဲထီၣ်ခရံာ်ယၤဘၣ်သးယိယိတဂၤဒ်သိးပတၢ်အိၣ်မူလၢ တၢ်အုၣ်က့ၤခီၣ်က့ၤတလီၤတံၢ်ဘၣ်, ပတထူၣ်ဖျဲးထီၣ်လၢတၢ်ဘၣ်အၢဘၣ်သီဘၣ်, ပတထူၣ်ဖျဲးထီၣ်လၢတၢ်သ့ၣ်တဖၣ်ဘၣ်, ပအိၣ်မူဒ်သိးပှၤအံၤဃၣ်ဖိက့ၢ်ဂီၤခဲလၢာ်လီၤ. ပမၤတၢ် ပကတိၤတၢ် ပအိၣ်မူပသူၣ်လီသးကွံတၢ်, နမ့ၢ်ဒိးန့ၢ်ဘၣ်ယ့ၣ်ၡူးန့ၣ် ခရံာ်အသးန့ၣ် တမ့ၢ်လၢအသးလီသူၣ်လီသးကွံ ဟီၣ်ခိၣ်တၢ်ထူးတၢ်တီၤ သူၣ်လီ မၤထူၣ်ဖျဲးနၤခဲလၢာ်လီၤ. ပမ့ၢ်လီၢ်ကီဟီၣ်ခိၣ်ကပ့ၤန့ၣ် ပဟဲအိၣ်အမဲရကၤ 18 နံၣ် ပစူးန့ၢ်က့ၤ ပကဟ့ၣ်လီၤအါလီၤလၢ ပကစူးလၢပကစၢ်ဂီၤလဲၣ်လဲၣ်, ပစူးလၢပကစၢ်ဂီၤ ပတဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်ဧါ, တုၤလၢပဒိးန့ၢ်ဘၣ်ခရံာ်လီၤ ပဒိးန့ၢ်ဘၣ်တၢ်မုာ်တၢ်ခုၣ်အတၢ်ထူၣ်ဖျဲးလီၤ, ပတလီၢ်ကီလၢကျိၣ်လီၢ်ကီလၢက့ဘၣ်, ဖဲတၢ်အိၣ်တဝး တနံၤဂီၢ်တနံၤဂီၢ်န့ၣ် ပသးမံလီၤ, ပတကဲလၢတၢ်သ့ၣ်တဖၣ်အကုၢ်လီၤ. ယဲခရံာ်န့ၣ် အဟဲတကဲဟီၣ်ခိၣ်ကုၢ်ဘၣ်. အၤမ့ၣ်. အဟဲဂ့ၢ်အတဟဲသူၣ်ထီၣ်တၢ်သူၣ်ထီၣ်နီတဖျၢၣ်ဘၣ်. အဟဲဂ့ၢ်ကဟဲမၤတၢ်ဒ်သိးတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်နီတမံၤဘၣ်. ကမံလီၤ ကမံနီၤမးန့ၣ် ခူခၢၣ်တအိၣ်ဘၣ်. ဒီပုၢ်ဝဲၢ်, အဃိန့ၣ် ပအိၣ်မူလၢဟီၣ်ခိၣ်ချၢ ပမ့ၢ်တဒိးန့ၢ်ဘၣ်ခရံာ်ဘၣ်န့ၣ် မ့ၢ်တၢ်လၢအလီၤပျံၤဒိၣ်ကတၢၢ်လီၤ. ပှၤမၤခရံာ်အိၣ်ဖျဲၣ်ခဲအံၤ တဲယၤမ့ၢ်, ဒီပုၢ်ဝဲၢ် ခရံာ်အိၣ်ဖျဲၣ်အဆၢကတီၢ် December လၢအဆၢကတီၢ် ခရံာ်ဟဲလၢကဟ့ၣ်ပှၤ ခရံာ်အသး လၢပကတူၢ်လိာ် လၢပကတူၢ်လိာ်နီၢ်နီၢ်, လၢပကပီၢ်ယၢ် ပှၤတဂၤန့ၣ် နမ့ၢ်နၤတဂၤမး နမ့ၢ်ပကဲပှၤစူၢ်က့ၤနာ် ပမ့ၢ်တပီၢ်ယၢ်လီၤက့ၤပသး ပမ့ၢ်လီၤစၢၤလၢပှၤခရံာ်ဖိ ပှၤခရံာ်ဖိဘၣ်သးပူၤန့ၣ် ယတဲနၤ ကပီၢ်ယၢ်လီၤက့ၤသး, ယဲမးယအိၣ်ဖျဲၣ်လၢခရံာ်ဖိဘၣ်သးပူၤအဃိ ယပီၢ်ယၢ်လီၤမး ခရံာ်ဟဲမၤတၢ်န့ၣ် ယတပီၢ်ယၢ်လီၤသးဘၣ်ဃးန့ၣ် ပှၤ nature ဖိတဂၤန့ၣ် တၢ်ဖံးတၢ်ညၣ်ဖိဒီကျီၢ်, ယတပီၢ်ယၢ်လီၤ ကစၢ်ယ့ၣ်ၡူးခရံာ်တဟဲမၤတၢ်ယပူၤနီတထံၣ်ယဲဘၣ်. အဃိန့ၣ် 30 ဘျဲၣ်ဖးလံာ်စီဆှံ ဝးနီတဂီၢ်ဘၣ်, မၤတကွၢ်လီၤ မၤတအိးထီၣ်နီတဆိဘၣ်, စိတ်ဝင်စားဘၣ်. ပသ့ၣ်ညါအဃိန့ၣ် ဒီပုၢ်ဝဲၢ် ပသ့ၣ်ညါဒၣ်ဝဲအဃိန့ၣ် ပဟဲဖျိးထီၣ်ကန့ၣ်အဃိန့ၣ် ဖးလံာ်စီဆှံဂ့ၤ နၢ်ပၢၢ်ဘၣ်, ဖးလံာ်စီဆှံဂ့ၤ ဝးန့ၢ်နၤ တစဲးတမှဲၤလၢအဝံၤလီၤ, လဲၤဘါယွၤတဝီကလဲၤကနၣ် ဖဲဝဲတဲနၤလဲၤလဲၤလီၤ. ဒီပုၢ်ဝဲၢ် မၤလီၤတံၢ်န့ၣ် ဒိးန့ၢ်ဘၣ်ခရံာ်အိၣ်ဖျဲၣ်န့ၣ် ခရံာ်ဟဲလၢအအိၣ်ဖျဲၣ်ဝဲန့ၣ် လၢနကဒိး နကဟဲကဟဲအိၣ်ဖျဲၣ်ထီၣ်လၢနပူၤ, နကဒိးန့ၢ်ဘၣ်ခရံာ်အသး presence တၢ် presence န့ၣ်, နမ့ၢ်ဒိးန့ၢ်ဘၣ်န့ၣ် နတၢ်အိၣ်မူန့ၣ် နတၢ်အိၣ်မူတၢ်သကဲးပဝး နတၢ်စံးတၢ်ကတိၤ နကစိတ်ဝင်စားဒီးခရံာ်အကလုၢ်ကထါလီၤ. အမ့ၢ်ဟဲအိၣ်ဖျဲၣ်လၢနပူၤန့ၣ် အ DNA န့ၣ် ဟဲမၤထူၣ်ဖျဲးနၤလီၤ. ခရံာ်ယွၤအသးအိၣ်တၢ်ထူၣ်ဖျဲးအိၣ်ဒီး အကဟဲမၤထူၣ်ဖျဲးနၤ နီၢ်တဂၤဒီးနၤဒီးကစၢ်ယွၤန့ၣ် နကထူၣ်ဖျဲးထီၣ်လၢတၢ်သ့ၣ်တဖၣ်လီၤ. နကထူၣ်ဖျဲးထီၣ်လၢတၢ်ကွၢ် breaking news တၢ်ကွၢ်တၢ်တဂ့ၤတဝါ နကထူၣ်ဖျဲးထီၣ်လၢ တၢ်ကတိၤတၢ် တၢ်ကနၣ် နဖှံလီၤထဲ breaking news တၢ်စုၣ်တၢ်ပျၢ်သ့ၣ်တဖၣ်န့ၣ် ကိးမုၢ်နံၤဒဲး နမၤပှဲၤသး နတသ့ၣ်ညါဘၣ်ဒၣ်န့ၣ် အစုၣ်ဟဲနဖှံလီၤဝဲတၢ်စုၣ်တၢ်ပျၢ်လၢနပူၤ နတသ့ၣ်ညါဘၣ် နဖှံလီၤဝဲဟီၣ်ခိၣ်, ဟီၣ်ခိၣ်လၢအိၣ်ဒီးအစုၣ်အပျၢ် ဟီၣ်ခိၣ်လၢအတဂ့ၤတဝါဘၣ်, တီၢ်တံၢ်လီၤနၤဘျီ နနာ်ခရံာ်အကလုၢ်ကထါတန့ၢ်လၢၤဘၣ်. နဘ့ၣ်ခိၣ်အီၤဒ် နအၢၣ်လီၤတၢ်အီၣ်လီၤတၢ်လၢသရၣ် နသရၣ်န့ၣ်တဲ ယဲၢ် ယဲၢ် ယဲၢ်, တၢ်တမ့ၢ်ဟဲလၢသူၣ်လၢသးနီၢ်နီၢ်ဘၣ်. တၢ်မ့ၢ်ဟဲလၢသူၣ်လၢသးနီၢ်နီၢ် ဒီပုၢ်ဝဲၢ်, ယကတဲနၤ, တၢ်ဝဲန့ၣ်, တၢ်မ့ၢ်ဟဲလၢသူၣ်လၢသးနီၢ်နီၢ်န့ၣ်, နတၢ်အိၣ်မူန့ၣ် ကစၢ်ယွၤကမၤန့ၢ်တၢ်လၢနဂီၢ်လီၤ. ယ့ၣ်ၡူးမၤန့ၢ်နၤတၢ်ခဲလၢာ်လီၤ. ယဲၢ်, သးစီဆှံကဃိနၤမုၢ်နၤမုၢ်ဆါလီၤ. နကလၢပှဲၤဒီးသးစီဆှံလီၤ. အၤမ့ၣ်. အဃိန့ၣ် ပဝဲဒၣ်သ့ၣ်တဖၣ် ပကြၢးပာ်သူၣ်ပာ်သးဒီပုၢ်ဝဲၢ်. အဃိန့ၣ် ပဟဲအိၣ်မူလၢဟီၣ်ခိၣ်ချၢ တဘၣ်သးမံလၢ, တဘၣ်သးမံလၢပကဲထီၣ်နၤမ့ၢ်ဂၤခရံာ်ယၤ, ဒီပုၢ်ဝဲၢ်, ဒီပုၢ်ဝဲၢ်, နၤမ့ၢ်ဂၤခရံာ်ယၤ. လံာ်စီဆှံလံာ်ရိမ့ၤအဆၢဒိၣ် 8 အဆၢဖိ 9 န့ၣ် ပှၤလၢအတမၤန့ၢ်ခရံာ်အသးဘၣ်န့ၣ်, တဘၣ်ဃးဒီးခရံာ်ဘၣ်မုၢ်တနံၤန့ၣ်, လီၤတံၢ်လံဧါ. ခရံာ်ဟဲလၢအကအိၣ်ဖျဲၣ်ထီၣ်လၢနပူၤ လၢယပူၤ လၢပဝဲဒၣ်ကိးဒံနီၢ်ဂၤဒဲးအပူၤ. ခရံာ်မ့ၢ်အိၣ်ဖျဲၣ်ထီၣ်န့ၣ် နတၢ်သကဲးပဝး, နတၢ်ပာ်သူၣ်ပာ်သး, နကစ့ၣ်ဝံၤစါ ထဲခရံာ်အတၢ်ဖံးတၢ်မၤ, နကသူၣ်ပိၢ်သးဝးလၢပူၤ, ခရံာ်မ့ၢ်ဟဲအိၣ်ဖျဲၣ်ထီၣ်လၢနပူၤ နက set free, praise worship အီၤ နကအဲၣ်ဘူၣ်ထီၣ်ဘါထီၣ် တုၤလၢပှၤကညီတဂၤအထူၣ်ဖျဲးလီၤန့ၣ်, နဘါထီၣ်ယွၤမုာ်လီၤ. နထူၣ်ဖျဲးလီၤ နဘါထီၣ်ယွၤမုာ်လီၤ. နထူၣ်ဖျဲးထီၣ်ဝဲလၢတၢ်ကၠီၤဘံကၠီၤဃာ် တၢ်လီၤစၢၤလီၤသွဲၣ်လၢနမိၢ်ပၢ်ဖံဖုဘါယွၤနၤဒူၣ်န့ၣ်, နတအိၣ်လၢၤလၢတၢ်ဘၣ်အူလၢၤဘၣ်. ကစၢ်ယွၤတဂၤန့ၣ် နကဘူၣ်ထီၣ်ဘါထီၣ်လၢသူၣ်လၢသးလၢနူနူကၠီကၠီ ပှၤလၢအတဒိးန့ၢ်ဘၣ်သးနီၢ်နီၢ် ခရံာ်အသးနီၢ်နီၢ်, ပှၤမ့ၢ်မၤ praise worship အီၤကွၢ်တမုာ်, ယကဘၣ်ဘါယွၤဒ်သိးယမိၢ်ပၢ်ဟဲလီၤစၢၤဝဲန့ၣ်လီၤ. ဒီပုၢ်ဝဲၢ် နမိၢ်ပၢ်ဖံဖု နသရၣ်သမါအုၣ်က့ၤခီၣ်က့ၤနၤန့ၢ်ဘၣ်ဒီပုၢ်ဝဲၢ်. နမ့ၢ်ဒိးန့ၢ်ဘၣ်ယ့ၣ်ၡူးန့ၣ် ယဲၢ် နဒိးန့ၢ်ဘၣ်မူခိၣ်ဘီမုၢ်, တၢ်ထီကတၢၢ်တဂၤအကဒု နဒိးန့ၢ်ဘၣ်တၢ်စံးထီၣ်ပတြၢၤ တုၤမ့ၢ်လၢနသံဘၣ်တမ့ၢ်ဘၣ်. ကစၢ်ယွၤအကလုၢ်ကထါတဲ ဒ်လၢမူခိၣ်အသိးန့ၣ် မ်တၢ်ကမၤသးလၢဟီၣ်ခိၣ်ချၢ, နအိၣ်လၢဟီၣ်ခိၣ်တၢ်ကမၤသး နကစံးထီၣ်ပတြၢၤကစၢ်ယွၤလီၤ. နကကိးဟၤလ့လူယၤလဲၤလဲၤလီၤ. နကကိး နကက့ၤဒဲစုလၢနမ့ၢ်ဘၣ် နအိၣ်လၢဟီၣ်ခိၣ်န့ၣ် ခီဖျိလၢနထူၣ်ဖျဲး ပှၤကွၢ်နၤမုာ်နီတစဲးဘၣ်. နစံးထီၣ်ပတြၢၤကစၢ်ယွၤဒၣ် 1 နၣ်ရံၣ်အီၤတဘျဲ 2 နၣ်ရံၣ်အီၤတဘျဲ နဘါယွၤ နတဲကစၢ်ယွၤကလုၢ်ကထါဂ့ၢ် ပှၤကွၢ်နၤတမုာ်ဘၣ်. ခီဖျိလၢယ့ၣ်ၡူးအိၣ်လၢနပူၤအဃိလီၤ. ခီဖျိလၢနဒိးန့ၢ်ဘၣ်တၢ်ထူၣ်ဖျဲး set free အဃိန့ၣ် နလဲၤဒ်သူၣ်ဖှံသးဖှံသးညီလၢကစၢ်ယွၤအပူၤ, နသူၣ်ပိၢ်သးဝးလၢကစၢ်ယွၤအပူၤ, ကိးမုၢ်နံၤဒဲး တၢ်ဖှူဝဲန့ၣ် ယွၤအသးဃုလၢပူၤ နဒိးန့ၢ်ဘၣ်ယွၤအသးန့ၣ် ယွၤအသးဃုဝဲလၢနန့ၣ် နကတဲကစံၣ်တဲၤတဲလီၤကစၢ်ယွၤကလုၢ်ကထါ ပှၤလၢအအိၣ်လၢတၢ်ဖံးတၢ်ညၣ်ပူၤသ့ၣ်တဖၣ်န့ၣ် အမၤအၢဝဲဒၣ်တၢ်သ့ၣ်တဖၣ်လီၤ. အဃိန့ၣ် အတအဲၣ်လၢပှၤစံးထီၣ်ပတြၢၤကစၢ်ယွၤ, တအဲၣ်ဒိးလၢပှၤဘူၣ်ထီၣ်ဘါထီၣ်ယွၤ, တအဲၣ်ဒိးလၢလဲၤဒ်သးစီဆှံ flow ဘၣ်. သ့ၣ်ညါ အဝဲသ့ၣ်သ့ၣ်ညါကစၢ်ယ့ၣ်ၡူးခရံာ် နီတစဲးဘၣ်, သ့ၣ်ညါလံာ်ဖျၢၣ်သးလီၤ. မ့ၢ်အိၣ်လၢပှၤတဂၤပူၤမး ပှၤတဂၤန့ၣ်သ့ၣ်ညါခၣ်စးဘၣ်ဝဲအယၣ်သး နသ့ၣ်ညါယ့ၣ်ၡူး, ဒ်သိးနသ့ၣ်ညါစ့လၢပှၤတဂၤအိၣ်လၢအပှၤစုပူၤ, လၢယဒီပုၢ်ဝဲၢ်တဂၤတပူၤ, ယစ့မ့ၢ်တအိၣ်လၢယစုပူၤဘၣ် နလဲၤပှ့ၤဝဲလၢ gas station မုၢ်ဂၤမးတဟ့ၣ်နၤထံနီတကိးဘၣ် နစ့မ့ၢ်တအိၣ်နီတစဲးနီတဘးဘၣ်န့ၣ်, နသ့ၣ်ညါယ့ၣ်ၡူးလၢလံာ်ဖျၢၣ်သးလီၤ. နဒိးန့ၢ်ယ့ၣ်ၡူးတဒ်သိးဘၣ်. အၤမ့ၣ်. နထံၣ်စ့ dollar တပီၢ်လၢပှၤစုပူၤ မ့ၢ်တအိၣ်လၢနစုပူၤဘၣ်န့ၣ် နတၢ်အိၣ်နီတဘးဘၣ်န့ၣ်, နလဲၤပှ့ၤဘၣ်တၢ်နစ့အိၣ်နီတဘးဘၣ်န့ၣ်, ယသ့ၣ်ညါ, နလဲၤပှ့ၤဘၣ် နန့ၢ်တၢ်နီတမံၤဘၣ်, နတခးစးဘၣ်အကၠိနီတမံၤဘၣ်, နဟုဖၢအီၤတပှဲၤဘၣ်. အခဲသ့ၣ်ညါယ့ၣ်ၡူးလဲၤလဲၣ်လၢခိၣ်နူာ်လီၤ. ပှၤကိးလီၤသးလၢပှၤစူၢ်က့ၤနာ်က့ၤတၢ်ဖိတနီၤနီၤန့ၣ် အမျးကယၤအါမး ယတဲသု, နမ့ၢ်အိၣ်လၢယ့ၣ်ၡူးမ့ၢ်အိၣ်လၢနပူၤမးလီၤ. ခရံာ်အသး ပှၤလၢအတဘၣ်ဃးဒီးခရံာ် ပှၤလၢအတဒိးန့ၢ်ခရံာ်အသးဘၣ်န့ၣ် နဒိးန့ၢ်လံဧါ လၢမုၢ်မဆါတနံၤအံၤ ပအဲၣ်ဒိးသံကွၢ်လီၤပသး သ့သ့ဆါဆါ, သံကွၢ်လီၤသး နနာ်စ့ၢ်. ဒီပုၢ်ဝဲၢ် ပမ့ၢ်စံၣ်ညီၣ်လံာ် 1 ကရံၣ်သူး ပမ့ၢ်စံၣ်ညီၣ်လီၤပသးန့ၣ် တၢ်တစံၣ်ညီၣ်ဘၣ်ပှၤဘၣ်. ပတၢ်ဂံၢ်စၢ်ဘါစၢ် ပတၢ်ကီတၢ်ခဲ ပတၢ်ဂံၢ်စၢ်ဘါစၢ် ပမၤကမၣ်, ယဲ ကစၢ်ယွၤ ယမၤကမၣ်နၤ, ခဲအံၤန့ၣ် တစံးဆးတၢ်အုၣ်က့ၤခီၣ်က့ၤဘၣ်. ဒီပုၢ်ဝဲၢ်, ကွဲမုာ်က့ၤ ပီၢ်ယၢ်လီၤက့ၤသး, ပမ့ၢ်ပီၢ်ယၢ်လီၤက့ၤသးမး ကစၢ်ယွၤဟဲမၤတၢ်န့ၣ်လီၤ. အဃိန့ၣ် လၢခရံာ်အိၣ်ဖျဲၣ်လၢ ခရံာ်အိၣ်ဖျဲၣ်န့ၣ် အဟဲကအိၣ်ဖျဲၣ် မ်ကအိၣ်ဖျဲၣ်လၢနပူၤလၢယပူၤ, မ့ၢ်အိၣ်ဖျဲၣ်ထီၣ်လၢနပူၤန့ၣ် ဟၤလ့လူယၤမုာ်, နက fire every day လီၤ. ဘၣ်ဘၣ် ထံမူန့ၣ် ထီပၢၢ် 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 ထီပၢၢ်လီၤ ထီပၢၢ်လီၤ ယွၤဝဲဒၣ်န့ၣ် သးစီဆှံအထံမူန့ၣ် ယွၤမုာ်မး ဒီပုၢ်ဝဲၢ် မုာ်မးတမုာ်နီၤ. အၤမ့ၣ်. ယဲၢ် ခရံာ်ဟဲလၢပကဒိးန့ၢ်ဘၣ်ခရံာ်သးကိးဂၤလီၤ. ခရံာ်ဟဲဝဲလၢကဟဲဟ့ၣ်ဝဲတၢ် present သ့ၣ်တဖၣ်လီၤ. ခရံာ်သးမ့ၢ်တအိၣ်လၢပူၤန့ၣ် လီၤပ့ၤလၢာ်လံတၢ်ကိၢ်တၢ်ဂီၤလၢဟီၣ်ခိၣ်အံၤ. အၤမ့ၣ်. အၤမ့ၣ်. ခရံာ်မ့ၢ်နကစွဲကသံၣ်မူၤဘှီးဧါ, နကစွဲသ့အိၣ်မံၤဧါ, နကစွဲမနုၤလဲၣ်, ခရံာ်အသးဟဲမၤတၢ်မၤထူၣ်ဖျဲးပှၤ ဒီပုၢ်ဝဲၢ်. ယွၤအသးဝဲန့ၣ် ဟဲမၤထူၣ်ဖျဲးပှၤ, မၤထူၣ်ဖျဲးပှၤတကဲဘၣ်န့ၣ် ပအဲၣ်ဒိးပှၤလၢအအိၣ်လၢပခိၣ်ပဃၢၤ ပှၤလၢ ကစၢ်ယွၤမၢပစံၣ်တဲၤတဲလီၤဒီးအကလုၢ်ကထါဒီး ထူၣ်ဖျဲးတကးဘၣ်. ထူၣ်ဖျဲးဝဲလၢန့ၣ် အဲၣ်ဒိးလၢပှၤကဒိးန့ၢ်က့ၤ, ပဒိးန့ၢ်အီၤလံန့ၣ် ပဟ့ၣ်က့ၤလၢပှၤဂၤခဲအံၤန့ၣ်, ပဒိးန့ၢ်အဃိန့ၣ် ပကဲထီၣ်တၢ်ကပီၤ, ဒီးပဒိးန့ၢ်န့ၣ် တမ့ၢ်လၢပတဲပှၤကညီထဲတၢ်တဲလဲၤလဲၤဘၣ်, ကစၢ်ယွၤမၤဘျါပှၤညီ, ကစၢ်ယွၤမၤဘျါပှၤညီ, ကစၢ်ယွၤမၤထူၣ်ဖျဲးပှၤညီ. အၤမ့ၣ်. ပှၤကသံလီၤန့ၣ် ကစၢ်ယွၤမၤမူထီၣ်ပှၤညီအိၣ်လီၤ. ပှၤသးပ့ၤနီၣ်သးဒၣ်လဲာ်န့ၣ် ကစၢ်ယွၤမၤမူထီၣ်, ပလဲၤပာ်ထီၣ်စုလၢပှၤလိၤန့ၣ် ကစၢ်ယွၤမၤမူထီၣ်ပှၤညီလီၤ. ပှၤသးပ့ၤနီၣ်တယိၤတယိၤတဲဒၣ် တဘၣ်လီၢ်ဘၣ်စးန့ၣ် ပလဲၤပာ်ထီၣ်စုလၢပှၤလိၤန့ၣ် ကစၢ်ယွၤမၤမူ မၤနီၣ်ထီၣ်က့ၤဝဲ ဘၣ်လီၢ်ဘၣ်စး. ယဲၢ် တၢ်ဝဲန့ၣ် အအိၣ်လၢနပူၤမးလီၤ, နဟ့ၣ်ပှၤညီသ့လီၤ. နပာ်ထီၣ်စုဒီး အဝဲကူလီၤသး ယွၤသးန့ၣ် ကူနုာ်မၤတၢ်လၢပှၤတဂၤအပူၤလီၤ. တၢ်ဖှူဝဲသ့ၣ်တဖၣ်န့ၣ်, အၤမ့ၣ်, မၤလီၤတံၢ်က့ၤဒီပုၢ်ဝဲၢ်, ကစၢ်ယွၤအဖိမုၣ်ဖိခွါကိးဒံနီၢ်ဂၤဒဲး မၤလီၤတံၢ်က့ၤ. ခရံာ်ဟဲအိၣ်ဖျဲၣ်ဝဲလၢ မ်ကဟဲအိၣ်ဖျဲၣ်, ခရံာ်ဘၣ်သးလၢကလဲၤနုာ်အိၣ်လၢနပူၤ, နမ့ၢ်တအိးထီၣ်န့ၢ်နတြဲၤတဘ့ၣ်ဘၣ်န့ၣ်, နမ့မ့ၢ်ပှၤတဂၤလၢအအိၣ်ဒီးတၢ်ဆိကမိၣ်လီၢ်လံၤ, ယဘၣ်ဘါထီၣ်ကၢ်န့ၣ်လီၤ, ယဘၣ်မၤကၢ်န့ၣ်လီၤ, ယဘၣ်ရဲၣ်ကၢ်န့ၣ်လီၤ, နီတစဲးဘၣ်. နကကဲထီၣ်တၢ်သီတန့ၢ်နီတစဲးဘၣ်. ကစၢ်ယ့ၣ်ၡူးခရံာ်လဲၤနုာ်မၤတၢ်န့ၢ်နီတစဲးဘၣ်. ခီဖျိလၢနမၤနသူဂ့ၤနဂံၢ်နဘါလီၤ. ကစၢ်ယ့ၣ်ၡူးခရံာ်ဟဲလီၤန့ၢ်နၤအပှ့ၤဝံၤလံ. နလဲၤအီၣ်လၢဖးထံဒီးယၤ, ယမ့ၢ်လီၤနၤအပှ့ၤ နလိၣ်လီၤယၤ. အခဲကစၢ်ယ့ၣ်ၡူးခရံာ်ဟဲတဲနၤလၢ ကစၢ်ယ့ၣ်ၡူးခရံာ်ဟဲသးအုးက့ၤခီၣ်က့ၤနၤဝံၤလံ. ကစၢ်ယ့ၣ်ၡူးခရံာ်ဟဲလီၤန့ၢ်နတၢ်သရူးတၢ်ကမၣ်ဝံၤလံ. နတနာ် နအဲၣ်ဒိးသူဒံးနခိၣ်နူာ်ဒံး, နအဲၣ်ဒိးထဲးဂံၢ်ထဲးဘါဖးလံာ်စီဆှံလၢနီၢ်ကစၢ်, ဒုၣ်တၢ်အီၣ်လၢနီၢ်ကစၢ်ဒီးဖၤရံၤၡဲဒီး မၤလၢအဂံၢ်လၢဘါဒီးလၢတၢ်သိၣ်တၢ်သီဒ်အနၢ်ပၢၢ်ဝဲလၢလံာ်, ကၢဝဲညီတၢ်သိၣ်တၢ်သီ, no. အၤမ့ၣ်, no, တၢ်ဝဲန့ၣ် နမၤယံာ်ယံာ် နမၤ, နပာ်မၤလီၤ. တၢ်ဝဲသ့ၣ်တဖၣ်န့ၣ် အဝဲတၢ်ဘူၣ်တၢ်ဘါတၢ်ဖဲ ကစၢ်ယွၤကကွဲးဝဲဒၣ်ယွၤအသး, ယကကွဲးတၢ်သိၣ်တၢ်သီလၢနသးလၢဘ့ၣ်ဘၣ်လိၤန့ၣ် ဒီပုၢ်ဝဲၢ်တၢ်ဝဲန့ၣ်လီၤ. ယွၤအသးစီဆှံခရံာ်အသး, အကဟဲကဲနၤတၢ်သိၣ်တၢ်သီကစၢ်, အကဟဲကဲနၤတၢ်ဘျုးတၢ်ဖှိၣ်ကစၢ်, အဲၣ်ဒိးဟဲမၤန့ၢ်နၤတၢ်လၢ ဒ်သိး ယလဲၤဆှၢပှၤကညီတဂၤလၢကဘီယူၤကလီန့ၣ် ယလဲၤနီၣ်န့ၢ်အကါဘျီဒီး အဝဲနာ်အီၣ်ယၤဘျီဒီး ဆ့ၣ်နီၤဒီးပီကဲထီၣ်ခီမံ တုၤလၢတုၤလီၤစံၣ်လီၤ တလိၣ်မၤနီတမံၤ အနာ်ယၤအဃိန့ၣ် ပှၤမၤန့ၢ်အီၤတၢ်တဂၤန့ၣ် ကမၤန့ၢ် ကနီၣ်န့ၢ်နချံ, ကနီၣ်န့ၢ်နကါ, ကစၢ်ယ့ၣ်ၡူးခရံာ်ကနီၣ်န့ၢ်နကါ, လိၣ်လၢနနာ်ဒီးနဆ့ၣ်နီၤဒီး ပီကဲထီၣ်ခီ အကမၤန့ၢ်တၢ်လၢနတဘၣ်ဘျုးဘၣ်ဘှီနီတမံၤဘၣ်. အဃိန့ၣ်ဒီပုၢ်ဝဲၢ်, အဃိန့ၣ် နဘၣ်ဆီတလဲက့ၤနတၢ်ဆိကမိၣ်, တၢ်ဆိကမိၣ်လၢအလီၢ်လံၤဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ် အဆိကမိၣ်တၢ်လၢအလီၢ်လံၤခဲလၢာ်လီၤ. အဃိန့ၣ် အတလဲၤနုာ်ဘၣ်ကီၢ်တၢ်စံးအသံလၢပှၢ်ပူၤလၢတၢ်ဂ့ၢ်ဝဲလီၤ. အၤမ့ၣ်, မ်ပသုတလီၤနီၣ်ဘၣ်ကုၢ်တၢ်အီၣ်, နမ့ၢ်အိၣ်ဒီးကုၢ်တၢ်ဆိကမိၣ်, နမ့ၢ်အိၣ်ဒီးနမ့ၢ်ဆိကမိၣ်လီၤကုၢ်တၢ်ဆိကမိၣ်, နမ့ၢ်အိၣ်ဒီး ပှၤလၢအနံၣ် 20 ဆူဖီလာ်သ့ၣ်တဖၣ်မးန့ၣ် ကစၢ်ယွၤ တူၢ်လိာ်, ပှၤသိၣ်လိဘၣ်ညီ, ဖိသၣ်န့ၣ် ပှၤသိၣ်လိာ်, အဃိန့ၣ် မူခိၣ်ဘီမုၢ်ဒ်ယွၤအဘီမုၢ်န့ၣ် မၤသးဘၣ်ကလဲၤနုာ်လၢယွၤအဘီမုၢ်န့ၣ် ဘၣ်လီၤဘၣ်မး, ဘၣ်လီၤဘၣ်ဖိသၣ်. ယဲၢ်, ကွၢ်ဝဲတၢ်ဆီတလဲအိၣ်ထီဘိလီၤ ဒီပုၢ်ဝဲၢ်, ဒ်သိး ပထံၣ်ဘၣ်လၢလံာ်စီဆှံပူၤန့ၣ် စီၤအၤဘြၤဟၣ်ဂ့ၤ, ကစၢ်ယွၤဆီတလဲမံၤ, အၤဘြၤန့ၣ် ကမ့ၢ်က့ၤမၤလၢအၤဘြၤဟၣ်, စၤရဲန့ၣ်လၢစၤရၤ, ဆီတလဲဝဲဒၣ်အသီန့ၣ်ဧါ. နကအဲၣ်ဒိး တုၤလၢဆီတလဲဂ့ၤ တၢ်လၢအသီလီၤန့ၣ် တၢ်လီၢ်လံၤခါန့ၣ် အတၢၢ်ဝဲမံၤဖျၢၣ် အလီၢ်လံၤဖျၢၣ်န့ၣ် စၤရါန့ၣ်က့ၤလၢ စၤရဲန့ၣ်လၢက့ၤလၢစၤရါ နကကဲထီၣ်ပှၤအသီတဂၤန့ၣ် ဘၣ်ကစၢ်ယွၤဟ့ၣ်ဂ့ၤနၤအမံၤလၢသီ, နကကဲထီၣ်နကခီလၢ နကကဲထီၣ်ယွၤ နကကဲ နမ့ၢ်ဘါယွၤနတဲလီၤသး ယမ့ၢ်ပှၤတၢ်ဒဲးဘးဖိ, ခဲနဘၣ်ဆီတလဲနမ့ၢ်ယွၤအဖိ, နတကဲလၢမုၣ်ကီၤလံၢ်အဖိလၢၤဘၣ်, နတကဲပှၤတၢ်ဒဲးဘးဖိလၢၤဘၣ်. သ့ၣ်ညါ အၤမ့ၣ်, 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 နကဘၣ်ဆီတလဲနတၢ်ဆိကမိၣ်, နကဘၣ်ဆီတလဲနမံၤ, ခဲနမံၤန့ၣ် နဆိကမိၣ်ထီဘိန့ၣ် နဆိကမိၣ်နမ့ၢ်ထံၣ်လီၤနသးကဲ ပှၤတၢ်ဒဲးဘးမ့ၢ်ဘါထုကဖၣ်ပၢ်ယွၤဧၢ, ပျၢ်ဘၣ်ယတၢ်သူၣ်တၢ်ကမၣ်တက့ၢ်, ယမၤကမၣ်မ့ၢ်ယတၢ်ဂံၢ်စၢ်ဘါစၢ်မနုၤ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  ထံၣ်လိာ်သး ယမ့ၢ်ပှၤတၢ်ဒဲးဘးဖိလီၤ, ယမ့ၢ်ပှၤတကျိၤပှၤတကျါလီၤ, ယမ့ၢ် နနာ်ယ့ၣ်ၡူး, နနာ်ကစၢ်ယ့ၣ်ၡူးခရံာ်န့ၣ် နကဲထီၣ်ယွၤအဖိလံ. ကစၢ်ယ့ၣ်ၡူး ဘၣ်မနုၤလၢကစၢ်ယွၤသ့ၣ်တဖၣ်န့ၣ် ဘၣ်ဆီတလဲပှၤသ့ၣ်တဖၣ်အမံၤလဲၣ်. ပှၤတဂၤမ့ၢ်အိၣ်လၢခရံာ်ပူၤန့ၣ် တၢ်တ့အသီလံ. အဃိန့ၣ် နဘၣ်ဆီတလဲနတၢ်ဆိကမိၣ်ယံၤ, အခဲန့ၣ် တၢ်ဆိကမိၣ်န့ၣ် အိၣ်ထဲကုၢ်တၢ်ဆိကမိၣ်လီၢ်လံၤလဲၤလဲၤလီၤ. ကစၢ်ယွၤမ့ၢ်အိၣ် နမ့ၢ်အိၣ်ဒီးကုၢ်တၢ်ဆိကမိၣ်န့ၣ် ပဒီမးကစၢ်ယွၤမၤတၢ်န့ၢ်ဘၣ်. နနာ်လီၤန့ၣ် တၢ်ကူၣ်ဘၣ်ကူၣ်သ့, ယမၤလၢယစ့န့ၣ် ယစ့အိၣ်ယကျိန့ၣ် ဒီမးယ့ၣ်ၡူးဟဲအီၣ်တကိးအီၣ်ကိးနၤတၢ်န့ၢ်ဘၣ်. ကစၢ်ယ့ၣ်ၡူးကဟဲဟ့ၣ်နၤ peace န့ၢ်ဘၣ်. ကစၢ်ယ့ၣ်ၡူးခရံာ်ကဟဲဟ့ၣ်နၤ enjoy တန့ၢ်ဘၣ်. ကစၢ်ယ့ၣ်ၡူးခရံာ်ကဟဲထုးနုာ်နၤ နမ့ၢ်တကဲလီၤဂာ်ဒ်သိးဖိသၣ် ကစၢ်ယ့ၣ်ၡူးခရံာ်ကဟဲထုးနုာ်နၤတၢ်လၢအသီအသီတန့ၢ်ဘၣ်. ကစၢ်ယွၤကဟဲကတိၤတၢ်နၤ တနံၤတၢ်စံးတၢ်လၢတနံၤတၢ်တနၤတၢ်လၢတၢ်သ့ၣ်ညါနၤ လီၤဂာ်တန့ၢ်ဘၣ်. ကစၢ်ယွၤဘၣ်ဆီတလဲစီၤအၤဘြၤဟၣ်အမံၤန့ၣ် စီၤအၤဘြၤဟၣ်အမံၤဒ်န့ၣ်ဘၣ်လဲၣ်, အခီပညီအိၣ်ခဲလၢာ်လီၤ. အအဲၣ်ဒိးဆီတလဲလၢအသီ, စီၤယၤကိာ်န့ၣ် ကဲဝဲလၢစီၤအံၣ်စရ့လး တုၤလၢအထီၣ် level ဒိးန့ၢ်ဘၣ် level လၢန့ၣ် ဆီတလဲဝဲ တၢ်ဆိၣ်ဂ့ၤအသီ အၤမ့ၣ်. အဃိန့ၣ် နကဘၣ်သ့ၣ်ညါဝဲတၢ်ဆီတလဲသ့ၣ်တဖၣ်, နတဘၣ်အိၣ်ဒီးကုၢ် mindset ဘၣ်, နတဘၣ်အိၣ်ဒီးကုၢ်အတၢ်ဆိကမိၣ်သ့ၣ်တဖၣ်ဘၣ်. အဃိန့ၣ် နလိၣ်ဘၣ်လၢသးစီဆှံကမၤစၢၤနၤလီၤ. နလိၣ်ဘၣ်ယွၤသးစီဆှံ, နကပျၢ်နဒီပုၢ်ဝဲၢ်တဂၤတၢ်ကမၣ်ဂ့ၤ, နလိၣ်ဘၣ်ယွၤသးစီဆှံမၤစၢၤနၤလီၤ. နပျၢ်လၢနကိာ်ပူၤ, နတဲ သရၣ်မၢတဲ တဲပိာ်ခံဝံၤ က့ၤဘၣ်လီၢ်လီၤ. No, နလိၣ်ဘၣ် deliverer လီၤ, နလိၣ်ဘၣ်ယ့ၣ်ၡူးလၢကဟဲမၤန့ၢ်နၤလီၤ. အဃိန့ၣ် ယ့ၣ်ၡူးဟဲန့ၣ် ယတဲနၤ အဘၣ်မနုၤအဃိ ယ့ၣ်ၡူးမၤတၢ်ဒ် ခဲမုၢ်မဆါန့ၣ် ပှၤစူၢ်က့ၤနာ်က့ၤတၢ် ပှၤမၤကစၢ်ယွၤတၢ်မၤတနီၤတသ့ၣ်ညါဘၣ်, deliverer တတူၢ်လိာ်ဘၣ်. ယ့ၣ်ၡူးဟဲဝဲဒၣ် မၢ်ကူးဆၢဒိၣ်ယဲၢ် အဟဲနီၣ်ထီၣ်တၢ်ဝံတၢ်နါအိၣ်လၢပှၤတဂၤအလိၤ, အဒု 4500 လဲၣ် ကစၢ်နုာ်လၢထီၣ်ပူၤန့ၣ်, နဆိကမိၣ် ဘၣ်မနုၤဃိ ပှၤစူၢ်က့ၤနာ်က့ၤတၢ်ဖိဘၣ် ဟးအဲၣ်ဘၢတၢ်လဲၣ်, ဘၣ်မနုၤဘၣ်ဃိဘၣ်မၤတၢ်ဒဲး, တၢ်ဝံတၢ်နါအိၣ်လၢအပူၤနီၣ်, တၢ်သ့ၣ်တဖၣ်န့ၣ်အိၣ်လၢအပူၤအဃိန့ၣ် အမၤတၢ်ဝဲလီၤ. ပှၤတဂၤမ့ၢ်အိၣ်ဒီးကိလေသာနတ်ဆိုးန့ၣ် အသးအိၣ်ကိလေသာနတ်ဆိုးလီၤ. ပှၤတဂၤမ့ၢ်ကွၢ်တၢ်ဘၣ်အၢကးလံလီၤန့ၣ် ပှၤတဂၤန့ၣ် spirit န့ၣ် အဝဲဒၢထီၣ်လၢအပူၤလံ, အဒၢထီၣ်အိၣ်ဝဲလၢအပူၤလံ အဖးထီၣ်လံ. မ့ၢ်တဖးထီၣ်ဘၣ်န့ၣ် အမ့ၢ်တမူထီၣ်လၢအပူၤဘၣ်န့ၣ် အကွၢ်တကွၢ်ဘၣ်. ဝံၤ တၢ်ဝဲန့ၣ်လီၤ. သးတခါခါလၢခဲအံၤန့ၣ် အမၤတၢ်လၢ ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အပူၤန့ၣ် တနီၤနီၤန့ၣ် တၢ်သ့ၣ်တဖၣ်မၤတၢ်လီၤ အိၣ်ဝဲလီၤ. အအိၣ်ဃိန့ၣ် အဝဲသ့ၣ်တတူၢ်လိာ်ဝဲဒၣ်လၢ တၢ်အသီတန့ၢ်ဘၣ်အဃိန့ၣ် တၢ်ဆိကမိၣ်လီၢ်လံၤန့ၣ် အတနာ်ကစၢ်ယွၤကလုၢ်ကထါဘၣ်. အဃိန့ၣ် ကစၢ်ယွၤထံၣ်ဝဲဒၣ်လၢ 1 မိၤၡ့ဆၢဒိၣ် 6 ဆၢဖိ 5, 4, 5, 6 န့ၣ် တဲဝဲဒ်အံၤ, ကစၢ်ယွၤကွၢ်လီၤဝဲဒၣ်တၢ်ဆိကမိၣ်သ့ၣ်တဖၣ် ထဲအအၢသီလီၤ. အၢသီဒၣ်န့ၣ်, နဆိကမိၣ်ပှၤမၤတၢ်ဒဲးဘးန့ၣ် လဲၤစုလၢခီၣ်ဧါ. ကစၢ်ယွၤကွၢ်လီၤဒၣ် မုၢ်ဆါဆဲးလၢမနုၤအၢသီလဲၤလဲၤလီၤ. ကစၢ်ယွၤကွၢ်လီၤ ကစၢ်ယွၤမၤဟးဂီၤဝဲခဲလၢာ်လီၤ. နဆိကမိၣ် အတၢ်ဆိကမိၣ်လီၤ တ free ဘၣ်န့ၣ်ဧါ. ဆိကမိၣ် တ free လၢတၢ်ဆိကမိၣ်ဘၣ်. ဆိကမိၣ် တၢ်ဆိကမိၣ်မ့ၢ်တကဆှီဘၣ်န့ၣ် အတမ့ၢ်ဆီတလဲအတၢ်ဆိကမိၣ်လၢ အမ့ၢ်တ replace ဝဲလၢကစၢ်ယွၤကလုၢ်ကထါမးန့ၣ် ပဒီဘၣ်န့ၣ် အတၢ်ဆိကမိၣ်န့ၣ် ကဆိကမိၣ်ဝဲဒၣ်လၢ တၢ်အၢတၢ်သီ ကျိၣ်စ့တၢ်သူၣ်လီသးကွံလၢဟီၣ်ခိၣ်မုၢ်လၢ်သးခုဒီးစီၤနိအၤအစိၤန့ၣ်လီၤ. အဝဲသ့ၣ်ဆိကမိၣ်မုၢ်လၢ်သးခုအီၣ်အီ ပှၤလၢအအိၣ်လၢကဘီမးဝဲပူၤဖျဲးလီၤ. နမ့ၢ်အိၣ်လၢယ့ၣ်ၡူးမးနပူၤဖျဲးလီၤ ဒီပုၢ်ဝဲၢ်, တၢ်ပနီၣ်ဝဲ နမ့ၢ်အိၣ်လၢကဘီမးနကပူၤဖျဲးလီၤ. ဖဲန့ၣ်ပှၤခရံာ်ဖိပှၤစူၢ်က့ၤနာ်က့ၤတၢ်ဖိဒီဒူၣ်, အဝဲသ့ၣ်တၢ်ဆိကမိၣ်ကစၢ်ကွၢ်လီၤပျၢ် ကစၢ်ယွၤသးဘၣ်ဒိလီၤ. မုၢ်ဆါဆဲးလၢမုၢ်နၤန့ၣ် ဆိကမိၣ်ထဲတၢ်ဆိကမိၣ်ဆိအၢသီတုၤဒၣ်လဲာ်, တၢ်လၢတၢ်ဆိကမိၣ်ဟဲထီၣ်လၢအအၢသီလီၤန့ၣ်, အဝဲသ့ၣ်တၢ်ဖံးတၢ်မၤကဲထီၣ်အၢသီလီၤ. နမၤတၢ်ဒ်နဆိကမိၣ်တၢ်အသိးလီၤ. ဒ်နဆိကမိၣ်တၢ်အသိးနမၤ, ဒ်နဆိကမိၣ်တၢ်အသိးနအဲၣ်န့ၣ် နဆိကမိၣ်အမၤတၢ်အၢတၢ်သီလၢစုခီၣ်န့ၣ် ဟဲထီၣ်စးထီၣ်လၢနဆိကမိၣ်ထီၣ်တၢ်လီၤ. ဟဲထီၣ်စးထီၣ်လၢနထံၣ်တၢ်အံၤလီၤ. ဟဲထီၣ်စးထီၣ်လၢနဆိကမိၣ်တၢ်လၢတၢ်ဆိကမိၣ်န့ၣ်ဟဲထီၣ်လီၤ. အဃိန့ၣ် ကစၢ်ယွၤစံၣ်ညီၣ်ဝဲန့ၣ် ပှၤလၢအအိၣ်လၢပိာ်ဖီၣ်ဝဲဒၣ်လၢပှၤလၢအအိၣ်လၢကဘီပူၤသ့ၣ်တဖၣ်မးပူၤဖျဲးန့ၣ် ပှၤလၢအအိၣ်လၢယ့ၣ်ၡူးပူၤသ့ၣ်တဖၣ်မးန့ၣ် အပူၤဖျဲးလီၤ. တဘၣ်ဆိကမိၣ်တဂ့ၤ, ကွၢ်ဝးဝးနခိၣ်နဃၢၤခဲအံၤန့ၣ် အဃိန့ၣ် ခရံာ်ဟဲအိၣ်ဖျဲၣ်လၢနကဒိးန့ၢ်ဘၣ်ခရံာ်အသးန့ၣ်, ခရံာ်ကဟဲကအိၣ်ဖျဲၣ်လၢနပူၤန့ၣ်, ဟၤလ့လူယၤ, လၢခရံာ်ကဟဲအိၣ်လၢနသး, ခရံာ်ကဟဲအိၣ်ဖျဲၣ်လၢနသး, လၢနၤယၤပသး, နကဒိးန့ၢ်ဝဲခရံာ်အတၢ်ဟ့ၣ်ဝဲဒီးခရံာ်အသးန့ၣ်, နမ့ၢ်ဒိးန့ၢ်ဘၣ်ခရံာ်အသးလၢပှဲၤလံဒီပုၢ်ဝဲၢ်, လၢနတၢ်အိၣ်မူန့ၣ် မုၢ်အူလီၤပံာ် မုၢ်ကိးလုၢ်အုမုၢ်အူလီၤပံာ်လီၤ, တၢ်ကပီၤန့ၣ်ကပီၤထီၣ်လီၤ. ယဲၢ်, ပှၤလၢအအိၣ်လၢကဘီမးလီၤပူၤဖျဲး, နအိၣ်လၢယ့ၣ်ၡူးပူၤမးလီၤနပူၤဖျဲး. အဃိန့ၣ် ပှၤသ့ၣ်တဖၣ်န့ၣ် အိၣ်ထဲမုၢ်သးသူၣ်လီၤသးကွံကျိၣ်စ့ဒီးဃုကျိၣ်စ့ဖျီသးအီၣ်အီလီၤဒံးဧါ. ပှၤစီၤနိအၤတဲနၤဒ် 100 န့ၣ် နးဘၣ်လဲၤဒီးကျီၢ်လီၤ မၤဒီးကျီၢ်လီၤ. ဝံၣ်နံၤန့ၣ်မၤသးလၢပစိၤဒ်တစဲးဃီလီၤ ဒီပုၢ်ဝဲၢ်. ဒီပုၢ်ဝဲၢ်, ယတဲနၤလၢဝံၣ်နံၤအတၢ်ဖံးတၢ်မၤတဘၣ်. ခရံာ်အိၣ်ဖျဲၣ်ထီၣ်, ခရံာ်မ့ၢ်အိၣ်ဖျဲၣ်ထီၣ်လၢနပူၤန့ၣ် ဒီပုၢ်ဝဲၢ်, အမူထီၣ်လီၤ. မ်ကအိၣ်ဖျဲၣ်, မ်နကတူၢ်လိာ်အီၤ, နမ့ၢ်တူၢ်လိာ်မး အဝဲကအိၣ်ဖျဲၣ်ထီၣ်လီၤ. နမ့ၢ်တူၢ်လိာ်အီၤဒ်သိးနီၢ်မၤရံဒီးမးလီၤ အဝဲအိၣ်ဖျဲၣ်ထီၣ်ကန့ၢ်လီၤ. နမ့ၢ်တူၢ်လိာ်အီၤဒ်သိးစီၤယိၤသးအဖိမးလီၤ အဝဲအိၣ်ဖျဲၣ်ထီၣ်ကန့ၢ်လီၤ. ဟၤလ့လူယၤ. အဃိန့ၣ် လၢမုၢ်မဆါတနံၤညါအံၤ ဒီပုၢ်ဝဲၢ် ခရံာ်ဟဲအိၣ်ဖျဲၣ်ထီၣ်လၢမုၢ်မဆါတနံၤညါအံၤန့ၣ်, လၢမုၢ်မဆါတနံၤညါ မၤခရံာ်အိၣ်ဖျဲၣ် ဒီးခရံာ်အိၣ်ဖျဲၣ်လါတလါဘၣ်တလါန့ၣ်, တနံၣ်ဘၣ်တနံၣ်န့ၣ် နကကဲထီၣ်ပှၤလၢတူၢ်လိာ်ဝဲခရံာ်ဒ်သိး နီၢ်မၤရံတူၢ်လိာ်ဝဲအသိးန့ၣ်, မ်နကတူၢ်လိာ်ဝဲဒၣ်ဒ်စီၤယိၤသးဖိတူၢ်လိာ်ဝဲအသိးန့ၣ်, အၤမ့ၣ်. ခရံာ်မ့ၢ်ဟဲအိၣ်ဖျဲၣ်ထီၣ်လၢနပူၤန့ၣ် ပှၤတဂၤန့ၣ် ပှၤမူ, ပှၤလၢအမၤဆၢထၢၣ်က့ၤယ့ၣ်ၡူးလၢတၢ်သံတဂၤန့ၣ် ကမၤဆၢထၢၣ်က့ၤလၢနသးလၢအသံ, နသး, သးလၢအသံလီၤန့ၣ် အတအဲၣ်ဒိးမၤတၢ်ဂ့ၤဘၣ်. သးလၢအသံန့ၣ် အတအဲၣ်ဒိးဖးကစၢ်ယွၤကလုၢ်ကထါ, သးလၢအသံန့ၣ် တအဲၣ်ဒိးမၤတၢ်ဂ့ၤဘၣ်. သးလၢအသံန့ၣ် တအဲၣ်ဒိးမၤတၢ်မ့ၢ်တၢ်တီဘၣ်. သးလၢအသံန့ၣ် တအဲၣ်ဒိးထီၣ်သရိာ်စိမိၤဘၣ်. ကစၢ်ယ့ၣ်ၡူးခရံာ်အဲၣ်ဒိးဟဲမၤထူၣ်ဖျဲးနၤ ဒီပုၢ်ဝဲၢ်, လိၣ်လၢနကတူၢ်လိာ်အီၤ, နကတူၢ်လိာ်အီၤလၢနသးဒီဖျၢၣ်, တူၢ်လိာ်အီၤလၢကီၢ်ပူၤ, ပှၤသ့ၣ်တဖၣ်ယၢၤလၢပျုၤလၢအဘ့ၣ်ခိၣ်, တၢ်အဘ့ၣ်ခိၣ်န့ၣ်, တၢ်အဘ့ၣ်ခိၣ်န့ၣ် မ့ၢ်ဒၣ်တၢ်ဘူၣ်တၢ်ဘါတၢ်ဖံးတၢ်မၤလီၤ. အၤမ့ၣ်. တၢ်သွၣ်ခိၣ်ဖူဝါအသးလီၤ, တၢ်ဘ့ၣ်ခိၣ်န့ၣ်, ကစၢ်ယွၤ ကစၢ်ယ့ၣ်ၡူးခရံာ် အဲၣ်ပဝဲနၤယၤကိးဒံနီၢ်ဂၤဒဲး မၤဝဲဝံၤလံ, လၢပနီၢ်ကစၢ်လီၤ. အပၢ်အံၤ ပကဘၣ်အိးထီၣ် ပကဘၣ်တူၢ်လိာ် ပကဘၣ်လီၤဂာ်ဒ်သိးဖိသၣ်, အၤမ့ၣ်. တၢ်သ့ၣ်တဖၣ်န့ၣ် တူၢ်လိာ်, တူၢ်လိာ်အီၤ, နတူၢ်လိာ်အီၤ တမျၢ်ကယၤဒီး ကဟဲမၤတၢ်တမျၢ်, နတူၢ်လိာ်အီၤ ယဲၢ်မျၢ်ကယၤဒီး ကဟဲမၤယဲၢ်, နတူၢ်လိာ်အီၤ တနွံတဘျီဒီး ကဟဲမၤတၢ်တနွံတဘျီလီၤ. နကတူၢ်လိာ်အီၤ တနွံတဘျီမ့ၢ်ကိးမုၢ်နံၤဒဲးလဲၣ်. ယဲၢ် နမ့ၢ်တူၢ်လိာ်ပှၤတဂၤလၢနဟံၣ်ပူၤကိးမုၢ်နံၤဒဲးဒီး အဝဲကမၤနၤဒၣ်လၢကိးမုၢ်နံၤဒဲးလီၤ. နမ့ၢ်ဟ့ၣ်အီၤ, နဟ့ၣ်အီၤတနၣ်ရံၣ်ဒီးကမၤတၢ်တနၣ်ရံၣ်ပှဲၤလီၤ. အၤမ့ၣ်. အဃိန့ၣ် နက free ဝဲလၢတၢ်ဆိကမိၣ်သ့ၣ်တဖၣ်န့ၣ်, ထံၣ်လိာ်သးလၢနမ့ၢ်ပှၤတၢ်ဒဲးဘးဖိနီတဘျီရံၤ, ဟးထီၣ်လၢကုၢ်တၢ်ဆိကမိၣ်သ့ၣ်တဖၣ်န့ၣ်, တသ့ဘၣ် တဘၣ်ဘၣ်, ယတမ့ၢ်ယွၤအဖိဘၣ်, ယမ့ၢ်ပှၤတၢ်ဒဲးဘးဖိ no way. နမ့ၢ်အိၣ်ဒီးကုၢ်တၢ်ဆိကမိၣ်န့ၣ်, ကစၢ်ယွၤအစိကမီၤကလီၣ်ဖျါလၢနပူၤန့ၣ်နီတဘျီ, နဘၣ်နာ်ကစၢ်ယွၤအကလုၢ်ကထါခဲလၢာ်လီၤ. နနာ်ခရံာ်န့ၣ် နဘၣ်နာ်အစိကမီၤ, နဘၣ်နာ်လၢအမၤဘျါတၢ်သ့, နဘၣ်နာ်လၢမၤထူၣ်ဖျဲးတၢ်သ့, နဘၣ်နာ်ခဲလၢာ်လီၤ. နတၢ်နာ်ကယၤဘျါနၤလီၤ. တနီၤန့ၣ် ပနာ်နာ် တနာ်နာ်, ပနာ်တမံးနံးဝံၤလီၤ ပဟးထီၣ်ဂ့ၤ. အံၤ, ယဆိကမိၣ်အထဲပှၤတဂၤန့ၣ် မၤအၢမၤသီယၤ ယဆိကမိၣ်မၤအၢမၤနးယၤလီၤ. အံၤ, ပှၤတဂၤန့ၣ် ယသးက့ၢ်အီၤ ယဆိကမိၣ်ထဲ အဖိးဟုဒံးဂၤထဲမုၣ်ကီၤလံၢ်အတၢ်ကတိၤဒီး ကဘၣ်နာ်ကစၢ်ယ့ၣ်ၡူးခရံာ်အီၤ တနာ်ကလုၢ်ကထါ, ကစၢ်ယ့ၣ်ၡူးခရံာ်မ့ၢ်တဲနၤဘျါဘျါလံ ထီတဂ့ၤ. ကစၢ်ယ့ၣ်ၡူးခရံာ်မ့ၢ်တဲနၤလၢအဘျါလံ ဘျါလံ, ကစၢ်ယ့ၣ်ၡူးခရံာ်မ့ၢ်တဲနၤထူၣ်ဖျဲးအံၤ ထူၣ်ဖျဲးလံ, နာ်အီၤ, နဘၣ်နာ် 100% လၢကစၢ်ယွၤကလုၢ်ကထါအီၤ. ပကဲပှၤနာ်တၢ်ဖိဒ်လဲၣ်ဒုးသ့ၣ်ညါဘၣ်. အဃိန့ၣ် နကဘၣ်နာ်လိတၢ်, နကဘၣ်မၤလိနာ်လိတၢ်ခဲလၢာ်လီၤ. မၤလိသ့ဒၣ်တၢ်ခံသၢတဘၣ်နီတဂၤဘၣ်. နကဘၣ်နာ်ကစၢ်ယွၤကလုၢ်ကထါလၢလၢပှဲၤပှဲၤ 100% လီၤ. တဘၣ်အိၣ်ဒီးတၢ်သးဒ့ဒီတဂ့ၤ. ဂဲၤဆၢထၢၣ်လၢ နတဲနနာ်ကစၢ်ယ့ၣ်ၡူးခရံာ် နဘၣ်နာ်ဝဲဒၣ်အကလုၢ်ကထါသ့ၣ်တဖၣ်, နကဘၣ်နာ်တၢ်ဖှူဝဲလီၤ. နကဘၣ်နာ်ယွၤအသးဝဲလီၤ. နမ့ၢ်တူၢ်လိာ်အီၤ, ယွၤအသးန့ၣ် အဟးထီၣ်သ့လီၤ. ဟးထီၣ်လၢစီၤစီလူၤလိၤပျါန့ၣ် ပၢ ယွၤအသးမ့ၢ်ဟးထီၣ်စီၤစီလူၤလိၤန့ၣ် အိၣ်ထဲကူၣ်မၤသံယၤလီၤ. အိၣ်သးက့ၣ်ယၤလီၤ. အိၣ်ထဲ jealous လီၤ. အဃိန့ၣ် ဒီပုၢ်ဝဲၢ် တဘၣ်ဆိကမိၣ်ဆံးရ့ၣ် ယွၤအသးန့ၣ် အအိၣ်ဒီးနၤတနံၤပှဲၤနၣ်ရံၣ်လဲၣ်, တနံၤပှဲၤစဲးကးလဲၣ်, နကစၢ်သ့ၣ်ညါလီၤ. အၤမ့ၣ်. အဃိန့ၣ် တူၢ်လိာ်ဂ့ၤ ခရံာ်အသး 100% လၢနတၢ်အိၣ်မူပူၤ ကိးမုၢ်နံၤဒဲး တူၢ်လိာ်ဂ့ၤခရံာ် ဟဲအိၣ်ဖျဲၣ်န့ၣ် လၢအဲၣ်ဒိးဟဲဟ့ၣ်နၤ present ဝဲန့ၣ် လၢကဟဲအိၣ်ဖျဲၣ်လၢနပူၤ, ဒီးနကကွၢ်ထွဲအီၤ နကဒုးဒိၣ်ထီၣ်အီၤ, ဒ်နီၢ်မၤရံဒုးဒိၣ်ထီၣ်အီၤ, ဘၣ်ကွၢ်ထွဲနဆိကမိၣ် အဘီၣ်ညီအဘၣ်ဃ့ၢ်ညါ ပှၤလူၤမၤသံအီၤလီၤ. နဒုၣ်နဒါအိၣ်လီၤ. မုၣ်ကီၤလံၢ်မၤသံနၤကိးမုၢ်နံၤဒဲးလီၤ. နဒုၣ်နဒါအိၣ်လီၤ. မုၣ်ကီၤလံၢ်မၢနအီသံး, မုၣ်ကီၤလံၢ်မၢနလဲၤထီၣ်တရီဘၣ်, နဒုၣ်နဒါအိၣ်လီၤ. ယဲ, နဆိကမိၣ် တၢ်ဒုးတအိၣ်ဘၣ်တဂ့ၤ, အိၣ်လီၤ. တဘၣ် give up တဂ့ၤ, ပှၤကိးဂၤဒဲးန့ၣ် အတၢ်ဒုးအိၣ်ကိးဂၤဒဲးလီၤ. စီၤဒၤဝံး ကကဲထီၣ်စီၤပၤ အတၢ်ဒုးအိၣ်လၢကွၢ်သိပူၤလံ. ဒုးဒီးမဲာ်တဲးလဲး, ဒုးဒီးတၢ်မံၤလၤ, ဒုးဒီးတၢ်မံၤလၤသ့ၣ်တဖၣ်, ဒုးဒီးစီၤကၤလံယါ, တၢ်ဒုးစိာ်ညါ, busy ညါ, ဒုးတဒုးဃီလီၤ, တလီၤပ့ၤဘၣ်. ဒုးလၢနီၢ်ခိက့, ဒုးလၢနီၢ်သးက့, စီၤဒၤဝံးဒုးလီၤ. ဒီပုၢ်ဝဲၢ်, နၤယၤဂ့ၤ ပတၢ်ဒုးအိၣ်ကိးမုၢ်နံၤဒဲးလီၤ. သ့ၣ်ညါအီၤ, မုၣ်ကီၤလံၢ်ကဟဲဒုးနၤလၢ တၢ်ဆိကမိၣ်အၢသီဒူၣ်န့ၣ် နတဘၣ်ဟးထီၣ်လၢတၢ်ဆိကမိၣ်န့ၣ်, နတဘၣ်တူၢ်လိာ်အီၤတဂ့ၤ, နတဘၣ်နာ်အီၤနီတစဲးတဂ့ၤ. မ့ၢ်ဟဲမၤသးထီၣ်နၤဂ့ၤန့ၣ်ဂ့ၤ ဟးထီၣ်ဂ့ၤတဘျီဃီလၢတၢ်ဒုးဝဲန့ၣ်ပူၤန့ၣ်, ယကစၢ်ယွၤဒုးန့ၢ်တၢ်လၢယဂီၢ်လံ, နီၢ်န့ၢ်ယကါလံ, ဆ့ၣ်နီၤပီၣ်ကဲၤထီၣ်ဃၣ်စံးထီၣ်ပတြၢၤကစၢ်ယွၤဃဲဃဲ. စီၤပီလူးဟဲဒုးတၢ် အိၣ်လၢဃိပူၤအီၣ်ဒီးတသးအုးဘၣ်, စံးထီၣ်ပတြၢၤကစၢ်ယွၤ, ကစၢ်ယွၤမၤထူၣ်ဖျဲးတၢ်သ့. အဃိန့ၣ် မ်ပကအိၣ်ဒီးတၢ်နးဖးဒိၣ်ဒ်န့ၣ် ဒီပုၢ်ဝဲၢ်, ကွၢ်လၢတၢ်ကီတၢ်ခဲတဂ့ၤ. ယကစၢ်ယွၤန့ၣ်မၤသ့, ယအါလၢကစၢ်ယွၤစုပူၤန့ၣ် ပီၣ်ကဲၤစံးထီၣ်ပတြၢၤကစၢ်ယွၤဒ်သိး စီၤပီလူးဒီးစီၤစံလၤန့ၣ် ဃိးထီၣ်တဲာ်သံသိ, ကစၢ်မူခိၣ်ကလူးကဟဲလီၤလၢမုၢ်နၤဒီးကမၤတၢ်လီၤ. ကဟဲလီၤလိၣ်လီၤသးဒီးပှၤကညီလီၤ. နာ်အီၤ ပဘၣ်နာ်တၢ်သ့ၣ်တဖၣ်န့ၣ်, အၤမ့ၣ်. နမ့ၢ်နာ်တၢ်စိတၢ်ကယဲၢ်န့ၣ် ယနာ်တုၤလၢယပီၢ်ယၢ်လီၤကသး ယနာ်ကစၢ်ယ့ၣ်ၡူးခရံာ်လီၤ. ယနာ်ဝဲဒၣ်တၢ်စိတၢ်ကမီၤန့ၣ်, တၢ်ယါဘျါသ့ၣ်တဖၣ် ယနာ်သံသိလီၤ. ယနာ်န့ၣ် ယဟးကွၢ်ထဲသရၣ် သးန့ၣ် ယသးအဲၣ်ဘၣ်လၢဘၣ်မနုၤဃိ လၢပပှၤကညီကျါတကဲထီၣ်ဘၣ်လဲၣ် တအိၣ်ဘၣ်လဲၣ်, ပထံၣ်ထဲပှၤအၤဖရံကၤဖိဘၣ်မနုၤတဟဲကဲထီၣ်တၢ် ယဲယနာ်ယသးစံးနၢ်ဘၣ်. ယအိၣ်ဒီးသးလၢတစံးနၢ် ဘၣ်မနုၤကစၢ်ယွၤဒီးဟဲမၤဘျါတၢ် ကစၢ်ယ့ၣ်ၡူးခရံာ်ဒီးဟဲမၤဘျါတၢ် ယ့ၣ်ၡူးဒီးဟဲမၤထူၣ်ဖျဲးတၢ်တၢ်ဝံတၢ်နါ, ယနာ်လီၤဒီးယထံၣ်ဘၣ်ယလီၤ. အဃိန့ၣ် ဒ်နနာ်တၢ်အသိး နဘၣ်ဆီတလဲတၢ်နာ်လၢအတနာ်ကစၢ်ယွၤကစိကမီၤသ့ၣ်တဖၣ်န့ၣ်, နမ့ၢ်အိၣ်ဒီးတၢ်နာ် နမ့ၢ်အိၣ်ဒီးတၢ်ဆိကမိၣ်, နမ့ၢ်အိၣ်ဒီးတၢ်ဆိကမိၣ်လီၢ်လံၤလၢ ဒ်သိးမိၢ်ပၢ်ဖံဖုလီၤစၢၤသ့ၣ်တဖၣ်န့ၣ် လိၣ်ဝဲတအီၣ်ဘၣ်. နကလဲၤဒၣ်ဒ်သိး မိၢ်ပၢ်ဖံဖုဟဲဘါထီၣ်ယွၤဒ်န့ၣ်န့ၣ်, ယိယိဖိအံအံဖိ, ပမ့ၢ်တဲလၢအရၢၢ်တပၤန့ၣ် no, ပှၤမဲာ်ညါပာ်ပာ်ပာ်သးမူနီၤ ပှၤလီၢ်ခံအနါကၠိ တၢ်သွၣ်ခိၣ်ဖူဝါသးအံၤ ကစၢ်ယွၤတဘၣ်သးဘၣ် ဒီပုၢ်ဝဲၢ် အဃိန့ၣ် ပယီၤဖိတဲဝဲလၢ ကိၣ်ကိၣ်ကမံ no ကစၢ်ယ့ၣ်ၡူးကအဲၣ်ဒိးယိယိဖိလီၤ. နကလီၤတဲာ် နကဘၣ်အၢထဲလဲၣ်ဟဲက့ၤ, ယ့ၣ်ၡူးဟဲဝဲဒၣ်လၢနၤယၤပှၤအဂီၢ်လီၤ. ယ့ၣ်ၡူးအဲၣ်ဒိးဟဲအိၣ်ဖျဲၣ်ထီၣ်လၢနပူၤလီၤ. ယ့ၣ်ၡူးအဲၣ်ဒိးဟဲဟ့ၣ်နၤတၢ်သူၣ်မံသးမုာ်လီၤ. ယ့ၣ်ၡူးအဲၣ်ဒိးဟဲမၤထူၣ်ဖျဲးနၤလီၤ. အဃိန့ၣ် ပှၤတဂၤအပူၤန့ၣ် တၢ်နါအိၣ်ထဲလဲၣ်န့ၣ် တူၢ်ဘၣ်တၢ်ထဲလဲၣ်, ကစၢ်ယ့ၣ်ၡူးခရံာ်နီၣ်ပသ့ၣ်အဒု 4000 န့ၣ် တဘၣ်ဆိကမိၣ်တဂ့ၤ, နမ့ၢ်အိၣ်ဒီးတၢ်သးဝဲန့ၣ် အကအိၣ်လၢနပူၤဒီဒူၣ်ယံၤလီၤ. အဃိန့ၣ် အသးသမူအိၣ်အဃိန့ၣ် အမၤတၢ်ဒ်န့ၣ်, အၤမ့ၣ်, တၢ်ဝဲန့ၣ်အအိၣ်လီၤ. အဃိန့ၣ် လီၤသးကညီၤထဲလဲၣ် ပှၤတဂၤဘၣ်တၢ်စၢဃာ်အီၤန့ၣ် နဆိကမိၣ် delivery တလိၣ်လၢၤဘၣ်, တၢ်အိၣ်ဖှိၣ်ခဲအံၤတမၤ delivery လၢၤဘၣ်, တဲအမၤယ့ၣ်ၡူးတၢ်မၤ, မၤတက့ၢ်တခီလီၤ. မၤလၢအကစၢ်တၢ်ဘၣ်သးလီၤ, တမ့ၢ်ယွၤတၢ်ဘၣ်သးဘၣ်. ပှၤလၢအဘၣ်တၢ်တွံတၢ်နါစၢဃာ် အဒု 4000 5000 နမ့ၢ်အိၣ်ဘၣ်လၢအလီၢ်နကသ့ၣ်ညါဘၣ်. ပှၤတနီၤတၢ်ဝံတၢ်နါစၢဃာ်အီၤသ့ၣ်တဖၣ်န့ၣ် အဃိန့ၣ် အတထူၣ်ဖျဲး, ပကဲသရူးသရၣ် ကဲတၢ်အိၣ်ဖှိၣ်ခိၣ်နၢ်န့ၣ် ပကဘၣ်ကိးဝဲသရၣ်လၢကစၢ်ယွၤအခ့အပှၤအိၣ်ဒီးတၢ်စိတၢ်ကမီၤလၢအဒိၣ်ဝံဧိၤမီၣ်ဧိၤ တၢ်မၢဖိ ပကဘၣ်မၤဝဲဒၣ် healing deliverance စှၤကတၢၢ် တနံၣ်တဘျီ, အဖရံကၣ်မၤတနွံန့ၣ် ခံဘျီသၢဘျီညါ ကစၢ် တနံၣ်တဘျီန့ၣ်မးတလၢာ်ဘၣ်. နမၤမ့ၢ်အါမးဒီး နဖိနလံၤန့ၣ် ယွၤအသးလီၤလၢနလိၤ, ယွၤတၢ်ဖှူသ့ၣ်တဖၣ်လီၤလၢအလိၤလီၤန့ၣ် အဲၣ်က့ၤကစၢ်ယွၤ, ယွၤအသးစီဆှံလီၤလၢလိၤ, ယွၤအခ့အပှၤသ့ၣ်တဖၣ်န့ၣ် အဃိန့ၣ် ယွၤအသးအိၣ်လၢယလိၤအဃိန့ၣ်, ယွၤအသးအိၣ်လၢတၢ်မၢဖိလိၤ, လၢဝံဧိၤမီၣ်ဧိၤလိၤ, လၢတၢ်သ့ၣ်တဖၣ်လိၤမးလီၤ. ယွၤအသးအိၣ်လၢအလိၤမးလီၤ. တၢ်ပနီၣ်သ့ၣ်တဖၣ်န့ၣ်ကဲထီၣ်သးလီၤ. အဃိန့ၣ် ဒီပုၢ်ဝဲၢ်, ယအဲၣ်ဒိးလၢနကနၢ်ပၢၢ်ဝဲဒၣ် ခရံာ်ဟဲအိၣ်ဖျဲၣ်လၢတနံၤညါ, ခရံာ်ဟဲအိၣ်ဖျဲၣ်လၢအနံၣ် 2000 ဘျဲၣ်လံန့ၣ်, မ်ကဟဲအိၣ်ဖျဲၣ် နံၣ် 2000 ဘျဲၣ် ပတဒိးန့ၢ် ခရံာ်မ့ၢ်တဟဲအိၣ်ဖျဲၣ်လၢပပူၤဘၣ် ဆိဝဲဒီပုၢ်ဝဲၢ်, ဆိတဲနၤ, ခရံာ်မ့ၢ်ဟဲအိၣ်ဖျဲၣ်လၢနပူၤန့ၣ် အဝဲ နအိၣ်ဖျဲၣ်လၢနပူၤန့ၣ် နကတဲဝဲခရံာ်ကလုၢ်ကထါလီၤ. ယဲ ခရံာ်အကစီၣ်လီၤ. နကိာ်ပူၤန့ၣ် နကတဲလၢခရံာ်ကစီၣ်လီၤ. နတဟးတုၤနုာ်တၢ်စုၣ်တၢ်ပျၢ်လၢနပူၤလၢၤဘၣ်. နတဟးဒိကနၣ်တၢ်လၢအတဂီၤပျုၤဂီၤစၢၤလၢၤဘၣ်. ခရံာ်အိၣ်ဖျဲၣ်န့ၣ် ခရံာ် နကအဲၣ်ဝဲသးလီၤ. နကအဲၣ်ဝဲဒၣ်ခရံာ်အတၢ်ဖံးတၢ်မၤ, နကအဲၣ်ဝဲခရံာ်အကလုၢ်ကထါလီၤ. နကအီၣ်ဝဲခရံာ်အကလုၢ်ကထါလီၤ. နတဟးဒိနုာ်ဝဲ နဆိကမိၣ်ယလဲၣ် ဟီၣ်ခိၣ်ဒၣ်အံၤ ဟီၣ်ခိၣ်ညၣ်ထံၣ် နကပ့ၤနုာ်အီၤလၢအိၣ်ဒီးတၢ်စုၣ်တၢ်ပျၢ်, နမ့ၢ်ကွၢ်ဝဲတၢ်ပှၤအ့ၣ်လိာ်သးအါန့ၣ်, တၢ်သူၣ်ဒိၣ်သးဟ့သ့ၣ်တဖၣ်န့ၣ်, နကနၣ်ဝဲ breaking news ပှၤအ့ၣ်လိာ်သး ပှၤဆိၣ်လိာ်သးလၢနကျါန့ၣ် အဝဲနမိၢ်မှံဒီး အဝဲစုၣ်ပျၢ်ဟဲနုာ်လၢနပူၤန့ၣ်, အဟဲမဲထီၣ်ဖီထီၣ် နကပလ့ၣ်ထီၣ်ဖိန့ၣ် နကလးလီၤလၢလဲၤဝံၤလီၤ နကဆိၣ်လဲၤလိၤလီၤ. ဟးဒိနုာ်တၢ်လၢ တဂီၤတပျုၤဘၣ်န့ၣ်, နမ့ၢ်ယွၤအဖိန့ၣ်သ့ၣ်ညါအီၤ တခရံာ်တဟဲအိၣ်ဖျဲၣ်ဒီး, တၢ်နတၢ်စုၣ်တၢ်ပျၢ်, မၤဘၣ်ထွဲနသးတဂ့ၤ, ကစၢ်ခံဂၤတၢ်မၤမၤတဂ့ၤ. အဃိန့ၣ် ဒီပုၢ်ဝဲၢ်, တူၢ်လိာ်ဝဲခရံာ်တဂၤန့ၣ်, နကတူၢ်လိာ်အီၤ 50 ယၤ, နကတူၢ်လိာ်အီၤ 20 ယၤ, နကတူၢ်လိာ်အီၤတကမျၢ်, နကတူၢ်လိာ်အီၤတနွံတဘျီဘၣ်ဒုးသ့ၣ်ညါဘၣ်. မ့မ့ၢ်တၢ်ဘူၣ်တၢ်ဘါအသးန့ၣ်, အတူၢ်လိာ်ဝဲတနွံတဘျီလီၤ. တတဲတၢ်ဘူၣ်တၢ်ဘါသး, ဘုသိၣ်, မူဒါသိလၢအသိတအိၣ်ဘၣ်, အိၣ်မူလၢဒုၣ်ဒါအဂီၢ်လဲၤလဲၤလီၤ. အတကပီၤထီၣ်လၢအပၢ်ဘီမုၢ်ဘၣ်. မုၢ်အူဒၢခဲလၢာ် နဘၣ်ဆိကမိၣ်လၢမုၢ်အူဒၢသိအိၣ်တဂ့ၤ, နမုၢ်အူဒၢသိမ့ၢ်အိၣ်န့ၣ်, နကကပီၤထီၣ်လီၤ. ပှၤခရံာ်ဖိခဲလၢာ်န့ၣ် တဘၣ်ဆိကမိၣ်လၢကဲပှၤခရံာ်ဖိတဂ့ၤ. မုၢ်အူဒၢခဲလၢာ်, မုၢ်အူဒၢခဲလၢာ်န့ၣ် မ့ၢ်လၢမုၢ်ပှၤတနီၤနီၤ မုၢ်အူဒၢသိတအိၣ်ဘၣ်သ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်တသ့ၣ်ညါနီတဂၤလၢၤဘၣ်. အဝဲန့ၣ်ပကဲပှၤစူၢ်က့ၤနာ်က့ၤတၢ်ဖိန့ၣ် ပဘၣ်ပလီၢ်ပသး, နမုၢ်အူဒၢသိမ့ၢ်ပှဲၤန့ၣ်, တၢ်ကပီၤန့ၣ်ကကပီၤထီၣ်လီၤ. ကကပီၤလီၤ. အၤမ့ၣ်. မုၢ်အူဒၢသိအိၣ်လံဧါ. မုၢ်ဒၢသိမ့ၢ်တအိၣ်ဘၣ်န့ၣ် မၤပှဲၤက့ၤဒီပုၢ်ဝဲၢ်, မၤပှဲၤက့ၤနမုၢ်ဒၢသိန့ၣ် နဟဲန့ၣ် နကဘၣ်တူၢ်လိာ်ဝဲဒၣ် ခရံာ်လၢကအိၣ်ဖျဲၣ်ထီၣ်လၢနပူၤ, ခရံာ်ဝဲန့ၣ်လီၤ. ခရံာ်ကမၤစၢၤနၤ, ခရံာ်ကအုၣ်က့ၤခီၣ်က့ၤနီၢ်သးန့ၣ် က set free နၤ, လၢနအိၣ်မူခါလီၤ နကခးစးဘၣ်အကၠိ က set free နၤလၢတၢ်မူၤတၢ်ဘှီး, က set free နၤလၢ နဒိးန့ၢ်တၢ်အုၣ်က့ၤခီၣ်က့ၤနနီၢ်သး, ပှၤနီၢ်သးတဂၤန့ၣ် မ့ၢ်ထူၣ်ဖျဲးန့ၣ်, ထူၣ်ဖျဲးလၢအဖီခိၣ်, အသးပူၤန့ၣ် မ့ၢ်ထူၣ်ဖျဲး, လၢအချၢန့ၣ် ထူၣ်ဖျဲးယလီၤ. ယဲ ခရံာ်မ့ၢ်ဟဲအိၣ်ဖျဲၣ်ထီၣ်တဘျီန့ၣ် အမၤတၢ်ဟံးဝဲန့ၢ်လီၢ်ခဲလၢာ်လီၤ. နမ့ၢ်ဟ့ၣ်အီၤခွဲးယာ် လၢကမၤတၢ်လၢနပူၤ 100% န့ၣ် အဝဲမၤလီၤ. ပှၤတဂၤကမၤတၢ်လၢနပူၤလီၤ. ကမၤဟးထီၣ်ဝဲတၢ်ကပီၤလီၤ. နမ့ၢ်တူၢ်လိာ်အီၤ တနံၤဘၣ်တနံၤ ကိးမုၢ်နံၤဒဲး, ဒ်နအီ မ့ၤတနံၤခံဘျီသၢဘျီ လီၤဘဲကဲးသံးကဲး လီၤဘဲကဲးကဲး နသံးဝဲနအီအနီၢ်သးယါန့ၣ် တၢ်ခံးသ့ၣ်တဖၣ်န့ၣ် ဟးထီၣ်ခဲလၢာ်လီၤ. တနံၤဘၣ်တနံၤဟးထီၣ်, တလါဘၣ်တလါဟးထီၣ်, တနံၣ်ဘၣ်တနံၣ်ဟးထီၣ်, တမံးနံးဘၣ်တမံးနံးဟးထီၣ်, တစဲးကးဘၣ်တစဲးကးဟးထီၣ်လီၤ. တၢ်ခံးသ့ၣ်တဖၣ်န့ၣ် နကကပီၤထီၣ်လၢနပၢ်ဘီမုၢ်လီၤ ဒီပုၢ်ဝဲၢ်. အၤမ့ၣ်. နကဒ်လီၤဂာ်ဒီးယွၤအဖိဒ့ဒိၣ်န့ၣ်, ကစၢ်ယွၤအစိကမီၤဒ့ဒိၣ်, နဒ့ထူၣ်ဖျဲးဒ့အါ, နဒ်လီၤဂာ်ဒီးကစၢ်ယွၤအဖိခွါဒ့ဒိၣ်န့ၣ်, နမ့မ့ၢ်လၢဖိသၣ်ဒုး နီၢ်သးဖိသၣ်ဒုး, ကွၢ်မး ဖိသၣ်ဒုး ပှၤဘၣ်မၢအီၤ, ပှၤဘၣ်ဒုးအီၣ်အီၤ ဘၣ်မၤန့ၢ်အီၤ, ပှၤဘၣ်ဒလဲန့ၢ်အ diaper, ပှၤဘၣ်ကျဲန့ၢ်တၢ်နုၢ်ထံ, ပှၤဘၣ်ဒုးအီၣ်အီၤမ့ၤမးန့ၣ်လီၤ. နမ့ၢ်ကဲဖိသၣ်လၢနီၢ်သး ပှၤဘၣ်ဒုးအီၣ်နၤလဲၤလဲၤလီၤ, ပှၤဘၣ်မၤနၤလဲၤလဲၤလီၤ. ကစၢ်ယွၤတအဲၣ်ဒိးလၢ ဖဲအိၣ်မူလၢဟီၣ်ခိၣ်ချၢဒီး ပကအိၣ်အပတီၢ်ဖဲန့ၣ်ဒီး ပကက့ၤလၢန့ၣ်ဘၣ်. ဖိသၣ်တူၢ်လီၤမ့ၣ်အူဝဲတူၢ်လီၤ. မ့မ့ၢ်ဖိသၣ်လၢနီၢ်သးဘၣ်န့ၣ်, ပှၤတဲအီၣ်တဂ့ၤဒီးအီၣ်လီၤ. မ့ၣ်အူန့ၣ်ကိၢ်သွးန့ၣ် တူၢ်တဂ့ၤန့ၣ် တူၢ်လီၤ, ထံကျါန့ၣ် တူၢ်တဂ့ၤန့ၣ် ဘျဲ အဝဲသ့ၣ်ညါဘၣ်တူၢ်လီၤ. ဘၣ်လီၤကိးပသူ, မုၣ်ကီၤလံၢ်မၤသံယၤလၢလၢ, တ့န့ၢ်ဝဲလၢ မုၣ်ကီၤလံၢ်မၤသံယၤလၢသူၣ်လၢသး, မုၣ်ကီၤလံၢ်မၤသံပၠးဒီးနီၢ်ခိနီၢ်သး အပတီၢ်လၢဖိသၣ်န့ၣ် ကစၢ်ယွၤတဘၣ်သးဘၣ်. ကစၢ်ယွၤလၢအဲၣ်ဒိးလၢနကဒုး, နကကဲထီၣ်တၢ်ကပီၤ နကမၤပှဲၤ နကဒုးဖျိးတၢ်လၢ နကဲယွၤအဖိနီၢ်နီၢ် နကမ့ၢ်ယွၤအဖိ နကမၤနၢၤမုၣ်ကီၤလံၢ်အဂီၢ် လၢနကဒုးဖျိးအဂီၢ်. ယတဲနၤ, နဆိကမိၣ်ထံထံလံာ်စီဆှံပူၤန့ၣ်, ပှၤလၢအအဲၣ်ယွၤ, ပှၤလၢအပျံၤယွၤ, ပှၤလၢအလဲၤတၢ်ဒီးယွၤ, ပှၤလၢလၢယွၤအဂီၢ်န့ၣ် ယမ့ၢ်သံကသံဒၣ်လၢယွၤအဂီၢ်န့ၣ် 100% သ့ၣ်တဖၣ်န့ၣ် တၢ်ဆါအီဘၣ်န့ၢ်ဘၣ်. တဲလၢတၢ်ဆါလီၤတဲာ်လၢမ့ၣ်အူပူၤ စီၤမ့ၡး စီၤၡဒြး စီၤအဘ့းနကိးန့ၣ်, ပှၤလၢအိၣ်လၢကစၢ်ယွၤအသးစီဆှံပူၤ အ presence ပူၤသ့ၣ်တဖၣ်န့ၣ် လီၤလၢမ့ၣ်အူကျါ တၢ်သံကဒုဘၣ် never touch နၤမးန့ၢ်ဘၣ်. မ့ၣ်အူမးအီၣ်သံနၤလၢတၢ်ပူၤမးမ့ၢ်န့ၢ်ဘၣ် တၢ်ဆူးတၢ်ဆါဒ်လိၣ်ဒီး မုၣ်ကီၤလံၢ်ထံၣ်နၤန့ၣ် ပျံၤစံၣ်လံ. အၤမ့ၣ်. ကစၢ်ယွၤအဲၣ်ဒိးလၢပကဒိၣ်တုာ်ခိၣ်ပှဲၤတၢ်န့ၣ် ပှၤကသမၢကစၢ်ယွၤဒီဒူၣ်လီၤ. ခီကွၢ် 2026 တၢ်ဆါအၢကဟဲလီၤဒိၣ်န့ၢ်အလီၢ်န့ၣ်, နးန့ၢ် corona န့ၣ်, သုမ့ၢ်တမၤပှဲၤသုမူဒီးသုဘၣ်န့ၣ် တၢ်ဃၢ်သ့ၣ်တဖၣ်န့ၣ် သုတဘၣ်အါကိးလၢသုဟီၣ်ခိၣ်သုကျိၣ်သုစ့တဂ့ၤ, အအုၣ်က့ၤခီၣ်က့ၤနီၢ်သးသ့ဘၣ်. နကမၤလၢပှဲၤနသးဒီးသးစီဆှံ, နကမၤလၢနမ့ၣ်အူဒၢသိအိၣ်ဒီပုၢ်ဝဲၢ်, ပှၤလၢအမ့ၣ်အူဒၢသိပှဲၤသ့ၣ်တဖၣ်န့ၣ်ကွၢ်, စီၤဒၤနံးယ့လး စီၤအဘ့းနကိး စီၤမ့ၡး စီၤၡဒြး လီၤတဲာ်လၢခ့ယုၢ်မးန့ၣ် ယွၤအသးန့ၣ် ဘ့ၣ်ဒံးဂၤဝဲခ့ယုၢ်ကိာ်ပူၤန့ၣ်, အိးထီၣ်မးန့ၢ်ဘၣ်. ပှၤလၢအလၢပှဲၤဒီးသးစီဆှံတဖၣ် ကလံၤအူဝံဝါစုန့ၣ် ကလံၤအူဝံအူလီၤဃံကၠီၣ်, အပတီၢ်ထဲလဲၣ်, ယွၤအစိကမီၤသ့ၣ်တဖၣ်န့ၣ် အိၣ်လၢအလိၤန့ၣ် မ့ၣ်အူမးအီၣ်တန့ၢ်လၢၤဘၣ် နဆိကမိၣ်ထံ, ဒ်သုသ့ၣ်ညါတၢ်န့ၣ်, နမ့ၢ်တအဲၣ်ဒိးနၤလၢတၢ်ဆူးတၢ်ဆါအီၣ်နၤဘၣ်န့ၣ် မၤ ပျဲခရံာ်အိၣ်ဖျဲၣ်လၢနပူၤ, ဒီးပျဲဒုးမူထီၣ်, အဝဲက protect နၤလၢတၢ်ဆူးတၢ်ဆါခဲလၢာ်လီၤ. အက protect နၤ အကဒီဒၣ်နၤခဲလၢာ်လီၤ. အကဒီဒၣ်နၤလီၤ တၢ်သ့ၣ်တဖၣ်န့ၣ်, ခရံာ်အစိကမီၤကဟဲထီၣ်လၢနပူၤ, ခရံာ်အမ့ၣ်အူကဟဲကဲၤထီၣ်လၢနပူၤ, တၢ်ဝံတၢ်နါထံၣ်နၤန့ၣ် စံၣ်လီၤ. အၤမ့ၣ်. တၢ်ဝံတၢ်နါထံၣ်, ပှၤဟဲလၢခံအကဒိးဘျၢနၤ သးစီဆှံအမ့ၣ်အူ, ယဲၢ်မ့ၣ်အူဝဲန့ၣ်, လံာ်ဧ့ၤဘြံၤဆၢဒိၣ်ဆံးအါလဲၣ်, လံာ်ဧ့ၤဘြံၤဆၢဒိၣ် 18, လံာ်ဧ့ၤဘြံၤဆၢဒိၣ် 22 အဆၢဖိ 29 အမ့ၢ် ကစၢ်ယွၤန့ၣ် မ့မ့ၢ်အူကစၢ်လီၤတဲဝဲ, Our God is consuming fire. Fire ဝဲန့ၣ် ကအူအီၣ်အံၤတၢ်ဆူးတၢ်ဆါ, fire န့ၣ် ကအူအီၣ်အံၤတၢ်ဝံတၢ်နါ, မ့ၣ်အူဝဲန့ၣ် ကအူအီၣ်အံၤတၢ်ဆူးတၢ်ဆါ, မ့ၣ်အူဝဲန့ၣ် ကအူအီၣ်အံၤဝဲဒၣ် မ့ၣ်အူတၢ်ဖိဝဲန့ၣ်, ပှၤလၢခံတဂၤန့ၣ် နဒိးန့ၢ်အီၤလီၤတံၢ်လံဧါန့ၣ်, သံကွၢ်လိာ်သးဒီပုၢ်ဝဲၢ်, စီၤနိအၤအစိၤန့ၣ် ပှၤအိၣ်လၢခရံာ်အပူၤ, ပှၤအိၣ်လၢယ့ၣ်ၡူးအပူၤ, အိၣ်လၢကဘီပူၤန့ၣ် အိၣ်ဃိးဂၤလီၤ. တစဲးဃီလီၤ. ပှၤတီပှၤလိၤအဂၤ 50 စံးဆၢဂၤမးတအိၣ်ဘၣ်ဒီပုၢ်ဝဲၢ်. စီၤမ့ၡး စီၤၡဒြး ကၠိဝ့ၢ် ကွၢ်ထံထံ, နးနးစ့ၣ် ပဝဲဒၣ်ကိးဂၤဒဲးန့ၣ် ပကစၢ်ဘၣ် ပကစၢ်သ့ၣ်ညါလိာ်သးလီၤ. ပစံၣ်ညီၣ်လိာ်သးသ့ဘၣ်, ကစၢ်နီၢ်ကစၢ်တဂၤ ကစၢ်ချံကစၢ်ဘၣ်ဝၤလီၤဒီပုၢ်ဝဲၢ်. စီၤမ့ၡး စီၤဒြး ကၠိ ပှၤခဲလၢာ်သမၢကစၢ်ယွၤလီၤ. ပှၤတသမၢဘၣ်တၢ်သ့ၣ်တဖၣ်လီၤ. ပှၤလၢအသမၢသ့ၣ်တဖၣ်န့ၣ် ပှၤလၢအအိၣ်လၢကစၢ်ယွၤအဂၢၢ်ပူၤ presence ပူၤ, ပကစၢ်ယွၤအသးမ့ၢ်ဟုလၢနပူၤ, ကစၢ်ယွၤအသးစီဆှံမ့ၢ်မၤတၢ်လၢနပူၤ, ကစၢ်ယွၤအသးမ့ၢ်ဟုလၢနပူၤန့ၣ် နအိၣ်လၢကစၢ်ယွၤအ presence တၢ်ထီကတၢၢ် ပှၤတကထိကလီၤဃံၢ်ဝဲ, ပှၤတကလးကလီၤဃံၢ်ဝဲဂ့ၤ, ဟဲဘၣ်နၤန့ၣ်နီတစဲးဘၣ်, နသမၢအီၤတန့ၢ်ဘၣ်. ကစၢ်ယ့ၣ်ၡူးခရံာ်န့ၣ်, ကစၢ်ယ့ၣ်ၡူးခရံာ်အါထီၣ်လၢနပူၤန့ၣ် နတၢ်အိၣ်မူန့ၣ် ဟီၣ်ခိၣ်သ့ၣ်တဖၣ်န့ၣ် ဟးထီၣ်ဝဲ ကစၢ်ယ့ၣ်ၡူးခရံာ်မ့ၢ်ဒ့ၣ်အါထီၣ်န့ၣ် နဒ့ၣ်လီၤဂာ်ဒီး ကစၢ်ယ့ၣ်ၡူးခရံာ်ဒ့ၣ်ဒိၣ်ထီၣ်, ကစၢ်ယ့ၣ်ၡူးခရံာ်ဒ့ၣ်အါထီၣ်လၢနပူၤန့ၣ် တၢ်စိတၢ်ကမီၤဒ့ၣ်ဒိၣ်ထီၣ်လၢနပူၤ, သ့ၣ်ညါ. အဃိန့ၣ် စီၤမ့ၡး စီၤၡဒြးသ့ၣ်တဖၣ်န့ၣ် ပှၤမၢဘါထီၣ်ကျီၢ်ထူတၢ်ဂီၤသ့ၣ်တဖၣ် no တသမၢကစၢ်ယွၤ ခီဖျိဒ်ယွၤအသးဆိးအီၤ, ယွၤအစိကမီၤဆိးအီၤ, အဝဲဒၣ်သ့ၣ်အတၢ်ဆိကမိၣ်အသး, အတၢ်ပာ်သူၣ်ပာ်သးသ့ၣ်, တၢ်စိတၢ်ကမီၤအိၣ်လၢအပူၤ တၢ်နာ်ဝဲန့ၣ် ယွၤအသးစီဆှံတၢ်စိတၢ်ကမီၤန့ၣ် ဆိးဒံးယၤခဲလၢာ်လီၤ. အဃိန့ၣ် အသမၢတသ့ဘၣ်, ပှၤတဂၤန့ၣ် အိၣ်လၢအပူၤ 100% လီၤ. ကစၢ်ယ့ၣ်ၡူးခရံာ် ကစၢ်ယွၤအသးအိၣ်လၢ 100%, အသမၢလီၤအသးတသ့ဘၣ်တဲဝဲ, ဒ်ပၢ်သးအသိးလီၤ. အၤမ့ၣ်. မ်နကမ့ၢ်လၢကုၢ်အဂ့ၤတဂၤ, ကစၢ်ယ့ၣ်ၡူးခရံာ်တဲ လဲၤနုာ်ကုၢ်ကလဲၤနုာ်လၢ တၢ်လၤကပီၤပူၤတက့ၢ်. မ်ပကမ့ၢ်သကိးကုၢ်လၢအဂ့ၤ. အၤမ့ၣ်. အဃိန့ၣ် လၢတနံၤညါတအါတစှၤနီၤ, အဃိန့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သး, ယတဲသု တၢ်သုမ့ၢ်တအဲၣ်ဒိးသံဆိဆိဘၣ်န့ၣ်, သုမ့ၢ်တအဲၣ်ဒိးလၢ သုသံဆိဘၣ်, သုမ့ၢ်တအဲၣ်ဒိးလၢတၢ်ဆူးတၢ်ဆါအီၣ်သုဘၣ်န့ၣ်, အိၣ်လၢကစၢ်ယွၤအါအါ တၢ်ဆိကမိၣ်သ့ၣ်တဖၣ်န့ၣ် တီၢ်တံၢ်လီၤလၢကစၢ်ယွၤကလုၢ်ကထါအါအါ, ဒုးမူထီၣ်အသးသမူ ကမူထီၣ်လၢနပူၤအါအါ, နၤ 100 မျးကယၤ, နဒ့ၣ်နၤ 100 မျးကယၤန့ၣ် အမၤတၢ် 100 မျးကယၤလီၤ. အဃိန့ၣ် တဘၣ်နာ်မုၣ်ကီၤလံၢ်ကလုၢ်ဒီး ဟးထီၣ်လၢတၢ်ဆိကမိၣ်ပူၤ, ဆီတလဲနမံၤလၢနကဲပှၤတၢ်ဒဲးဘးဖိလၢနကဲလၢယွၤအဖိ, အၤမ့ၣ်. ကစၢ်ယွၤဆီတလဲဝဲဒၣ်စီၤအၤဘြၤဟၣ်အမံၤ, ကစၢ်ယွၤဆီတလဲနီၢ်စၤရါအမံၤ, ကစၢ်ယွၤဆီတလဲဝဲဒၣ် စီၤယၤကိာ်မံၤလၢစီၤအံၣ်စရ့လးအသိးန့ၣ် ဆီတလဲနတၢ်အိၣ်မူခဲလၢာ်, ဆီတလဲ, ဆီတလဲနတၢ်ဆိကမိၣ်, ဆီတလဲနတၢ်ပာ်သူၣ်ပာ်သး, ဆီတလဲ, နမဲာ်သၣ်ချံလၢထံၣ်ပှၤညီတဂ့ၤဘၣ်သ့ၣ်တဖၣ်န့ၣ် ပ့ၤနုာ်လၢယ့ၣ်ၡူးအမဲာ်သၣ်ချံလီၤ. နကွၢ်ပှၤညီလီၤအဲၣ်ခဲလၢာ်လီၤ. အၤမ့ၣ်. နတၢ်အဲၣ်တၢ်ကွံမ့ၢ်တအိၣ်ဘၣ်န့ၣ် ဆီတလဲဂ့ၤ လၢကစၢ်ယ့ၣ်ၡူးခရံာ်အတၢ်အဲၣ်, ကွၢ်အီၤလၢကစၢ်ယ့ၣ်ၡူးခရံာ်အမဲာ်သၣ်ချံခဲလၢာ်, မၤလၢကစၢ်ယ့ၣ်ၡူးခရံာ်အမဲာ်သၣ်ချံ, ကစၢ်ယ့ၣ်ၡူးခရံာ်မ့ၢ်ဟဲအိၣ်ဖျဲၣ်ထီၣ်ဒ်နီၢ်မၤရံအသိး, ဒ်လၢစီၤယိၤသးဖိ take care အသိးန့ၣ် ကစၢ်ယ့ၣ်ၡူးခရံာ်မ့ၢ်ဟဲအိၣ်ဖျဲၣ်ထီၣ်လၢနပူၤန့ၣ် ဟၤလ့လူယၤ. နတတဲဘၣ်တၢ်သးခုကစီၣ်ဒီးစၤမရံမုၣ်ဖိနအိၣ်တကဲဘၣ်. နတတဲဘၣ်တၢ်သး ကစၢ်ယ့ၣ်ၡူးခရံာ်အတၢ်ဂ့ၤတၢ်ဝါ အတၢ်ကပီၤအကျဲ နတတဲဘၣ် နတအိၣ်တကဲဘၣ်. အိၣ်တကဲဘၣ်ဒီပုၢ်ဝဲၢ်, အိၣ်တကဲဘၣ်. နအိၣ်တကဲဘၣ်, ယအိၣ်တကဲယဘၣ်ယဲဂ့ၤ, စၤမရံမုၣ်ဖိအိၣ်တကဲဘၣ်. နကဘၣ်အၢထဲလဲၣ်ချ့လဲၣ်လၢပဂံၢ်ပဘါပမၤန့ၢ်ဘၣ်အဃိန့ၣ် ကစၢ်ယ့ၣ်ၡူးခရံာ်ဟဲဝဲလၢ ပဝဲဒၣ်ပှၤဟီၣ်ခိၣ်ဖိကိးဒံနီၢ်ဂၤဒဲးအဂီၢ်, ကအဲၣ်ဒိးဟဲအိၣ်လၢနပူၤ, ကအဲၣ်ဒိးဟဲအိၣ်ဖျဲၣ်ထီၣ်လၢနပူၤ, ကအဲၣ်ဒိးဟဲမၤတၢ်လၢနပူၤ, အၤမ့ၣ်. ကအဲၣ်ဒိးဟဲမၤတၢ်လၢနပူၤ လၢယပူၤ လၢပဝဲဒၣ်ကိးဒံနီၢ်ဂၤဒဲးအပူၤ, တူၢ်လိာ်က့ၤအီၤ, ခရံာ်အိၣ်ဖျဲၣ်တၢ်ဟ့ၣ်ဝဲန့ၣ်လီၤ. ခရံာ်အိၣ်ဖျဲၣ်တၢ်ဟ့ၣ် နကတူၢ်လိာ်တစဲးကး နကတူၢ်လိာ်တမံးနံးလၢ်. No, that's not enough. အဃိန့ၣ် တူၢ်လိာ်က့ၤအီၤ, တူၢ်လိာ်က့ၤအီၤ, နမ့ၢ်တူၢ်လိာ်က့ၤအီၤ, နမ့ၢ် take care အီၤ, နမ့ၢ် take care ပှၤတဂၤန့ၣ်, ဟၤလ့လူယၤ, နစံၣ်လီၤလၢမ့ၣ်အူပူၤမး မနၤမးထီၣ်နၤတဘိတဘူၣ်ဘၣ်. နစံၣ်လီၤလၢခ့ယုၢ်ပူၤမးန့ၣ် ခ့ယုၢ်အီၣ်နၤန့ၢ်ဘၣ်. မုၣ်ကီၤလံၢ်ထံၣ်နၤဘၣ်တၢ်ဟၢတၢ်ရဲၣ်လီၤ. အၤမ့ၣ်. သ့ၣ်ညါ you are the world changer. နမ့ၢ်ပှၤလၢအဆီတလဲဟီၣ်ခိၣ်. အၤမ့ၣ်. ဟီၣ်ခိၣ်တဘၣ်, နကဘၣ်ဆီတလဲဟီၣ်ခိၣ်တလိၣ်အံၤ, ဟီၣ်ခိၣ်တလိၣ်အံၤ. သ့ၣ်ညါ တဲလီၤနသးလၢယမ့ၢ်ပှၤလၢအဆီတလဲဟီၣ်ခိၣ်. အၤမ့ၣ်. ယမ့ၢ်ပှၤလၢအဆီတလဲဟီၣ်ခိၣ်. ပမ့ၢ်ပှၤလၢအဆီတလဲဟီၣ်ခိၣ်. အၤမ့ၣ်. နကဲယွၤအဖိဒီတဂၤညါဒီး ခးမ့ၢ် ဆီတလဲဟီၣ်ခိၣ်, ဆီတလဲနတၢ်ဆိကမိၣ်, ဆီတလဲနတၢ်ထံၣ်, ဆီတလဲနတၢ်ပာ်သူၣ်ပာ်သးလၢနံၣ်သီလါသီ. Hallelujah, glory. အဃိန့ၣ် ဆီတလဲက့ၤနမံၤ, နတဘၣ်ဆီတတဲလိာ်သးလၢနမ့ၢ်ပှၤတၢ်ဒဲးဘးဖိဒီး ဆီတလဲတဲလၢယွၤအဖိ. အၤမ့ၣ်. လၢတနံၤညါအံၤန့ၣ် တအါတစှၤ, မ်ကစၢ်ယွၤကဆိၣ်ဂ့ၤအကလုၢ်ကထါ, ဆိၣ်ဂ့ၤပဝဲဒၣ်ပှၤလၢအအိၣ်လၢ Zoom ကိးဒံနီၢ်ဂၤဒဲးတက့ၢ်. မ်ကစၢ်ယ့ၣ်ၡူးခရံာ်ကဟဲအိၣ်ဖျဲၣ်ထီၣ်လၢပဝဲဒၣ်ကိးဒံနီၢ်ဂၤဒဲးအပူၤန့ၣ် မ့ၢ်ဒၣ်ယတၢ်ဆၢဂ့ၤဆၢဝါ ကစၢ်ယွၤအဖိမုၣ်ဖိခွါကနၣ်တၢ်လၢ Facebook ပူၤ လၢ YouTube ပူၤ လၢ Zoom ပူၤကိးဒံနီၢ်ဂၤဒဲး, မ်သးတမံၤလၢယ့ၣ်ၡူးခရံာ်ပူၤန့ၣ် ကအိၣ်လၢပပူၤကိးဒံနီၢ်ဂၤဒဲးန့ၣ် မ့ၢ်ယတၢ်ဒုးသ့ၣ်နီၣ်လိာ်သးလၢတဟါညါအံၤတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤပှၤဂီၢ်မုၢ်ကိးဒံနီၢ်ဂၤဒဲးတက့ၢ်. တၢ်ဘျုး ယွၤဆိၣ်ဂ့ၤ. အၤမ့ၣ်.